န့ၢ်ဘၢခါဒီး လီၤတံၢ်ကျးလီၤဒီပုၢ်ဝဲၢ်နီၤ. ကွၢ်ကဒီးကွၢ်ဂ့ၤမး. ကွၢ်ဂ့ၤကွၢ်ဂ့ၤ. လီၤတံၢ်ကျး လီၤတံၢ်ကျး ကမီၤဘၢခါ. ဝါ. ဖးန့ၢ် ဖးန့ၢ်. လီၤတံၢ်ကျးဒီး တပူၤနီၤ. တဝီနီၤ. တဝီလီၤနီၤ. ကွၢ်ဂ့ၤမး. ကွၢ်ဂ့ၤ ဝ့ၤဝ့ၤလီၤနီၤ. ယၤဒုးသၢကု ဘၢခါနၢၤနၢၤကဒီးနၢၤနၢၤ ဒီပုၢ်ဝဲၢ်. ဖးန့ၢ်ယဲလီၤဒီပုၢ်ဝဲၢ်. လီၤအီၣ်လီၤအီၣ်ဒီပုၢ်ဝဲၢ် ကွၢ်လံ. ပှၤဖးန့ၢ်နၤဝဲ. အဆံဆၢမးနီၤ. สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ. တဂီၤညါတိသးအံၤဒီးယၤကၠီဒၣ်ယၤဒီးလံနီၤ. တဂီၤညါဒ်ပကဟဲကဝဲၤအီၣ်ဒီးတၢ်ဒီးလီၤ ဒီပုၢ်ဝဲၢ်နီၤ. လၢထံကျိသၢဘိနီၤ. လၢထံကျိသၢဘိ ဒီးအကဲခါခါ ပဟဲထီၣ်ခီၣ်ဘၣ်ဒံးဘၣ်. ပဟဲထီၣ်လၢကျဲဒံးလီၤမး. ခါဒီးထံကဒီၣ်တဘ့ၣ်ခံဘ့ၣ်လံမး ကဝဲၤအီၣ်ဂ့ၤလိာ်ဒီပုၢ်ဝဲၢ်လၢကျဲမးနီၤ. ဒီးခါခါဒီးအဝဲဘ့ၣ်တကဝၢ်လၢပူၤလီၤ. အဝဲလၢအဝဲဘ့ၣ်ဒီးလဲၤလၢတၢ်ဆၢဒီးကန့ၢ်မး တၢ်ဘ့ၣ်န့ၣ်အဘိ လၢအဝဲဘ့ၣ်ခံက့ ပတတဲဘၣ်နီၤ. ပှၤကဒဲးဒီး Uncle Two ဒီး River ဒီး Cherai လီၤနီၤ. Cherai trip ပကွၢ်ဝဲဒ်ဒီးဝဲ တနံၤညါပကထီၣ်ထီၣ်ထံကျိသၢဘိနီၤ. ဆိကမိၣ်ဒီး မ့ၢ်ဘၣ်စီၤဒီးပကမ့ၢ်လီၤ. မ့ၢ် တၢ်ဘ့ၣ်ပဝဲတဲကိးမး ယမၤဆိလၢဘ့ၣ်လီၤ. အဘိယၤ တဘ့ၣ်န့ၣ်န့ၣ်န့ၣ် ဖးန့ၢ်ဒီးအံၤ နီၢ်ခိမိ ဖးန့ၢ် အဂီၢ်ဖးဒိၣ်ဒီး ဒီပုၢ် ဝဲၢ် ဒီပုၢ်ဝဲၢ်နီၤ. ဆဲးလဲဘံၣ်နီၤ. အဂီၢ်ဖးဒိၣ် ဝါလီၤကဘၣ် ဝါလီၤ. နမ့ၢ်ကိးကသါန့ၣ် နဖီၣ်န့ၢ်လီၤ. မ့ၢ်ကိးကသါမး. န့ၢ်လံ ဒီပုၢ်ဝဲၢ်. န့ၢ်တဘ့ၣ်လံ ဒီပုၢ်ဝဲၢ်နီၤ. ပကဘံၣ်သံအခိၣ်လီၤ ညါ. အထီၣ်ကုနဘ့ၣ်သံဘၣ်. နညါပဟဲဝံသံဖးန့ၢ်လီၤ. လၢဘ့ၣ်လီၤ ဒီပုၢ်ဝဲၢ်ဖးဒိၣ်လီၤ. အဘ့ၣ်တမ့ၢ်ကီၢ်ဖျါဘၣ်ထံကျိ ဝါလီၤလၢပူၤဒီး ဝါလီၤဒၣ်ဝဲနီၤ. လၢဘ့ၣ်ညါဒီး ဆိကမိၣ် မ့ၢ် လၢပူၤဖးယီၤကါ မ့ၢ်ယၤဒီး ပလဲၤခါဝဲဆူဘၣ်ဒီး အီၣ်န့ၢ် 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 ယဘၣ် ယဘၣ်ဒိးန့ၢ်နၤအံၤ ဒိးန့ၢ်နၤသွဲနီၤ. ဝါ အိၣ်ဘျုးဘ့ၣ်ညါဒီး ဝါလၢကန့ၢ်န့ၣ်လီၤ မ့ၢ် ဖီၣ်နီၤ ယဖီၣ်ထီၣ်ကဆိတၢ်ဖျၢၣ်နီၤ ဒိးလီၤသွဲအါယၤကဲနီၤ. မ့ၢ်ဘၣ်တီၤန့ၢ်ဘ့ၣ်ဘ့ၣ်အမး. ယဆိကမိၣ်န့ၣ် ခဲကစံၣ်မးနီၤ. မ့ၢ် One, two, three. သးဒီး မ့ၢ် အတန့ၢ်ဒီး ယဆိကမိၣ်န့ၣ်အိၣ်ဖဲဒံးလီၤ. မ့ၢ် နဖျးလံဒီးဝဲ တအိၣ်ဘၣ်ဘၣ် တအိၣ်ဒီး သံဖးယံာ်လံကဘၣ် ဘၣ်ဒီး မ့ၢ် ယဆိကမိၣ်ဒုးတခီန့ၣ် ဒုးဘၣ်ခါဂီၢ်ဒိၣ်အီၤလဲၣ်နီၤကဘၣ်နီၤ. ဘၣ်ခါဒိၣ်အီၤလၢညါလံဖိနီၤ. အကဲပကပျၢ်ကွံာ်အီၤဒီပုၢ်ဝဲၢ်, အကဲပကလဲၤထီၣ်လၢထးတီၤ, ပလဲၤဟီၣ်ဝဲကျဲ ပမ့ၢ်ထံၣ်ပကဘျၢလိာ်မးနီၤ. ထီၣ်တုၤလၢထံလီၤဆူဒံးဘၣ် ဒီပုၢ်ဝဲၢ်, တုၤဒံးဘၣ်ဒီပုၢ်ဝဲၢ် မ့ၢ်တုၤထံလီၤဆူဒံးဘၣ်. မ့ၢ် ထံဖးဒ့ဒီး ဘၣ်ဃးနီၤကဲဝဲလဲၣ်, မ့ၢ် ပကထီၣ်ဝဲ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 , မ့ၢ် ထီၣ်ဝဲဝဲဘၣ်စၢၤဘၣ် ပကန့ၢ်ဆဲးရဲၣ်ဖးဒိၣ်ယၤနီၤ. မ့ၢ် ဘၣ်တကိးနီၤ ဒီပုၢ်ဝဲၢ် ဃုအီၣ်ဃုအီဒီးတၢ်လၢထံဖိကျိထံခံမုာ်မး, ပဒါဖျးလီၤလံ. န့ၣ် အခီၣ်ယကဟံးန့ၢ်ကုဒံး ယဟံးန့ၢ်သွဲ, အဲၣ်တသွဲခံဘ့ၣ်. Oh, big, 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 big. Very big. Wow, နီၢ်ခုပၢ် ကဒီဖးဒိၣ်နီၤ ဒီပုၢ်ဝဲၢ်. One, two, three, four. Oh, okay. မ့ၢ် လီၤတံၢ်ကျါ လီၤ. ဖးဒိၣ်နီၤ ဒီပုၢ်ဝဲၢ်နီၤ. ထံကျိဘိမ့ၢ်ဟဲထီၣ်ဒုး န့ၢ်အီၣ်ဆွဲကဒီးနီၤ ကဘၣ် လီၤတံၢ်ကျါလီၤ ဒီပုၢ်ဝဲၢ် ပဟဲထီၣ်တၢ်ဘၣ်ဃးဖးဖီနီၤ ကဲဘၣ်. ယမုၢ်ဂၤဖိခွံခွံ ယမုၢ်ဂၤဘီၣ် ယမုၢ်ဂၤကဘျုး ယမုၢ်ဂၤဖိခွံခွံ let's go ဒီးနီၤ. အဝဲဘၣ်တကိးတၢ်နီၤ. အဝဲဘၣ်တကိးတၢ်လၢထံကျိသၢဘိဟီ. မ့ၢ် ဝဲဒၣ် ပမ့ၢ်က့ၤလီၤခဲကိာ်ဒုး တနံၤညါဒုး ကဘၣ်ဒီး ကဘၣ်ဒီး ဒီပုၢ်ဝဲၢ်. မ့ၢ် ယသံဖှံလီၤကဘၣ်ဒီးလၢနတၢ်မဲာ်ထီၣ်လံ. မ့ၢ် အိၣ်သ့လံ. ကဲ ဒီပုၢ်ဝဲၢ်နီၤ ကကါဒီး ပထီၣ်တုၤလၢထံလီၤဆူဖီခိၣ်လံနီၤ. မ့ၢ် ထံလီၤဆူဖီခိၣ်ဒုး ပကဝဲဆိပသ့ၣ်ဖိဖိလၢအလီၢ်နီၤ ဆိကမိၣ်နီၤ. မ့ၢ် ဖိတိၢ်ပဟဲဝဲဘၣ်မးဒီပုၢ်ဝဲၢ်. မ့ၢ် ကဲ ပကဖျးဘၣ်တကိးဝဲဖံဆူဝဲ အိၣ်ဖံဆူ ပဖျးဆူလၢဆူနီၤ. ဖျးယၤခုဘၣ် ကဒါဖျးလံဒီပုၢ်ဝဲၢ်. ဘၣ်ခုဘၣ်. Okay, okay. ကဖျးခုလီၤနီၤ. ဖျးယၤ ဖျးခုလီၤ ဖျးဒီး Okay ဒုးကန့ၢ်ကဒီဖးဒိၣ်ကါဒီး မ့ၢ်ဧါခုဘၣ်. Okay, okay, okay. ထံလီၤဆံးလံ ခီညါနီၤခုဘၣ်နီၤ. ထံလီၤဆံးလံဒီပုၢ်ဝဲၢ် လဲၤဒီပုၢ်ဝဲၢ် okay လီၤနီၤ. ပှၤလံ Oh no. ထ့ဖူ ထ့ဖူ. ဝါ, ဘၢခၣ်ဖးဒိၣ် ဒီပုၢ်ဒီဝဲၢ်. ထံပူၤဘံၣ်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 . ဘၢခၣ်ဂီၢ်ဒိၣ်. ကဒီးနီၤ ဒီပုၢ်ဝဲၢ် ကဒီး, ကဒီးတစှၤဘၣ်နီၤ. Oh no. ကဒီးဂီၢ်ဒိၣ် နီၢ်ဃုဘၣ်နီၤ. Okay. ဖးဒိၣ်နီၤ. ကဒီးနီၤ ဒီပုၢ်ဝဲၢ်. ဘၣ်ဘ့ၣ်သံအီၤလီၤ, ဘ့ၣ်သံအီၤဘၣ်အဝဲ, ကံၣ်ဒီးကုာ်နၤ ဒီပုၢ်ဝဲၢ်. နီၤ. ကဒီးဘၣ်တပူၤနီၤ ဒီပုၢ်ဝဲၢ်. လီၤတံၢ်ကျါယၤဖဲဒဲး, အီၣ်ဘၣ်ဒီးလံ ဒီပုၢ်ဝဲၢ် တနံၤညါဒီးကဒီး, ကဒီးဖးဒိၣ်. ဒီပုၢ်ဒီဝဲၢ်ဧၢ, ခိၣ်ဝဲဘၣ်တကိးတၢ်လၢထံလၢကီၢ်ခံမုာ်မး. ဒီပုၢ်ဝဲၢ် မုာ်မးအံၤ, လၢထံဖိကျိ, ယမုၢ်ဂၤ, မုာ်မးအံၤ, နံၤညါဒီးကဒီးဒုးဖးနဲဒီးလံကၢ်သၢ, ဖးဖးလၢနီၤ, န့ၣ်တစိၤလံ ဒီပုၢ်ဝဲၢ်. လၢထံလီၤဆူၣ်ဆဲးခိၣ်လံခါခါ. စးထီၣ်ဒံးလီၤ. မ့ၢ်စးခါခါ. ကဒီးနီၤ ဒီပုၢ်ဝဲၢ်, ကဒီးဂ့ၤမး ဒီပုၢ်ဝဲၢ်, ဘၣ်တပူၤနီၤ ဒီပုၢ်ဝဲၢ်. ဆိကမိၣ်လၢထးလၢထးဒီးကဘၣ်ဒံး. ဘၣ်ဘၣ်. နီၤ ဆိကမိၣ်နီၤ. မ့ၢ်. လဲၤဘၣ်တကိး ဒီပုၢ်ဝဲၢ် မုာ်မးအံၤ, ဃုအီၣ်ဃုအီဘၣ်တကိး, န့ၣ်တဘၢခၣ်ဖျၢၣ်ခံဖျၢၣ်, တဘၢခၣ်ဒၣ်ပြံအိၣ်အဒိၣ်အိၣ်နီၤ. ကဲ ပလဲၤဘၣ်တကိးဒီးလၢထးအီၤ ဒီပုၢ်ဝဲၢ်. မ့ၢ်. ကဲ ဒီပုၢ်ဝဲၢ်နီၤ, ပကယၤတၢ်ပျီပျီဖဲ, မ့ၢ် တၢ်ပျီပျီဖဲဒုး ကဒီးအိၣ်လီၤဆူၣ်ဆူ ထးဒီးကဘၣ်. တၢ်ကဖျးဒီး, ဝံၤဒီးလီၤ ဒီပုၢ်ဒီဝဲၢ်. ဘၣ်ကဘၣ်. ဘၣ်, ဘၣ်, ဘၣ်သ့ၣ်ယၤဘၣ်ဘၣ်နီၤ, ဘၣ်ကွၢ်လီၤ, အဝဲသ့ၣ်လၢအုၣ်လၢဘၢခၣ်ဝဲ, ဘၢခၣ်အိၣ်လၢက့ဘၣ်ကွၢ်ဒီပုၢ်ဝဲၢ်လံ, ကဒီး. ဝါ, ဒီပုၢ်ဒီဝဲၢ်ဧၢ, ပှၤကဒီးနီၤ. တလၢတလၢဒံးဘၣ်, ထံဆါလီၤဃုဘၣ်လီၤတံၢ်ကျါလီၤ ဒီပုၢ်ဒီဝဲၢ်. ယမုၢ်ဂၤဧၢ, ကဝဲဘၣ်တကိး, ဖျးအီၣ်ဘၣ်တကိးကဒီးဒီးနီၢ်ဃုပၢ်. ကဒီးနီၤ ကဒီးဒီပုၢ်ဝဲၢ်, အပြံလၢဒ်ပကပာ်တီၢ်နီၤ, ထံကျိတဘိဒ်န့ၣ် ညၣ်ကံၣ်ကံၣ်ဒီပုၢ်ဝဲၢ် ညၣ်ကံၣ်ကံၣ်, ညၣ်ကံၣ်ကံၣ်ဒီးမုၢ်ဂၤကတဲဝဲဒၣ် ပှၤယုၢ်နၢ်မံၤဒံးဘၣ် ထံပူၤ ထံပူၤ, ဒီပုၢ်ဝဲၢ်, ဘၢခၣ်ဘၣ်ယဲနီၤ, ကဒီးန့ၢ်ပှဲၤဘ့ၣ်လဲၣ်နီၤ ကွၢ်ပယီၤဝဲဒၣ်, တထံၣ်, ထံၣ်ကီၤ ထံၣ်ကီၤဝဲဘၣ်ဒီး, နီၢ်ဃုမိၢ်, ကိညါနမ့ၢ်ဆွံကတံၤကျိးစဲးဘၣ်ဒီး, ဘၣ်ခၣ်, တၢ်လၢသွံၣ်ဘိတအိၣ်ဘၣ်ဒီး, သွံၣ်ဘိတအိၣ်ဘၣ် အိၣ်ဝဲအိၣ်စၢ်, အိၣ်စၢ် ဒီးန့ၢ်ပူၤဒီး, ဒီပုၢ်ဝဲၢ်, ဒီးလီၤ, ခုပၢ်ဧၢ န့ၣ်ဝါ, ဂီၤဒိၣ်ဖးဒိၣ်ကံၣ်ဘ့ၣ်ယၤ, ဒီဒူၣ်, ဒီပုၢ်ဒီဝဲၢ်ဧၢ သးခုက့ၤမး ဃုအီၣ်ကဒီးဘၣ်ယၤအံၤဒုး, သးခုဝဲ, အီၣ်ဘၣ်တကိးလၢကဒီးနီၤ, အီၣ်ဘၣ်တကိးဒီး ကဒီး, ဃုအီၣ်မုာ်မးဘၣ်အံၤဒုး, တၢ်ကျါအပြံမး ပကပာ်လီၤက့ၤတၢ်ကျါအပြံ, အအိၣ်ဒိၣ်အံၤဒၣ်ဝဲခုပၢ်, ကဒီးလၢအဒိၣ်ဟီန့ၣ်ဒံးမး, ပဟဲဒၣ်တခီယဲဒုးထံကျိလီၤဆံးကဲးနီၤခုပၢ် နီၤ, လီၤဆံးဖးဒိၣ်ညါ, ကဲ ဒီပုၢ်ဝဲၢ် ပကဘၣ်ဘံၣ်သံဒံး ပတဘံၣ်သံဘၣ်ဒံး အဝဲဒၣ်လၢ, ပှၤကျါပ့ၢ်ထီၣ်ကွံာ်မး, ထံဆါလီၤနီၤခုပၢ်နီၤ, ထံဆါလီၤတံၢ် ကျါ, တံၢ်ကျါ, ဘံၣ်သံအီၤနီၤ, မ့ၢ်, အဝဲဘၣ်တကိးဒီးလၢညါဒီးနီၤ ဒီပုၢ်ဒီဝဲၢ်, ကဲ ပထီၣ်တိၢ်လိာ်သးဒီးလၢထးအီၤဒီပုၢ်ဝဲၢ်, မ့ၢ်, တီၢ်ဘၣ်တီၢ် တီၢ်ဘၣ်တီၢ်, ကဲ ဒီပုၢ်ဝဲၢ် တၢ်တခူအံၤဒီး တၢ်တခါအပြံမး, မ့ၢ်, တၢ်တခါအပြံဒီး ဆိကမိၣ်ဒီး နဘၣ်သးဒီးလၢအဝဲဒၣ် ကဒီး ကဒါကဖျးဒီးလီၤ ဒီပုၢ်ဒီဝဲၢ်. Let's go. ဝဲဒၣ်နီၤ, မ့ၢ်, မ့ၢ်ထံၣ်ဒၣ်လီၤမ့ၢ်လီၤ, ထဲဖူ ထဲဖူ, ဖးဒိၣ်ဒီး, ဝါ, ဘၢခၣ်နီၤ, ဘၢခၣ်, ဂီၤဒိၣ်မးအံၤ ဘၢခၣ်လီၤ, ကညါကံၣ်ကံၣ်ယဲနီၤ, ဆိကမိၣ်နီၤ, မ့ၢ်, ဝံၣ်ဝံၣ်လီၤယၤအံၤ, ဝံၣ်ဝံၣ်, ဘၢခၣ်ဒီးဝဲန့ၣ် ဘၢခၣ်မ့ၢ်အါဒီး ပကဝ့ၤအီၤဒီးလီၤ, မ့ၢ်ဒီးကဘၣ်န့ၣ်န့ၣ်န့ၣ်, ဘၢခၣ်န့ၣ်တဖျၢၣ်ညါမ့ၢ်လီၤ, ကျိတကျိ ဘၢခၣ်ဂီၤဒိၣ်လံ, ဘၢခၣ်ဒိၣ်, ဘၢခၣ်ဒိၣ် ဘၢခၣ်ဒိၣ်ဒီး, ကဒီးကျဲဒီး, ခဲကိးဘျီဒီး အဟးအိၣ်ယံၤတချၢးတချၢးလီၤနီၤ, ထံမ့ၢ်လီၤဆံးဘျီ, ချၢးချၢးလံ, ခဲကိးဘျီထံလီၤဆံးလီၤ, ဝဲညါတဘိပ့ၢ်တပှၢ်နီၤ ညါကံၣ်ကံၣ်ဝဲဘံၣ်သံအီၤနီၤ, မ့ၢ်, ကဒီးဒိၣ်အီၤကဘၣ်, ဒီးဘၣ်ဘၣ်မုၢ်, ဘၣ်တအါဘၣ်နီၤ, မ့ၢ်, ဘၣ်အါဒီးဘၢခၣ် ဘၢခၣ်ပြံဒံးတနီၤဒံး, ဘၢခၣ်ပြံဒီး, မ့ၢ်ဖိပြံဒီးဖးန့ၢ်နၤဒီးဝဲ, ဝါလီၤက့ၤကဘၣ်, အိၣ်ဒိၣ်အံၤဒၣ်ဝဲနီၤ, ဘၣ်ပာ်ဒိၣ်ထီၣ်က့ၤတၢ်ဖျၢၣ်ဒ် OK လီၤယၤ. မ့ၢ်. OK ဒီပုၢ်ဝဲၢ်, ကျးဒီပုၢ်ဝဲၢ် န့ၢ် ဘျုးဖျၢၣ်ဒီးလံနီၤ, ဒီးထါတကၠိၤဒီးလံ. ကဲ ပလဲၤဝဲဘၣ်တကိးဒီး, တတီၤတတီၤဒ် အတီၤတီၤဒ် လၢသွဲဘိဒီးဒူၣ်ဒီး ဒီပုၢ်ဝဲၢ်, သွဲဘိပြံနီၤ. မ့ၢ်. အပြံ. ကဲ ဒီပုၢ်ဝဲၢ် ခါခါဒုး လဲၤထီၣ်တုၤလၢထံလီၤဆူတမုာ်တီၢ်ဒီးလံ, ထံလီၤဆူဖုၣ်ဖုၣ်ဘိန့ၣ်နီၢ်ခုဘၣ်နီၤ. မ့ၢ်. မ့ၢ်. ထီၣ်ဝဲဘၣ်တကိးဒီးတၢ်လူၤထံကျိသၢဘိနီၤ ဒီပုၢ်ဒီဝဲၢ်, မုာ်မးဝဲ တနံၤညါဒုး. OK. Wow. Big. ဘၣ်ခါဂီၢ်ဖးဒိၣ်ဒီးခုဘၣ်နီၤ. ဖးန့ၣ်. ယကဲမုၢ်ဆဲးခုဘၣ်. မုၢ်ဆဲးတၢ်လီၤဒုး, မုၢ်ဆဲးတၢ်ဝဲ တၢ်ချံသးလၢ, တၢ်ချံတ့ၢ်ဒီပုၢ်ဝဲၢ် မုၢ်ကထူလီၤ ယနဟဲထီၣ်လၢထံဘိကျိကဲ, ပှၤဘၣ်ခါဖိပြံဒုးဖးန့ၣ်, အပြံဒံး နီၤ, ဒိၣ်ကျါဒုးဟံးအီၤလီၤ. ဘၣ်ခါဂီၢ်ဒိၣ်ဒီပုၢ်ဝဲၢ်. ပှၤဒီပုၢ်ဝဲၢ်, ထံကျိလံတ့ၢ်, နီၢ်ဆိကမိၣ်နီၤ. မ့ၢ်. လၢထံလီၤဆူဘီၣ်ထံး, ကဒီးအိၣ်မူဒံး, တၢ်ကျးမးကဒီးအိၣ်ယၤ, အဝဲဒၣ်ဘျီဝဲဒၣ်, အိၣ်လီၤမုၢ်ဂၤညါလီၤ. နီၢ်ခုပၢ်, ခီဘၣ်တိၢ်. ထဲရဲအိၣ်ယၤ ထဲရဲ, အဲလၢဝဲထၢပျီနီၤ, ဝဲအဘၣ်ခါအိၣ်ဒီး, ဝဲခုဘၣ်, ဝဲထၢပျီလၢဒီး, ကဒီးအိၣ်ယဲနီၤ ဒီပုၢ်ဝဲၢ်, ထံပူၤဘျၢဒုးဖးန့ၣ်လီၤယၤ, ဒီပုၢ်ဝဲၢ်နီၤ, တၢ်ဖျါခ့ညါဒီး, တၢ်ခ့ထံကျိပူၤညါ နီၢ်ဆါဘၣ်ဘၣ် တၢ်ကိးပျံၤလီၤယၤန့ၣ်ညါ, တၢ်မ့ၢ်တကိးဘၣ်ဒီး ခံသွ့နီၤ ဆိကမိၣ်နီၤ, ခံသွ့, နကဲတမ့ၢ်ဒီး, နကဒီးခုဘၣ်, နဘ့ၣ်ခံဘ့ၣ်, ကဲ ပကထီၣ်လၢထးအီၤဒီး ပကထီၣ်လၢထံလီၤဆူဘီခိၣ်လီၤညါ, မ့ၢ်, ပကထီၣ်ထံလီၤဆူဘီခိၣ်လီၤ နီၢ်ဆိကမိၣ်နီၤ, မ့ၢ်, လၢကၠီ, ဝဲ ပဝဲဘၣ်တကိးဒီးတၢ်လူၤထံလီၤဆူဖီခိၣ်နီၤ ဒီပုၢ်ဒီဝဲၢ်, ဒီးဒၣ်ထီၣ်ဒ်ခါခါ, တိၤသးလူၤတၢ်ဖီခိၣ်ဒီးနီၤ ဒီပုၢ်ဒီဝဲၢ်, ကဲ, brother sister, ကိးမုၢ်ထူဒီး, ထံ, water tree ဒီး ထံလီၤသ့းလံနၤ ပညါ, water ဟဲလံနီၤ, water သ့းလံဒီပုၢ်ဝဲၢ်, လီၤသ့းလံဒီး, ခိၣ်တိခါတၢ်, ပဟဲဒၣ်တီၤမးထံလီၤထံတစ့ၢ်ကီးလံဒီး န့ၣ် ထံသ့းချ့လံနီၤ ဆိကမိၣ်နီၤ, ထံသ့းချ့ခုဘၣ်, နီၢ်ထံသ့းချ့မးဒီး ပလဲၤထီၣ်ကွၢ်ဝဲလၢထးတီၤ, မ့ၢ်ထံအိၣ်န့ၣ်ယါနီၤ, လၢထံကျိသၢဘိတဆိကမိၣ်ဒီးလၢန့ၣ်ပၢ်ဒီးလွဲၢ်လံ, ထီၣ်လၢညါဘျီတကဲဒီး, မ့ၢ်လၢဝဲဘိတတဲတဘၣ် မ့ၢ်လၢ, ယၤတဘၣ်ဘၣ်မ့ၢ် ပလဲၤထီၣ်ကွၢ်ဘၣ်တကိးဝဲ, နာ်က့တလဲၤတလီၤ ပလဲၤထီၣ်ဝဲဘၣ်တကိးဒၣ်ဖဲဘၣ်တီၤနီၤ, ပလဲၤထီၣ်ဝဲတကိးဝဲ, ဆိကမိၣ်ဒီးကဒီးအိၣ်ဒံးမ့ၢ်နီၤ, ထံလီၤဆံးနာ်က့သ့ၣ်, လဲၤဘၣ်တကိးဟီဒီးဝဲ ယထံလီၤဆံးဘၣ်ဒိၣ်နီၤ ခုဘၣ်နီၤ, လီၤဆံးဘၣ်ဒိၣ်န့ၣ်, ထံဘိကျိနီၤ, မ့ၢ်, ကဲဒီပုၢ်ဒီဝဲၢ် လဲၤတိၢ်လိာ်သးလၢညါနီၤ, အဝဲဘၣ်တကိးဒၣ်မုာ်မး, ကဲဒီပုၢ်ဒီဝဲၢ် ခဲခါဒုး ပထံၣ်ကဒီးဖးဒိၣ်တဘ့ၣ်နီၤ, ဖဲမုၢ်ကိးကၢထီၣ်ပၠးလၢဖိတဖျၢၣ်အိၣ်ဒီးကဒီးဖးဒိၣ်တဘ့ၣ်, ကထီၣ်ဘၣ်တကိးကဒီးနီၤ ဒီပုၢ်ဒီဝဲၢ်, ကဒီးဖးဒိၣ်နီၤ, ခါခါနီၤ ကပာ်ထီၣ်ဖျးလၢ, ကပာ်ဃိစဲးန့ၣ် န့ၣ်လံ ဒီပုၢ်ဒီဝဲၢ်, ကဒီး, ကဒီးမိၢ်သူနီၤ, န့ၣ်အီၤလံနီၤ ဒီပုၢ်ဒီဝဲၢ်, ခီညါဒုးထံလီၤဆံးဘၣ်ဒိၣ်နီၤ, န့ၣ်အီၤကဒီးတဘ့ၣ်ခဲခါ, န့ၣ်အီၤကွၢ်ဘၣ်တကိးလၢနီၢ်ခုပၢ်ဖျါအီၤကဒီး လူၤထးလံဒီပုၢ်ဝဲၢ်, ဘၣ်တကိးနီၤ, နီၢ်ခုပၢ်ကဝဲၤလံဒီပုၢ်ဝဲၢ်, လူၤလ့ကပၤနီၤ, လၢ Alaska လီၢ်သၢဂၤဝဲညါလီၤ, ဝဲဘၣ်ထံၣ်တၢ်နီတမံၤလီၤ, တၢ်မၤတအိၣ်က့ဘၣ်ကါ, အိၣ်လၢထးတီၤကါ, အဝဲလၢထံကဘၣ်ယၤဘၣ်ဒီးတအိၣ်ဘၣ်, အိၣ်လၢတၢ်တဘ့ၣ်ဟီဘီနီၤ, ပှၤတီၢ်ကၠိနီၤ, ကဲ, ဒီပုၢ်ဝဲၢ်, လဲၤထီၣ်တကိးတၢ်ကပၤဟီဝဲ, တၢ်ကဒီးကဒီးဝဲ ဆိကမိၣ်, အဝဲနီၤ ဆိကမိၣ်နီၤ, အဝဲအဂ့ၤသးလၢတၢ်ကဆိးသ့မး, မ့ၢ်ဒီးမ့ၢ်အဝဲနီၤ, မ့ၢ်ဒီးမ့ၢ်ကဆိး ဘၣ်ထီၣ်ဒီးလံ ဒီပုၢ်ဒီဝဲၢ်, မုာ်မး ဟးဘၣ်တကိးလၢထံဖိကျိ, ပမုာ်မး ဒီပုၢ်ဒီဝဲၢ်, ကဘၣ်ဖျးလံ, န့ၣ်အကဘၣ်, တၢ်လၢလၢဘျ့ယဲ, ဒီးခီၣ်ထံးကဲ ယကယၤတဘၣ်, ဘၣ်ကဘၣ်, ဘၣ်ရ့ၣ်န့ၣ်, ဟ့ၣ်ဖးန့ၢ်က့လီၤ ဒီပုၢ်ဝဲၢ်ဧၢ, မ့ၢ်ဘၣ်ကဒ်သးခု, ယန့ၣ်နတၢ်ဂီၤဒိၣ်ဘ့ၣ်န့ၣ်န့ၢ်ဘၣ်ပၠးလီၤ, န့ၢ်ဘၣ်တၢ်ဘ့ၣ်န့ၣ်, တၢ်ဘ့ၣ်န့ၣ်ထံမ့ၢ်စံး, အမိၢ်သူဝဲ တၢ်ဘ့ၣ်န့ၣ်, တၢ်ဘ့ၣ်န့ၣ်အမိၢ်သူဒီး ဆၢရဲ ဆၢရဲတဲတဲ, နီၢ်ခိမိၢ်နီၢ်, ညါမံၤ, တၢ်ချံယဲဟးမုာ်မုာ်နီၢ်, ပှၤတၢ်ချံတံၢ်ဒီပုၢ်ဝဲၢ် နထီၣ်ထံဖိကျိယဲ, တၢ်ချံဖးန့ၢ်လီၤနီၢ်ခိမိၢ်နီၢ်, မ့ၢ်ဟးဒီးယုၢ်ဒုးကဘၣ်တၢ်ကျါ, မ့ၢ်ဟဲတၢ်ယုၢ်နီၢ်, ဒီးဖးသူဘ့ၣ်သ့ၣ်ဒီး, မ့ၢ်ထံမ့ၢ်စံးဝဲဒီးဘၣ်ဒီးကဖျါလၢလၢပူၤရိၣ်, ဘၣ်ဒီးကဟးဝဲလၢပူၤ, ဆၢရဲတဲတဲ, မ့ၢ်, မ့ၢ်ကဘၣ်, ဆၢရဲဘံဘံ, အိၣ်ဘၣ်လၢတီၤဒီးနီၢ်, အအိၣ်လၢပူၤ, ဝါ န့ၣ်ဒၣ်ကဘၣ်, အဆၢရဲကံၢ်, မ့ၢ်ကဒီး, ဝါလီၤ, ဒီးန့ၣ်နသွ့နီၤ, ဒီးသ့ယဝဲနီၤ, အါဒၣ်, တၢ်ပထီၣ်လၢဆါတၢ်သံဒိၣ်မး, ထံလီၤ, ထံဆဲးထံ, ထီၣ်လီၤဒ်, ဖျါပၠးဒီး, ဘၣ်, ယဆိကမိၣ်ဒီးတၢ်ဃူတၢ်ဃါကျါကဒီးအအိၣ်ကဲ, ထ့ပူၤ, ထ့ပူၤ, ထ့ပူၤဘ့ၣ်ဒီးလံနီၤ, ဝါ, ဘၣ်ခါဂီၤဒိၣ်မးဒီး, ဘ့ၣ်ခံဘ့ၣ်ဝဲကယၤကီး, ဘ့ၣ်ခံဘ့ၣ်, ဘ့ၣ်ခံဘ့ၣ်နီၤ, ဟဲမုာ်နီၤထံကျိခါဒီး, မုာ်မး, ဒီပုၢ်ဝဲၢ်ဟဲဝဲဘၣ်တကိး, ဒီပုၢ်ဝဲၢ်အဂၤဒီးမုာ်မးနီၤ, တၢ်မ့မ့ၢ်ထံကျိဘိဒီး, လၢခဲကိးလါ ခဲကိးတလါ ခဲကိးတလါဝဲ, လီၤ, အီၣ်ဒၣ်က့ၤပူၤချၢပူၤချၢ, အီၣ်ပူၤချၢပူၤချၢကဒီးအိၣ်, ဘၣ်ခးအိၣ်က့ၤ, ဘၣ်ခးအိၣ် ဘၣ်ခးအါထီၣ်လီၤခဲကိး, ထံကျိတဘိခဲကိးဘၣ်ခးအါမး, နီၢ်ဟုမိၢ်နီၤ, မ့ၢ်ဘၣ်ခးအါ, န့ၣ်တစဲးဖိနီၤ ဒီပုၢ်ဝဲၢ်နီၤတဝီညါ, ပကထီၣ်ဖဲဘၣ်တကိး, တၢ်ခါဒုးထံကျိဖးထီၣ်, မ့ၢ်ပကထီၣ်တုၤလၢထံလီၤဆူသၢဘိန့ၣ်နီၤ, အကဲပကထီၣ်လၢ, Three Wonder မး ထီၣ်ဝဲအလိၤလိၤဘိန့ၣ်ယၤကဘၣ်, ထီၣ်ဝဲလိၤလိၤဘိလၢ, ဖျါလၢကဘၣ်, လၢကဘၣ်တဲအိၣ်နီၤဒီပုၢ်ဝဲၢ်, ဖျါလံ, ဟါ မ့ၢ်ဘၣ်သ့ဘၣ်ယၤမးဘၣ်, ဘၣ်ထ့ပူၤ ထ့ပူၤ, ထ့ပူၤ ထ့ပူၤ, ဒီပုၢ်ဝဲၢ်, တဘၣ်ကဒီးဒီး ဆဲရဲကျါ ဆဲရဲကံကံ, နီၢ်ကမိၢ်နီၤ, န့ၣ်ဘ့ၣ်ခံဘ့ၣ်ယဲၢ်ခီဒီး, ဘ့ၣ်ခံဘ့ၣ်လီၤဒီပုၢ်ဝဲၢ်, ကဲ ထီၣ်ဝဲတဘၣ်တကိးဒီးလၢထးအီၤဒီပုၢ်ဝဲၢ် ကဲ ဒီပုၢ်ဝဲၢ် ဘၣ်ခးက့ၤထံလီၤ, ကဖျါလီၤလီၤ ဒီပုၢ်ဝဲၢ်, အိၣ် no no, မနုၤလဲၣ် no no no, ကဘၣ်, ကဒီးအီၤ, ကဒီး, ဝါ, လဲၤကွၢ်ဒံကွၢ်ဒံ မုၢ်ကီး ဝါ, ဒီပုၢ်ဝဲၢ် ဖးန့ၣ် ကွၢ်လံ ဒီပုၢ်ဝဲၢ်, ကွၢ်ဂ့ၤဝဲဒံး ကွၢ်ဂ့ၤ ကွၢ်ဂ့ၤ, တံကျါဒီး နီၢ်ခုဘၣ်, ထ့ပူၤ ထ့ပူၤ, ဒီပုၢ်ဒီဝဲၢ်ဧၢ, သဝီညါဒုးကွၢ်ဂ့ၤမးနီၤ, လီၤတံၢ်ကျးတဘျုးဘ့ၣ်နီၤ ဒီပုၢ်ဝဲၢ်, မ့ၢ်, အံၤကဘၣ်, ဟဲအိၣ်ဖှိၣ်မုၢ်နီၤ, ဖဲန့ၣ်, လၢထးတကွံ, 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 ဒီပုၢ်ဒီဝဲၢ်ဧၢ, ကွၢ်ဂ့ၤမး တၢ်တဝီညါဒုး, တၢ်တခါအံၤ, လၢထးတကွံဒုး ဆိကမိၣ်ဘၣ်ခးအိၣ်က့ၤ, အအိၣ်ဒီးသ့လၢ, ထံဆးလီၤဝဲ, ထံဆး, နီၢ်ကဘၣ်နီၤ, ကူတမီၢ်န့ၣ်လီၤ, ဟဲ, စုဒီးလံ, Thank you, thank you, thank you, ဂီၢ်မ့ၢ်ဒိၣ်န့ၣ်, ပှၤတဘျုးဘ့ၣ်နီၤ, တၢ်ဝီညါနီၤ ကွၢ်ဂ့ၤမးအံၤ, တဘျုးဘ့ၣ်နီၤ ဒီပုၢ်ဝဲၢ်, တံၢ်ကျး, ပှၤတံၢ်ကျးနီၤ ဆိကမိၣ်နီၤ, မ့ၢ်, ဖးန့ၣ်နီၤ, တမ့ၢ်ဘၣ်ဘံၣ်သံနီၤ ပဒီလၢ, ဘံၣ်သံဘၣ် ထီၣ်ကုၢ်, ထီၣ်ဒီး, အိၣ်ဒီးကပုၢ်လုာ်ကုာ်လၢနီၤ, အဝံၣ်မးနီၤ, အဝံၣ်ဖးန့ၣ်, ဝံၣ်ခံခါလၢာ်လဲၣ်, အဝံၣ်ခံခါလၢာ်လဲၣ်, ဒီပုၢ်ဝဲၢ် ဘၣ်ခးနီၤ, ဘၣ်ခးသ့ၣ်ဘၣ်ယဲနီၤ, ဘၣ်ခးကဒီးကွၢ်ဂ့ၤမး ဒီပုၢ်ဝဲၢ်, န့ၢ်ဘၣ်ခးကဘၣ်တဝံၤယဲန့ၣ်ညါ, မ့ၢ်န့ၢ်ဖျၢၣ် 20 30 န့ၣ် နချီအဃိအဝံၣ်ကတၢၢ်, ဒီးမူကတၢ်ဖျၢၣ်ခံဖျၢၣ်နီၤ, ဝံၣ်မးနီၤ, ဒီပုၢ်ဝဲၢ်, ဝဲဒၣ်ဘၣ်သးခုမး, အကဲအိၣ်ဒီးလၢထူၣ်တၢ်ခါ အတ့အီၤလၢထူၣ်ပူၤယၤမးဒီး, တူၢ်ခွဲးန့ၣ် အိၣ်လၢကိာ်ပူၤ, အိၣ်လၢကထူၣ်ကရဲကရိန့ၣ်, တၢ်ကထူၣ်လၢနၤန့ၣ်ဘၣ်, ပကတဒးလၢဖျၢၣ်န့ၣ် မ့ၢ်ထီၣ်လၢနီတမံၤဘၣ်, ကဒီးအိၣ်ဒီး, ကဒီးနၤထီၣ်လၢလၢကထူၣ်, ထီၣ်လၢကပၤအီၤ, မ့ၢ်န့ၣ်က့က့အယၤမးတဘၣ်, မ့ၢ်အကဘၣ်, ပြံ, ပြံဒ်, အဂီၢ်ပြံဘျီပျၢ်က့ၤ, နဒိဘၣ်ခးဖျၢၣ်လီၤ. ယကကိးတၢ်မုာ်မး ဒီပုၢ်ဒီဝဲၢ်ဧၢ, မုာ်လီၤတံၢ်ကျးလီၤဝဲ မ့ၢ်တနံၤညါ, အမ့ၢ်မုာ်နီၤ တၢ်ဘျ့နီၤ. ဒၣ်ထီၣ်လံ ဒီပုၢ်ဒီဝဲၢ်. တလံကဲကဘၣ်, တၢ်လၢကျဲကဘၣ် တၢ်တဘျ့ဒီး, ယၢ်အီၤ, အမ့ၢ်ဘၣ်ကၠီၣ်ဒီးထံအဘျ့လ့ကျဲ, ခုပာ်ဖျါဒီးလံဒီပုၢ်ဒီဝဲၢ်, န့ၣ်အခုဘၣ်, န့ၣ်အပြံ, ဘၣ်ခါတဖၣ်န့ၣ်, ဘၣ်ခါတသွါဝါဘၣ်လီၤ, အတပြံဝါဘၣ် တသွါဝါဘၣ်ပှၤ, မ့ၢ်မးဒီပုၢ်ဒီဝဲၢ်, ကဘၣ်ဖျါဒီးလံ, မ့ၢ်အခုဘၣ်, ဝါ, လီၤတံၢ်ကျါလီၤ, မ့ၢ်, လီၤတံၢ်ကျါလီၤအခုဘၣ်, လီၤတံၢ်ကျါလီၤ, ဘ့ၣ်ခံဘ့ၣ် ဘ့ၣ်ခံဘ့ၣ်နီၤ, အါထီၣ်က့လီၤနီၤ, တၢ်ဘ့ၣ်အကပၢလၢကလဲၣ်ဖီ, နီၤ, ကွၢ်, ဘၣ်ခါဖးဒိၣ်ဒီးဝဲ, မ့ၢ်, အီၣ်သ့လံ, အီၣ်ဖးဒိၣ်, အီၣ်သ့ဘၣ်, လဲၤဘၣ်တကိးဒီးဟီဒီပုၢ်ဝဲၢ်, မ့ၢ်, မ့ၢ်, ဒီပုၢ်ဝဲၢ် ပကလါတၢ်ချၢဒ်နီၤ, ပလဲၤဟဲဒီးကဲဘၣ် waterfall လီၤနီၤ, waterfall လီၤဒီး ပလဲၤဟဲဒီးကဲ three water လီၤနီၤ, မ့ၢ်, ကဒါဖျါလံဒီပုၢ်ဝဲၢ်, ကွၢ်ကွၢ်တၢ်တဝီညါ, water, ဘိးထီၣ်လၢ waterfall လံ ပကြၢးမးလၢထံဖုးကိးယဲ, မ့ၢ်, no, yes, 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 ဖဲလီၤ, ဝါ, ထံဖုးလဲၤလဲၤလီၤ, ဒီပုၢ်ဒီဝဲၢ်နကွၢ်အံၤနီၤ ဘၣ်ခါ ဖးန့ၣ် ဖးန့ၣ်တၢ်ဝီညါဒုး, နီၢ်ဃုမိၢ်, မ့ၢ်, လီၤတံၢ်ကျါလီၤယၤ, လီၤတံၢ်ကျါ, ဒီပုၢ်ဝဲၢ်ဘၣ်ခးလဲၤလဲၤနီၤ ဘၣ်ခးလဲၤလဲၤလီၤနီၤ, နတဲလီၤလၢကၠီဒီး, အပတဲလံတၢ်ဒီးပကၠီလီၤ ပတဲတဲပတၢ်လဲၤပထံ sorry နီၤကၠီ ယၤပီကၠီထူခံန့ၣ်, ကၠီထူန့ၣ် အဝဲပီလီၤခံဒီးယၤဘျီတၢ်တၢ်ဒီး, ယတဲတဲတၢ်လဲၤထီၣ်ပီခံ, ယတဲကၠီတမ့ၢ်မၤလံကျိနၤဘၣ်နီၤ ဝံသးစူၤလီၤ အဝဲကစၢ်ဟဲထီၣ်လီၤ, အကစၢ်ဟဲထီၣ်လဲၣ် နပီဝါဘၣ်ခံန့ၣ်, မ့ၢ် နဟးဝါဒီးန့ၣ် နဟးဟးဟးဘျီနတဲလဲၣ်ယၤန့ၣ်ထံ, မ့မ့ၢ်နမ့ၢ်ပီကလီခံဒီး နတဲကလီဘၣ်ဒီးန့ၣ်, ယမ့ၢ်ပီကလီဘၣ်ခံဒီး risk is running, မ့ၢ်နီၤ, အံၤဒီပုၢ်ဒီဝဲၢ် ကွၢ်နီၤအံၤ, ဘၣ်ခါလဲၤလဲၤ ကဒီးလဲၤလဲၤ, ကွၢ်ဂ့ၤမးနီၤ ဃုဘၣ်နီၤ တၢ်တခီညါ တၢ်တဝီညါမး ကွၢ်ဂ့ၤမး ဒီပုၢ်ဝဲၢ် လီၤတ့ကျးဘၣ်ခါဒံး တၢ်တဝီညါနီၤ ဖုမိၢ်ဖးန့ၢ်နီၤ ဖးန့ၢ် န့ၢ်အီၤတဝဲဘၣ်ဒီး န့ၢ်အီၤန့ၢ်အီၤဃုဘၣ် ပကလဲၤထီၣ်လၢထံလီၤဆူဘီခိၣ်တကုာ်ဒီးဖဲကီး တနံၤညါပဟဲဒၣ်ဂီၤအါဘၣ်ဒီပုၢ်ဝဲၢ် နၣ်ရံၣ်ဆံ ပမ့ၢ်ဟဲဂီၤကလၢဒီး တၢ်ချံဒိၣ် တၢ်ချံဒိၣ် တမ့ၢ်လၢဂ့ၤထဲဂီၤဘၣ် မ့ၢ်အဂ့ၤထဲဂီၤ တၢ်က့ၤချံဒိၣ်ထီၣ်ကဒါဒီး တၢ်ချံဖးန့ၢ်တခီညါနီၤ မ့ၢ် တၢ်ချံဖးန့ၢ်နီၤ နဃုမးနီၤ တၢ်ချံကျး တၢ်ချံဖးန့ၢ်အံၤ ဒီပုၢ်ဝဲၢ် နဃုဘၣ် တၢ်ဖျၢၣ်အီသ့ မၤအီၣ်လၢဒိၣ်လီၤ ကမၤအီၣ်လၢဒိၣ်လီၤ ကဒီးဒိၣ်နီတဘ့ၣ်လီၤ ဒီးအိၣ်လၢၤဘၣ် လၢဘၣ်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  လၢဘၣ်ခါဖျၢၣ် မ့ၢ် လီၤတံၢ်နီၤ တံၢ်ကျး လၢထံလီၤဆူခီၣ်ထံးဒီးကဘၣ်အိၣ်ဒီး ဝဲဒီး phone လိန့ၣ် ဘၣ်ယၤပဟဲလၢညါဘီအကဲ ဘၣ်ခါအိၣ်အါမး န့ၢ်အီၤတစဲးဖိလံ ဒီပုၢ်ဝဲၢ်န့ၣ် တၢ်နံၤညါ ကွၢ်ဂ့ၤတၢ်လံနီၤ ပညါန့ၣ် ဒီပုၢ်ဝဲၢ် နဃုမးနီၤ ကုဂီၢ်ဒိၣ်တၢ်ခီ ကုဖးန့ၢ်လီၤ တဒု ကုတဒုဃီဒီးပဟဲဖဲထံလီၤဆူသၢဘိဘီန့ၣ်လီၤနီၤ ဒုဃီဒီး ကုဂီၢ်ဆံးဒုန့ၣ် နီၢ်မိၢ် က့ၤကၠီၤဝဲလၢအဟံၣ်လံဒီး မ့ၢ် မ့ၢ်ဒီး မ့ၢ် ဝဲပျးဝဲဒ်မ့ၢ်ကန့ၣ်ဘ့ဘ့ဒံး န့ၣ်ကလၢကဒီ ဝါ ဘၣ်ထီၣ်တၢ်ကပၤလံမ့ၢ်ဃုဘၣ်နီၤ တလၢ waterfall ဘၣ်ထီၣ်လံ မ့ၢ် ဝဲဘၣ်တကိးတၢ်မုာ်မး ဒီပုၢ်ဒီဝဲၢ်ဧၢ ဘၣ်ခးဝဲ ဘၣ်ခးန့ၣ် အိၣ်လၢသ့ၣ်လၣ်အုၣ်ကျါလဲၣ် အိၣ် နဃုဘၣ် တၢ်တကွံဒုးကဒီး အိၣ်တ့ၢ်လံနီၤ ဘၣ်ခးတ့ၢ်လံနီၤ ပှၤစံၣ်သဲသးချ့တ့ၢ်လၢ မ့ၢ်ဝဲ အစံၣ်ချ့ယီၤ ဝါ ကွၢ်ဘၣ်ခးလၢနီၤ အဂီၢ်ဖးဒိၣ် ကံလၢလၢပီၤလၢ ဘၣ်ခးကျးချ့တ့ၢ်လၢ မ့ၢ်ဒီး နီၢ်ကဘၣ်နီၤ မ့ၢ်ဟးဒီးဒီးတၢ်ပူၤန့ၣ် န့ၣ်န့ၣ် မ့ၢ်ဒီးတၢ်ပူၤန့ၣ် ကဒီးကျးဆံးနီၤ ကပျၢ်လီၤ အဲၣ်ဒၣ်ဂ့ၤမး နမ့ၢ်မၤန့ၢ်အဆီဃံလိၣ်လိၣ်န့ၣ် တံၢ်ကျး တံၢ်ကျးလီၤ မၤထးလီၤ ဘၣ်ဖျဲၣ်ဖျဲၣ် ဘၣ်ဖျဲၣ်လီၤ တဝီ ဘၣ် ကဒီးမူ ကဒီးဖးဒိၣ် ဝါ ဆိကမိၣ်လၢတဘၣ်ဘၣ်ဟံၣ် ကဒီးနီၤ ဘၣ်ဘၣ်ဘၣ် တံၢ်ကျးနီၤ ဆိကမိၣ်နီၤ တဘၣ်ခါဖျၢၣ်ဒီး ကဒီးဂီၢ်ဒိၣ်နီၤ ကဒီးဖးဒိၣ်ဒီး လီၤ န့ၣ် တံၢ်ကျးလီၤ တံၢ်ကျးလီၤ တၢ်လီၢ် တၢ်လီၢ် အံၤ ကံၣ်လီၤ တဘ့ၣ်မး သးဝါလီၤန့ၣ် ကဲဒီးဝဲလၢပှၤမုၢ်ပှၢ် တၢ်လီၢ်ပမိၢ်ဟးဝဲဒၣ်လၢညါမၤသ့လၢအုၣ်ကဲ တၢ်န့ၣ်မး ကဲဒီးပှၤမုၢ်ပှၢ်ကျီအံၤ တၢ်ဘၣ်ဒီးတဂၤလၢကစၢ်ခိၣ်နူာ်လီၤ ကဲဖုပှၢ်ဘၣ်မၤလၢဖုပှၢ်ကွဲးလီၤဒီးဖုပှၢ် ဖုပှၢ်မၤမုၢ်ပှၢ်ကွဲးတကဲထီၣ်လီၤ လၢပှၤမုၢ်ပှၢ်ဒီးဝဲန့ၣ် ကၢ်ဒီးလၢကစၢ်ကျီကရဲကရဲ ကွၢ်ထံလီၤဆူလီၤဆံးနီၤ ခုဘၣ်နီၤ လီၤဆူလီၤဆံးဒံး ဒီပုၢ်ဒီဝဲၢ် ကပာ်ထီၣ်လံ မ့ၢ်ဧါ ကျးဒီး အဝဲဒၣ်ဆၢဝဲဒုး ဖးန့ၣ်လီၤ တၢ်လီၢ်ဒုး Let's go လီၤဒီး သဒၣ်ဖျးလံ သဒၣ်တဲကဒီးအါမး ဒီပုၢ်ဒီဝဲၢ် ဟီၣ်ကီဘၣ်တကိး ဝါ အဝါန့ၣ်ပူၤလၢ ဘၣ်ဒီး မ့ၢ်ဧါ ခုဘၣ် အဝါဒီးဝဲဆိ ဝါဝဲကီးတဝီဒံး အိၣ် ယကွၢ်လီၤမး မုၢ်ကီၢ်မးက့ၤသံမး တရီတဲာ်တီတရဲာ်တၢ်တၢ်ကယါပာ်ဒီး န့ၣ်လၢခီၣ်ထံးန့ၣ် သ့ၣ်ခီၣ်ထံးယတဲဘၣ် ဒီပုၢ်ဝဲၢ် ကွၢ်ဝဲဘၣ်ယၤဒီး ဝါဆှါယဲဘၣ်ဒီး ဝါ ဘၣ်ခါဒီပုၢ်ဝဲၢ် အံၤ ဘၣ်ခါလီၤအံၤဒုး ဒီးတကးဘၣ်ခါအဲၣ်ခုဘၣ်နီၤ ဖးန့ၣ် ဖးန့ၣ် အံၤ ဒီပုၢ်ဝဲၢ် လီၤတံၢ်ကျါနီၤ ဃုမိၢ်နီၤ. မ့ၢ်. ပှၤဒီပုၢ်ဝဲၢ် မ့မ့ၢ်ကဒီးဒုး ထံမုၢ်ကီးဒီးဒူၣ် ကွၢ်ပၠးဝဲဒ်ပမ့ၢ်ဝါထီၣ်ဘျီ ခိးကွၢ်ဝဲနီၤ ဒီပုၢ်ဝဲၢ်နီၤ. ဘၣ်ဝါ အိ ဘၣ်ခၣ်နီၤ ဒီပုၢ်ဝဲၢ်. ဘၣ်ခၣ်န့ၣ်တဝံၤဘၣ်နီၤ. န့ၣ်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  နကွၢ်လၢဘၣ်ခၣ်ဖးန့ၣ် ဒီပုၢ်ဝဲၢ် တဖျၢၣ်န့ၣ် လီၤတံၢ်ကျါ. ကဒီးဘၣ် ဒီးကဒီးသွါဒ်ဆံးဒီးဒိၣ်နီၤ မုၢ်ကီး. တၢ်မဲာ်ဒ်န့ၣ်တဘၣ်နီၤ. ခိးကွၢ်ဝဲဒ်ဒီပုၢ်ဝဲၢ်. လၢပူၤမ့ၢ်တအိၣ်ဘၣ်န့ၣ် ဝါန့ၣ်ဒံးဘၣ်. ဝါ ဒီပုၢ်ဒီဝဲၢ်. ဘၣ်ခၣ်ဒ်ဖးန့ၣ်နီၤ. ကွၢ်ဂ့ၤမး. ဘၣ်ခၣ်ဒ်ဖးန့ၣ်နီၤ တၢ်လီၢ်ဒ် ဒီပုၢ်ဝဲၢ်. ဝါ. တၢ်တဖျၢၣ် နီၢ်ခုပၢ်ဧၢ, နကဒီး လံ တဘ့ၣ်, ကဒီးလံနီၤ ဒီပုၢ်ဝဲၢ်နီၤ. Yes, big big. ဂီၢ်ဖးဒိၣ်မး တၢ်ဘ့ၣ်န့ၣ်. ဂီၢ်ဖးဒိၣ်. နီၤ. ဖးန့ၣ်လီၤဘၣ်ဘ့ၣ်သံ. ဘၣ်ဘ့ၣ်သံအီၤ. အဒိၣ်ခိၣ်ဒိလီၤဂာ်ဘၣ်ခၣ်ဘၣ်. မ့မ့ၢ်လၢ Alaska န့ၣ် you, let's go. ဘၣ်လီၤက့ၤဘၣ်. အအံၣ်အီၤတန့ၢ်အါဘၣ်. နအံၣ်အီၤတန့ၢ်အီၤ. နသးတပှၢ်န့ၣ်ဒီး. ယမဲာ်တဂ့ၤအါဘၣ်. မ့ၢ်ဘၣ်. ကဒီးလၢယဲ. အစံကျဲ. ယမ့ၢ်ကီးဖးန့ၣ်ဒီး ဝဲတဘၣ်ဒ် လီၤဘၣ်. န့ၢ်ဘၣ်ခၣ်ဒီး လီၤတံၢ်ကျါလီၤ ဒီပုၢ်ဝဲၢ်နီၤ. ကဒီးကွၢ်ဂ့ၤမး. ကွၢ်ဂ့ၤ ကွၢ်ဂ့ၤ. ခုမိၢ်. ယကယါဒ်အံၤ. ဖျါအီၤကဘၣ်. ကွၢ်ကွၢ်. တမ့ၢ်အါထီၣ်ဒံးအနီၢ်. တကၢဘၣ်လၢဒံး အိၣ်ဒီးလၢ. ကွၢ်မုၢ်ကီးယဟဲမး ဘၣ်ခၣ်ဒံး ဘၣ်ခၣ်ဝဲဒီးကဒီးဒီပုၢ်ဝဲၢ်. ကဝဲတၢ်ကၢကဘၣ်. တၢ်ခိၣ်တၢ်ဃၢၤဒ်နကွၢ်ဂ့ၤတပှၢ်. သ့ၣ်ဒ့ဒ့နထွဲတန့ၢ်အီၤ. မ့ၢ်ဝဲ. Oh no, oh no. တၢ်အပူၤမ့ၢ်တအိၣ်ဘၣ် နဖျါနက့ၤန့ၣ်အီၤ. ပှၤကဒီးကွၢ်ဂ့ၤဂ့ၤတဲနၤ မုၢ်ကီးဟဲထံၣ်ဒံး. ဘၣ်ခၣ် ဘၣ်ခၣ် ဘၣ်ခၣ်. ဝါလီၤန့ၣ်. ဘၣ်ဖီၣ်န့ၢ်ဆွဲ ဖီၣ်န့ၢ်ဆွဲဝဲစံၣ်ထီၣ်တဘၣ်. အလီၤမၢ်. န့ၣ်ကဒီး. ကဝါလီၤ. ကဝါလီၤ. ပှၤခံခံ. မုၢ်ခီကဲမ့ၢ်တဲလဲၤဒီး ဒီပုၢ်ဝဲၢ်. ကဒါဟးလူၤဖျါအံၤကဒီးလံ ဒီပုၢ်ဝဲၢ် ခိးကွၢ်. ဘၣ်တကိး ကဒါကန့ၢ်အီၤဘ့ၣ်ဘ့ၣ်ယၤနီၤ. န့ၣ်တဘ့ၣ်ဒံး. မ့ၢ်ဧါ. ဒိၣ်ဖးဒိၣ်. ကွၢ်ဘၣ်မၤကဲလီၤနၤ ဒီပုၢ်ဝဲၢ်. ဝါ ဒီပုၢ်ဝဲၢ်အံၤ တၢ်တဘ့ၣ်ဒုး. ဖးန့ၢ်နီၤ. ဖးန့ၢ်. လၢဘ့ၣ်ဆံး လၢဘ့ၣ်ဆံး. အဘ့ၣ်ဒုးဖးဒိၣ် ဒီပုၢ်ဝဲၢ်. မ့ၢ်. လီၤတံၢ်ကျါ. လီၤတံၢ်ကျါ. အဝဲလၢကဆူၣ်. မ့မ့ၢ်လၢကဆူၣ်ကျါနမၤန့ၣ် လၢဖးဒိၣ်ပူၤညါ. အိၣ်ဒီးလၢဖးဒိၣ်ပူၤဧါ. အိၣ်ဒီးလၢဖးဒိၣ်ပူၤ. အိၣ်ဒီးလၢပူၤဝဲဒၣ်ဒီး လၢပူၤအိၣ်ဘၣ်ဒီး အဆွဲဘၣ်ဒိဘ့ၣ်အါအါ. ဟါ. အိၣ်ဆွဲဘၣ်ဒိဘ့ၣ်ဒီး ရယီၤဒီးဆွဲ ကီၢ်မၤတန့ၢ်ဘၣ်နီၤ, န့ၢ်ဘ့ၣ်က့မုၢ်. န့ၢ်ဒံးဧါ. Let's go. ဝါ ဒီပုၢ်ဝဲၢ် န့ၢ်ဒီးဖးဒိၣ်တဘ့ၣ်လီၤလံ. Red, red, red. အကဲအဂီၤဂီၤမး. န့ၢ်ဒီး ဝါဂီၤဝါဂီၤနီၤ. လီၤဂာ်ခုပၢ်န့ၣ်လီၤမ့ၢ်ဧါ. အလီၤတံၢ်. ပှၤဒီပုၢ်ဝဲၢ်ဧၢ, အဝဲဒၣ်ကဒီးအိၣ်နီၤ, အဝဲတန့ၢ်န့ၢ်ဘၣ်နီၤ, သးပၠးထံၣ်ဒီးမ့ၢ်ကါ. မ့မ့ၢ်ပမ့ၢ်ဟဲက့ၤထံမ့ၢ်စံအီၤန့ၣ် အဝဲကဘၣ်. မ့မ့ၢ်နီၤလံ, လၢပမ့ၢ်ဟဲက့ၤလီၤမး ပကဟဲက့ၤဝဲကဒီး, ပကလဲၤကွၢ်လၢဝဲဆၢသီဂီၢ်ထံးဝဲတီၤန့ၣ်နီၤ ကမ့ၢ်နီၤ, ဘၣ်ယီၤဘျီဘၣ်ယမ့ၢ်နီၤ. ဘၣ်. ဘၣ်လဲၤထီၣ်ဘၣ်တကိးကွၢ်. ကဒါထီၣ်လံဒီပုၢ်ဝဲၢ်. Okay, I okay, you go တၢ်တပၤနီၤ. လိၤသးဒီးလၢထံလီၤဆူဖးထီခီၣ်ထံးနီၤ ဒီပုၢ်ဝဲၢ်. ကဲ ဒီပုၢ်ဝဲၢ်နီၤ, ဝဲဒုးဖဲလၢတၢ်တဖျၢၣ်ဒုး လၢပူၤအိၣ်စှၤနီၤ, ခါဒုးထံၣ်လီၤဒုးအိၣ်တဘ့ၣ်ဆံဆံဆံနီၤ, အဝဲဒုးဆိကမိၣ်ပကမ့ၢ်ဒုးသ့ၣ်ညါမးနီၤ တဘ့ၣ်ဆံဆံဆံ, ခါဒုးဝဲထီၣ်ဖီဒုးလီၤဆံးလံ ဒီပုၢ်ဝဲၢ်နီၤ, ဝဲထီၣ်ဖီတဒိၣ်လၢၤဘၣ်နီၤ, ထံလီၤဆူ တၢ်မ့ၢ်ဒုးလီၤဆူခီၣ်ထံးဒုး တၢ်ချံဘၣ်ညါချံဖးန့ၣ်လီၤ ဒီပုၢ်ဝဲၢ်, လၢဃိမိၢ်နီၤ, ကဲပတဲဘၣ်ဒီပုၢ်ဝဲၢ် ပကဝါလီၤကဝဲလီၤနီၤ, မ့ၢ်ကဝဲတၢ်လီၢ်အံၤဒုးအိၣ်အါလံ ယဝဲလၢအိၣ်အါလံနီၤ, ယကယါထိတၢ်ဃၢၤနီၤ, ကဲပတဲဘၣ်ဒီပုၢ်ဝဲၢ် ခိးကွၢ်ဘၣ်ခိးကွၢ်, ဆိကမိၣ်ဒုးအိၣ်ဖျဲၣ်လီၤတၢ်လီၢ်အံၤ လၢဖျးလံဒီပုၢ်ဝဲၢ်, မုာ်မး, ဟးကဝဲအီၣ်တၢ်လၢခံနၢ်ခံခံထံဖိကျိယဲမုာ်မး ဒီပုၢ်ဝဲၢ်, ကဝဲဃးဘၣ်တကိးမုာ်မး တနံၤညါ. မ့ၢ်ဝဲဒုး ပှ့ၤခိၣ်ဒူဒုး ဘၣ်ဘံအီၤလၢသီမးမးနီၤ ဒီပုၢ်ဝဲၢ်, တၢ်လီၤဃဲၣ်တီၢ်တဲ ဒီပုၢ်ဝဲၢ် ကွၢ်ဘၣ်တကိးဝါတၢ်တဝီညါ, မၤထ့ၣ်ဖုးဝဲယၤတခါဒုး ထံၣ်ထ့ၣ်ဖုးနီတဖျၢၣ်ဘၣ်နီၤ မုၢ်ကီးဒုး, ကွၢ်ထံၣ်တခုဘၣ်, ကွၢ်ကွၢ်ထံၣ်နီၤ ဖိမုၣ်နီၤ, လၢဒီပုၢ်ဝဲၢ်, ယဲ, OK, ဝါ, ဒီပုၢ်ဒီဝဲၢ် နကွၢ်နီၤ ကဒီဘၣ်ခၣ်ဖးဒိၣ်, ဂီၤတ့ၢ်ကျါနီၤ, မ့ၢ်, ဒီပုၢ်ဝဲၢ်အံၤ ကဘၣ်ခၣ် ဘၣ်ခၣ်, ဘၣ်ခၣ်, ကဒီ, ကဒီ, အံၤ, လီၤတ့ၢ် လီၤတ့ၢ်, ပၢ်, ဒီပုၢ်ဒီဝဲၢ်ကွၢ်နီၤအံၤ, ကဒီ, ကွၢ်ဂ့ၤမးအံၤ ဘၣ်ဝဲ, ဘၣ်ထံၣ်မုာ်ဘၣ်, သွါလံခုဘၣ်, မီၢ်အံၤသွါဖးဒိၣ်လံအီၤ, ဒီပုၢ်ဒီဝဲၢ်နီၤ ကွၢ်, ယိၤ ဒီပုၢ်ဝဲၢ် နကွၢ်လၢတၢ်တဝီညါ ဖးန့ၢ်က့လီၤနီၤ, ဘၣ်တစူၤဖိ, ဘၣ်တစူၤဖိ, OK နီၤ ခုမိၢ်နီၤ, မ့ၢ်, သးခုတ့ၢ်နီၤ, သးခုမး ဃုအီၣ်တၢ် မုာ်မး, ဒီပုၢ်ဝဲၢ်သးခုအီၣ်ကၠီၤပၤက့နီၤ, မ့ၢ်, ယမုၢ်ဂၤဖိကွ့ခွံဒီး, မ့ၢ်ပၢ်ဒီးမုာ်သံဝဲဒၣ်, မုာ်သံ, ယကဟဲထီၣ်ယမုၢ်ဂၤတၢ်ကပၤလီၤနီၤ, ယဆိကမိၣ်န့ၣ် ယမုၢ်ဂၤန့ၣ် မ့ၢ်ဟဲတယၤမ့ၢ်အံၤ ယကဟဲထီၣ်တၢ်လီၢ်ဒ်အံၤ, ယကဟဲထီၣ်ကျဲတၢ်လီၢ်နီၤ ယမုၢ်ဂၤန့ၣ်, ယမုၢ်ဂၤဘီဒီး ယမုၢ်ဂၤဖိကွ့န့ၣ် ကဟဲထီၣ်တၢ်လီၢ်, ယကစၢ်တကလဲၤလၢနီၢ်ကျါလီၤန့ၣ်မး, မ့မ့ၢ်ယမုၢ်ဂၤန့ၣ် ကဟဲထီၣ်ဖဲလီၤမး, အကဲမၤသးသုနီၢ်ဒိၣ်မး, ဒီးအလီၤကလူၢ်ကဒါက့ၤဘၣ်ယၤ, လီၤကလူၢ်ဘၣ်, မုၢ်ဂၤတဝဲန့ၣ် နဆိကမိၣ်ကၠီလီၤ Spiderman ဒီး တဲဒ်ပသးနံၤဒီးလီၤ, ယမုၢ်ဂၤန့ၣ် ယမုၢ်ဂၤဘီန့ၣ် ထီၣ်ဝဲပြဲးလဲၣ်တၢ်ကဲ, နတထံၣ်ဘၣ်ဒံးဒီး ယမုၢ်ဂၤဘီမ့ၢ်မၤန့ၢ်တရူးကွဲးဒီး, ကဲ ဘၣ်ခၣ်ဖျၢၣ်ခံဖျၢၣ်နီၤ ဒီပုၢ်ဝဲၢ်နီၤ, ဘၣ်ခၣ်ကျါဖျၢၣ်ဖျၢၣ်ကွၢ်ဂ့ၤမး ဖးဒိၣ်, မ့ၢ်န့ၢ်အါလၢကဒီနီၤ ဘၣ်ခၣ်နီၤ ဒီပုၢ်ဝဲၢ်သၢဖျၢၣ်လီၤ, ဝဲ လီၤမၤဖျၢၣ်, န့ၢ်အါလၢကဒီဒီ ပုၢ်ဝဲၢ်, န့ၢ်အါလၢကဒီဒီပုၢ်ဝဲၢ် ကဒီဒီးဘၣ်တစဲးဖိကဲနီၤ, ကဒီဘၣ်တစူၤဖိမး, ခဲကဒီန့ၣ် ပကလဲၤထီၣ်ကွၢ်လၢထံလီၤဆူဖိကိၣ်ခဲကိး ပကန့ၢ်အီၣ်အါထီၣ်ဒံးဧါ, တၢ်လဲၤကၢ်လီၤနီၤ ဒီပုၢ်ဝဲၢ်နီၤ ပလဲၤဘၣ်တကိးကွၢ်နီၤ, ဘၣ်တကိးမုာ်မး, လၢထံသၢဘိဒီးလီၤသံးတဘိလံ ဆိကမိၣ်ဒီး ဃုအီၣ်ဘှီဘှီလီၤခုဘၣ်, ဘှီဘှီလဲၣ်နီၤ, က့ၤမုၢ်ဟါသ့ၣ်လိၣ်ဘၣ်မး, မုၢ်ဟါသ့ၣ်လိၣ်ဘၣ် တၢ်မ့ၢ်တၢ်ယံာ် ဘၣ်က့ၤဒိးမးနပူၤကျဲကျါန့ၣ် မုၢ်အါဘၣ်မး, တၢ်ခံးဒိၣ်ကလၢက့ၤနီၤစကဲးတဘူၣ်ဘၣ်, ကျဲတမုာ်ဘၣ်နီၤ, ကျဲတမုာ်ဘၣ်, အိၣ်ဒီးဘၣ်က့ၤလီၤကစၢၢ်ဘံတီၤခံတီၤ, ဘၣ်ထီၣ်စံၣ်လၢခီမးမးလဲၣ်, စံၣ်မးမးလီၤ နီၢ်ခုမိၢ်, နီၢ်ခုမိၢ်ဒီး ကမၤယဲထီၣ်မးမးလဲၣ် အမ့ၢ်ဟဲဒီးယမုၢ်ဂၤဒီး, ယမုၢ်ဂၤဒီး ယမၢဟဲစံၣ်ဘၣ် ယဲဒၣ်ယမုၢ်ဂၤဘီ ယမုၢ်ဂၤဖိကွ့ကွ့ဒီး, ယတ့ၢ်အီၤလၢစဲးကဲးလီၤ, စဲးကဲးလီၤကလူၢ်ကဒါလီၤ, လီၤလီၤဘျီဒီး ယမုၢ်ဂၤညိလီၤယဲ, ယမုၢ်ဂၤစံၣ်ထီၣ်ယၤမး, မုၢ်ဂၤဘၣ်စံၣ်ထီၣ်ယၤမး, မုၢ်ဂၤနီၢ်ဒိၣ်ဒံးဧါ, ဘၣ်ထီၣ်မုၢ်ဂၤတၢ်မၤလိာ် ကဲ ဒီပုၢ်ဝဲၢ်တၢ်တဝီညါဒီးဘၣ်တစူၤဖိနီၤ, လီၤတ့ၢ်ကျါနီၤ, ကဒီန့ၣ်တစူၤနီၤ ဒီပုၢ်ဝဲၢ်, ကသွါဘၣ်နာ်က့, လီၤတ့ၢ်ကျါလီၤ မုၢ်နီၤ, အသွါယဲနီၤ, ကတၢ်မုာ်မး, မုာ်မးနီၤ, မ့ၢ်ကဒီဟးကိးဒဲးကိးဒဲး ထံမ့ၢ်သံဒီးခဲကိးမး ဖဲက့ၤလီၤဝဲဒီးထံဒီး, မ့ၢ်, ကဲက့ၤလီၤဖျးန့ၢ်ကဒါဒီးတဝီဒီး ဒီပုၢ်ဝဲၢ်, မ့ၢ်, တမ့ၢ်တနံၤညါဒီး မုၢ်ကးသ့နၤ ဒီပုၢ်ဝဲၢ်, ယဝဲကၠီဒီး မ့ၢ်ဟးတနံၤညါဒီး ကမုာ်ယဲဘၣ်ဒီး, ယဝဲကၠီဒီး ယဝဲကၠီ ယဝဲကၠီန့ၣ်, ယဝဲကၠီမ့ၢ်ဟဲဒီး ယဟဲထီၣ်တၢ်ပာ်လီၤက့လီၤ, ယဝဲကၠီနီၢ်ဒိၣ်ယၤန့ၣ်, ယကစၢ်ထီၣ်လၢနီၢ်ခဲကျါမး, ထီၣ်လၢထံလီၤဆူလီၤဘျီ ထီၣ်ဘျီလီၤကလူၢ်ယၤခုဘၣ်ဧၢ, တၢ်ဘျ့ဒီး, ဝဲကၠီဘူၣ်ဒီး, မ့မ့ၢ်လၢယမုၢ်ဂၤကဘျုး, ယမုၢ်ဂၤဒူၣ်ဖၢ ယမုၢ်ဂၤဒါ ယမုၢ်ဂၤကညီကီတၢ်ကျါန့ၣ်, မ့မ့ၢ်ယမုၢ်ဂၤကညီကီဒီး ယကလဲၤဃုအီၣ်ဝဲလၢယုၢ်မး, အဝဲန့ၣ် ယမုၢ်ဂၤကညီကီဒီး ထံဖိကျိယဲသ့ၣ်ဆိကမိၣ်န့ၣ် ယမုၢ်ဂၤကညီကီဟးမုာ်ကဲနီၤ, ဝဲဒၣ်ယကဟးကွဲယမုၢ်ဂၤကိးဂၤဒဲးလဲၣ်, မ့မ့ၢ်လၢသံကျါဒီး သံဒီးဘၣ်ဟးကွဲအီၤလၢယုၢ်ဟဲ, ဘၣ်ဟဲလူၤအီၣ်လၢယုၢ်ဟီနီၤ, နပိာ်ခွါဘၣ်နီၤ, နပိာ်ခွါယၤန့ၣ် ဘၣ်ဟဲလူၤအီၣ်လၢယုၢ်ဟီ, နကပာ်ကရီလီၤဒံး ဒီပုၢ်ဒီဝဲၢ်, တၢ်ဝဲညါ ဟးဖီၣ်ကွၢ်က့ၤလၢခီၣ်ထံး, ဖျးဝံၤလီၤကရီလီၤ ဘၣ်ဘ့ၣ်ဘ့ၣ်ဒံးအခုဘၣ်, အဘၣ်က့ၤကဒီဖးဒိၣ်ဘ့ၣ်လီၤ, မ့ၢ်ဧါ, အဂီၢ်ဒိၣ်ဧါ, အဂီၢ်ဒိၣ်ဖဲဘၣ်လဲၣ်, ထံဆးလံ, ထံဆးလဲၣ်, ထံလီၤဆူခီၣ်ထံးလီၤ နဖျါသ့ယၤ, ယဆိကမိၣ်သ့နီၤ, ကွၢ်ပျးဝဲယၤ, ကွၢ်ပျးဝဲယၤ, OK OK ဒီပုၢ်ဝဲၢ်, မ့ၢ်ဘၣ်တတူာ်ဒီးလံ, မ့ၢ်ဖီၣ်ဘၣ်တကိးဒီးဟီလီၤ မုာ်မးနီၤ, မုာ်မး, တၢ်မ့ၢ်ဒီးတၢ်ချံမးဒီပုၢ်ဝဲၢ်နီၤ, ဟးဒ်ဟးမုာ်မး လီၤဘှံးတန့ၢ်ဘၣ်မး, လီၤဘှံးန့ၢ်ဘၣ်, လီၤဘှံးန့ၢ်ဘၣ်တၢ်ချံ, မ့ၢ်, မ့ၢ် ဖျးဒီးခုဘၣ်, ကဒီဝဲန့ၣ်, မ့ၢ်ဧါ ဖျးဒီး, ခုဘၣ်တဲကဒီ, အီ, လၢဖိပြံအါနီၤ, ဘၣ်ဘ့ၣ်ခံဘ့ၣ်မးဒီပုၢ်ဝဲၢ်, ဘၣ်တအါဘၣ်ဒ်န့ၣ်, မ့မ့ၢ်လၢတၢ်လီၢ်ဒီးပဖျးဘၣ်, ဘၢခါဖိပြံဒီးကဒီဖိပြံလဲၤလဲၤ တၢ်လီၢ်, ပြံဘၣ်, အပြံမး, ပဖျးခဲကီးကဖုးမး, နီၢ်ဃုမိၢ်နီၤ, န့ၣ်ဘ့ၣ်ခံဘ့ၣ်ယဲၢ်ဒီပုၢ်ဝဲၢ်အံၤ, ကဒီ အပြံနီၢ်ဃုဘၣ်နီၤ, ဖးဒိၣ်ဒီးတၢ်ဘ့ၣ်, တဘ့ၣ်နီၢ်ဒွဲၣ်, ကဒီဖိညါမုၢ်ကီး, တမ့ၢ်ဖျးတုၤလီၤဘၣ် အိၣ်ဒ်သိးလၢကြီၤ, OK နီၤ, တၢ်ဖိပြံလၢပကဘျါလီၤက့ၤလီၤ, ကဒီန့ၣ်အိၣ်လီၤခံ, နီၢ်ဃုပာ်ကဒီဖးဒိၣ်တဘ့ၣ်, ထံၣ်အပ့ၢ်မး, ကဒီဖးဒိၣ်မးဒ့ၣ်, ဒ့ၣ်အီၤ, ဒ့ၣ်, ကဒီတဲဝဲကဒီတဘ့ၣ်, ဒ့ၣ်ဘ့ၣ်န့ၣ်လဲၣ်လဲၣ်န့ၣ်, ယတဘၣ်, ဘၣ်ခါလၢလဲၤဒီးနတၢ်န့ၣ်, တသွါဒံး ပကဘျါကွံာ်နီၤ, အိၣ်ဒၣ်ဆိးနီၤ, သွါဘၣ် ပမ့ၢ်ဟံးအီၣ်ဟံးအီၣ်ဒၣ်ဖးဒိၣ်ဒီး ပအီၣ်ဘၢဝံၣ်ဒီး, အီၣ်ဘၢဝံၣ်လီၤ ကီဒ့ၣ်ဒီးဒ် ကဒီဖးဒိၣ်လီၤတိၤ, နီၢ်ဃုမိၢ်ဂၤဒ်တၢ်, ဘၣ်လီၤ, နတတဲဘၣ်နီၤ, ဘၣ်လီၤ, ယလဲၤဖီၣ်န့ၢ်နကဒီလၢဝဲဘ့ၣ်ကဒီဝဲဘ့ၣ် အအိၣ်လၢသုးပူၤဒီး, ပဲာ်ထီၣ်ဒီးလီၤတဲာ်စံးဘၣ်ဖးဒိၣ်ဒီး တန့ၢ်က့ၤ အီၤ, န့ၢ်ဘၣ်, တၢ်ပကစးခုဝဲက့ၤ န့ၣ်န့ၣ်န့ၣ် ကဒီကဒီကဒီဒီပုၢ်ဝဲၢ်, န့ၣ်န့ၣ်န့ၣ်ဒီပုၢ်ဝဲၢ်ကဒီ, ဆဲးရဲၣ် ဆဲးရဲၣ်, ဖီၣ်န့ၢ်ဒီး, အစံၣ်ဝဲန့ၣ်ဘၣ် အိၣ်တၢ်ကစူၤကဲန့ၣ် အိၣ်တၢ်ကွဲးလီၢ်ဘၣ်န့ၣ်, ဘၣ်လၢနီၢ်ဃုပာ်ဂီၢ်မး, မ့ၢ်ဧါ, ဒီပုၢ်ဝဲၢ်, ပကထီၣ်ဘၣ်တကိး, ယမုၢ်ဂၤဧၢ နီၢ်ဃုပာ်ကမၢနထီၣ်ထံလီၤဆူကပၤလၢနီၤအံၤ, ယမုၢ်ဂၤန့ၣ် ယဟ့ၣ်ထီၣ်ဖဲမး ယကစၢ်န့ၣ်ကထီၣ်လၢန့ၣ်, လၢကိးဘျီကိးဘျီထီၣ်လၢမး, တခီညါကထီၣ်လၢဟီ, ကွၢ်ဘၣ်ဒီးကနၣ်ကချ့ကဲးနီၤ တၢ်ခါန့ၣ် ထီၣ်တသ့ဒိၣ်ဒိၣ်နီၢ်ဃုမိၢ်ထီၣ်ချ့ ဃုပာ်ဧၢ တၢ်ဖီၣ်အံၤကးတၢ်တအိၣ်ဘၣ်, ကျါသ့ၣ်သ့ၣ်ဧါန့ၣ်, ကဲ ဒီပုၢ်ဝဲၢ်ခါခါအံၤဒုး ပကထီၣ်လူၤထံလီၤဆူဖီခိၣ်နီၤ ပတိလိာ်သးလၢထံလီၤဆူဖီခိၣ်, ကဲ ဒီပုၢ်ဝဲၢ်ဒီး ခါခါဝဲဒီးတုၤလၢထံလီၤဆူဖီခိၣ်လံနီၤ, ကွၢ်လီၤကဒါတၢ်ဒုးတဖုဘၣ်ဒီပုၢ်ဝဲၢ်, လ့ကဒီလ့တဘ့ၣ်ဒီပုၢ်ဝဲၢ်, ကဒီတဂီၤဂီၤဘ့ၣ်နီၤ, တၢ်ဘ့ၣ်ဒုးကဖီၣ်ဂ့ၤဒီပုၢ်ဝဲၢ်လီၤ, မတၤကလီထံးတဂ့ၤဒီး, မတၤကလီထံးတဂ့ၤတဲနၤ နဘၣ်ကိးကသးမး, စကရူ, ဘၣ်ကိးကသး, တၢ်ခးအိၣ်နီၤဘ့ၣ်ယၤဖိမး, တၢ်ဒုးက့ၤဝါတၢ်ခးလီၤဘၣ်ခး, ဘျၢတသ့နီၤတၢ်လီၤ, လူၤထံလီၤဆူဖီခိၣ်ဒံးဒီပုၢ်ဝဲၢ်, ဆူဖီခိၣ်ဒံးတၢ်ခးတၢ်အိၣ်လီၤမ့ၢ်ဧါ ယတၢ်ချံပျံၤဒီးကဘၣ်နီၤ, ဘၣ်မး, ဒီဘၣ်န့ၣ်, ဘၣ်, ယက့ၤကျါဒီး, ဘ့ၣ်ခံဘ့ၣ်, ဝါ, ဒီပုၢ်ဝဲၢ် ကဒီလၢဒိၣ်တၢ်ဂ့ၤမး, ဒိၣ်တၢ်ဂ့ၤဘၣ်နီၤ ဘၣ်လီၤအံၤ, မ့ၢ်, ဒီပုၢ်ဝဲၢ်, ဂီၤဘီဂီၤဘီ, ဂီၤဘီဂီၤဘီဂီၤဂူဂီၤဂူ, မ့ၢ်, ဝဲတဘၣ်ယဘၣ်နီၤ ဟဲကတၢၢ်ဒိၣ်တၢ်ဂ့ၤမ့ၢ်န့ၣ်, မ့ၢ်ဒီး, ဒိၣ်တၢ်ဂ့ၤဘျီမၤအဲၣ်ဝဲဒိဝဲန့ၣ်နီၤ, အဲၣ်ဝဲဒိဝဲ, မၤမၢပှၤယဲနီၤ မ့ၢ်ယၤနီၤ, မၤဖးန့ၢ်ယဲနီၤ, မၤတသးပှၤမၢကီၢ်ခးန့ၣ်, မ့ၢ်ဧါ, ကဘၣ်ဖျးတၢ်လီၤဒီပုၢ်ဝဲၢ်, လၢဖိလ့ဖိဒုးဖျါဂ့ၤမးဒီပုၢ်ဝဲၢ် ဟဲထီၣ်လၢထံလီၤဆူဆဲခိၣ်လံနီၤ, ဘၣ်ခးဝဲန့ၣ်, တၢ်မ့ၢ်အိၣ်တၢ်ကပူၤသ့မး, ဘၣ်မး, ဘၣ် ဘၣ် ဘၣ်ဘၣ်ဘၣ်, ဘၣ်ခးဖးန့ၣ်, ဒီပုၢ်ဝဲၢ်, ဝါ, ဒီပုၢ်ဝဲၢ် ဘၣ်ခးနီၤ, လီၤတံၢ်နီၤ, ဘၣ်ခးကဒီ, ကဒီဒီးအဂီၢ်ဒိၣ်အါဘၣ်နီၤ, ဂီၢ်ဒိၣ်အါဘၣ်ဒီပုၢ်ဝဲၢ်, မ့ၢ်, နာ်က့ဒုးလီၤတံၢ်ကျါလီၤ, လီၤတံၢ်ကျါ, ဘၣ်ခးကျါဒိၣ်က့ၤ, မ့ၢ်, ထံဆါလီၤ, အဒ့ၣ်ဒုး ပန့ၢ်မုၢ်ကိးတဘ့ၣ်ပပျၢ်ကွံာ်လံဒီပုၢ်ဝဲၢ်, ပကအီၣ်လၢဒ်, ဒ့ၣ်န့ၣ် ကန့ၢ်ခီလီၤတဘ့ၣ်ဒီး, ခံဘ့ၣ်ဒီး, မ့မ့ၢ်လၢမ့ၢ်ဘၣ်ခးလၢ, ဒ့ၣ်ဘီခီအိၣ်အါအါဘျီဒုးနဟံးအီၤတဲမး, မ့ၢ်, ဝဲန့ၣ်န့ၣ် ဟးဖီၣ်မုာ်မးနီၤ, ဖီၣ်မုာ်မး, အကဲဒ့ၣ်ဘီခီဘၢၣ်လဲၤလဲၤလီၤ, ဘၣ်ခးန့ၢ်ပူၤနီၤ, မ့ၢ်, တဝီတဝီဒုးဖးန့ၢ်ဒီပုၢ်ဝဲၢ်, ဖးန့ၢ် ဖးန့ၢ်, မုာ်မး မ့ၢ်ပၢ်ဒီး, ဒီပုၢ်ဒီဝဲၢ်ဒီးမုာ်သ့နီၤ, မုာ်မး, ယနာ်သ့မုာ်ဆံးကဲးနီၤ, မုာ်ဆံးကဲး, မုာ်န့ၣ်မုာ်လီၤတံၢ်ကျါန့ၣ် မ့ၢ်ပၢ်ဒီးဒီပုၢ်ဝဲၢ်ဒီးမုာ်ရး, မ့ၢ်, နာ်က့ဒုးဒီပုၢ်ဝဲၢ်ပၢ်တပှၤမးမးလီၤမ့ၢ်ဧါ, ဒီပုၢ်ဝဲၢ်ဟးတပှၤမးမးလဲၣ်နီၤ, ပမုၢ်ဂၤပတံၤပဒီပုၢ်ဒီဝဲၢ်, ပဖံပဖု ဖိဒိၣ်ကၢ်လံၤဟးတပှၤဒီဒူၣ်ဝဲ, ဒီပုၢ်ဒီဝဲၢ် မ့ၢ်တပူၤညါနီၤ ဒီပုၢ်ဝဲၢ်. ဘၣ်တစိၤဒီးလံ တစိၤဖိ ဘၣ်ခါန့ၣ် ပှၤတ့ကျါ တ့ညါဒုးဂ့ၤလီၤလံ ဒီပုၢ်ဝဲၢ်. ဖးန့ၣ် ဒီပုၢ်ဝဲၢ် ကွၢ်ဂ့ၤ ဂ့ၤမး မ့ၢ်အထီၣ်လၢထံကျိသၢဘိ ကွၢ်ဂ့ၤမး ဘၣ်ခါကဒီး ဒီပုၢ်ဝဲၢ်. ဖးန့ၣ်လၢဃာ်ပူၤဒီဒိၣ်ဒံး ပှၤတ့ကျါ ပှၤတ့ကျါလီၤ ဒီပုၢ်ဝဲၢ်တနံၤညါ အဘၣ်လံ ဆိကမိၣ်ဒီပုၢ်ဝဲၢ် သးကျိကဝဲၤလီၤ မ့ၢ် ပှၤတ့ကျါ မ့ၢ်သးကျိန့ၣ် မ့ၢ် တၢ်ခါဒ်မ့ၢ်တရီဒီး ဘၣ်ခါဝဲ ဘၣ်ခါမၤဒုးအီၣ်လၢနီၢ်ဘၣ်ပျံၤမးလီၤ တရီပျဲယၤနီၢ်ခုဘၣ် တၢ်ချံမး ကလံၤဖိဟဲယၤကသုၣ်ကသုၣ်နီၢ်ခုဘၣ်နီၤ ကပာ်ကဖျးလီၤလီၤ. မ့ၢ် ဘၣ်ခုဘၣ် ဘၣ် ဘၣ်လၢကဒီး ဒီး ကွၢ်ကဒီးဖးန့ၣ်နီၤ မ့ၢ် မ့ၢ်ဘ့ၣ်ဒီပုၢ်ဝဲၢ်ဧၢ ကွၢ်ကွၢ်အံၤ မ့ၢ်ဘ့ၣ်ဖးန့ၣ် ဆါဒီးခုဘၣ်မ့ၢ် ဆါလီၤတ့ကျါ ဒီပုၢ်ဝဲၢ်နီၤ ကဒီးမူသူတဘ့ၣ် အဝါတဘ့ၣ်လီၤ အဂီၤဂူတဘ့ၣ် အဝါတဘ့ၣ် အသူတဘ့ၣ် မ့ၢ် တၢ်မ့ၢ်နီၢ်ခုပၢ် တၢ်ဘ့ၣ်ဒီးနီၢ်ခုမိၢ် မ့ၢ်ယၤခုမိၢ် မ့ၢ် မ့ၢ်လံ ပထီၣ်လၢထံကျိသၢဘိလီၤ ဒီပုၢ်ဝဲၢ် မ့ၢ် တၢ်ဖီခိၣ်လၢထံကျိသၢဘိလီၤနီၤ အီ မ့ၢ်ဒီးခုဘၣ် တၢ်ဘျ့မးလီၤ တၢ်တုၤချ့ဒီးလဲၣ်နီၤ တုၤချ့မး ပဟဲလံာ်ဘၣ်ဘျီ အီ လံာ်ဘၣ်ဘၣ်န့ၣ်တဘိဘၣ် မ့ၢ်ဒီး မ့ၢ်လၢလၢ ပဟးမုာ်ဟီနီၤ ဟးမုာ်မးဒီပုၢ်ဝဲၢ် မ့ၢ် လၢထံကျိဖးဒ့သၢဘိလံ ဒီပုၢ်ဝဲၢ်တၢ်ဖီခိၣ် မ့ၢ် အဘၣ်တကိးဒီးနီၤ ဒီပုၢ်ဝဲၢ် ကဲ ဒီပုၢ်ဝဲၢ်နီၤ တုၤလၢထံကျိသၢဘိဒီးလံနီၤ ဆဲးဖးဘၣ်ဒီးလံနီၤ ဝဲဒုး ပဆိကမိၣ်ဒီးတနံၤညါဒီး တၢ်ကျိဒီးအဝဲဆံးမး ပတထီၣ်ဘၣ် ပကထီၣ်ဝဲဘျီ ပဝဲတၢ်တဘိတစူးဖိ ဘျီပကလဲၤထီၣ်ဒီးလ့ၣ်တဘိဒီး ပကလဲၤပျးဝဲခံဘိလၢလီၤတၢ်နံၤညါ မ့ၢ် လ့ၣ်ဘိဒီး လၢဆါဒီးထံအိၣ်အါဘၣ်ဘၣ်ဒီး နာ်က့ပကဝဲခီၣ်ထံးစဲးနီၤ ဆိကမိၣ်နီၤ မ့ၢ် ဟဲတုၤဒီးလၢထံကျိသၢဘိဒီးလံ ယမုၢ်ဂၤဧၢ ဝဲဘၣ်တကိးတၢ်မုာ်မး ကပာ်ဖျးဒီးကဒီးဒီးလံ ယမုၢ်ဂၤဖိကူကွံာ် ဖိဒိၣ်န့ၢ်အီၤဒီးလံ မုၢ်ဂၤမ့ၢ်ပၢ်ဒီးမုၢ် လီၤတံၢ် ကပာ်လီၤတံၢ်ကျါ လီၤတံၢ်ကျါ ဒီပုၢ်ဝဲၢ် ကွၢ်နီၤကဒီး ဘျုးဘ့ၣ်ညါအံၤ မ့ၢ် အံၤ ကဒီး ကဒီး ကဒီးကျါကပုၢ်လၢကုာ် ပုၢ်လၢနီၤ လဲကဘျံးနီၤ မ့မ့ၢ်ဘၣ်ခါကျါန့ၣ်ဒုး အပျံၤကဘၣ်ဘၣ်ပျၢ်လီၤက့ၤ ကွၢ်ကဒီးကျါအါလၢလဲကဘျံး ဘၣ်ဘျုးဘ့ၣ်မနီၤ ကဒီးကျါ ဘၣ်ခါကျါပျံၤ ပျံၤ မ့ၢ်ပျၢ်လီၤက့ၤနီၤ မ့ၢ်အကဒီးနီၤ ဆါလီၤ ကွၢ်က့ၤမးနီၤ ကဘၣ်နီၤ ကွၢ်က့ၤဝဲ သးခုက့ၤမး ခုအီၣ်မုာ်မး တံၢ်ဒီပုၢ်ဝဲၢ် မုာ်မး မ့ၢ် သးခုဖးန့ၣ် မ့ၢ် န့ၣ်ကဒီးဘျုးဘ့ၣ်ယဲနီၤ ဒီပုၢ်ဝဲၢ်နီၤ ဝဲဒုး ပကထီၣ်ဒီးလၢတဘိနီၤ ပကလဲၤထီၣ်ဒီးလၢတဘိနီၤ မ့ၢ်ပကဟဲထီၣ်ကုာ်ဖိတနံၤညါ မ့ၢ်ထီၣ်ကဲဘျီ ပကဟဲက့ၤလီၤလၢတဘိ ပကဟဲက့ၤလီၤလၢကၢၢ်ကပၤဟီ တၢ်ခါပထီၣ်ကျဲသ့ဘၣ်ကလဲၤလဲၤလီၤ မ့ၢ်ဒီး အကဲထံလီၤဆူလၢနထီမး မ့ၢ် ထီၣ်လၢထံကျိဖးဒ့လၢအလိၤလိၤတဘိနီၤ ဒီပုၢ်ဝဲၢ်တၢ်ဘိ မ့ၢ် ထံလီၤသ့းဒိၣ်လံ မ့ၢ် ဘၣ်ခါဒုးအိၣ်တၢ်လီၢ်တၢ်မ့ၢ် ဖျးကဘၣ် မ့ၢ်ပျံၤဒီးပျၢ်လီၤက့ၤလီၤ အိ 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 ဘၣ်ခါအိၣ်ဒီး ဘၣ်ခါတသွါဘၣ် မ့ၢ်လၢကဘၣ် ကဒီးန့ၣ်တဘ့ၣ်ခံဘ့ၣ်ယဲခီဒုး အဂီၢ်မ့ၢ်သွါဒီးဖးန့ၣ်နီၤ မ့မ့ၢ်မ့ၢ်တဲမၤအီၣ်သ့ဒုး အီၣ်သ့ကနၤလီၤ တၢ်မ့ၢ်အပျံၤဒံးတကဲးဒံး မ့ၢ် န့ၣ်မ့ၢ်ဒီပုၢ်ဝဲၢ် ဒီးကပျၢ်လီၤ ဘၣ်ခါန့ၣ်အသံတန့ၢ်ကဘၣ် သံန့ၢ်ဘၣ် ယကဲအီၣ်ဒ့ၣ်လဲၣ်နီၤ ကဲအီၣ်ဒ့ၣ်ဝဲ မ့ၢ် အသံန့ၢ်ဘၣ်န့ၣ်န့ၣ် ကဲထီၣ်ဒ့ၣ်လီၤ ထံမ့ၢ်လီၤသံးဘၣ်ကဲအီၣ်ဒ့ၣ်လီၤ ဟီၣ်က့ၤလၢဖိလီၤ မ့ၢ် မ့ၢ်ဧါကဘၣ် မ့ၢ်တဒီ ဖးဒ့သၢဘိလီၤလီၤဆံးနီၤ မ့ၢ်ဧါ ကဲ ပကတိၤလိာ်သးလၢတၢ်ဖီခိၣ်နီၤ ထံဆံးလဲၣ်ကဘၣ် နဖျါကဒီးမုၢ် ဒီးမ့ၢ်အိၣ်ထံကီးန့ၣ် ဘၣ်ဘၣ် ဘၣ်ခါနီၤကမူ လီၤတံၢ်လီၤတံၢ် ထံပူၤထံပူၤဒီးဝဲ ထ အိၣ်လၢထံပူၤဟီ ဝါ တဖျၢၣ်ဖျၢၣ်ဂီၤဖးဒိၣ်ဒီးဃုဘၣ်နီၤ. ဒိၣ်အိၣ်ပြံယိ ဒီပုၢ်ဒီဝဲၢ်အံၤ ဖိပြံလဲၤလဲၤနီၤ. ဂီၤဒိၣ်မးတၢ်ဖျၢၣ် နီၢ်ဒိၣ်ဒီးတၢ်ဖျၢၣ် နီၤ ထံဆးနီၤ. မ့ၢ် လီၤတံၢ်ကျါ လီၤတံၢ်ကျါ အံၤ ဃုဘၣ် ဘၣ်ခါအိၣ်ဒီး ဒီးဝဲကဒီးဘၣ်ယမုၢ် ကဒီးဘၣ် အမ့မ့ၢ်လၢဝဲၤကျါပြံစဲးနီၤ. မ့ၢ် အိၣ်တနီၤဒီးဝဲ လၢဘ့ၣ်ဖးန့ၣ် ဖးဒိၣ်ကံၣ်ဒီး ဖးန့ၣ် ဘၣ်ဘ့ၣ်သံ ဘ့ၣ်သံ ပှၤညိ မ့ၢ်ဘ့ၣ်သံဘၣ် လီၤနီၤ န့ၣ်စဲးဖိနီၤ. ပကလဲၤထီၣ်ပၠးဝဲဒၣ်တကုးဖိ ခါသၢဖျၢၣ်ကဒီးခံဘ့ၣ်ဒီပုၢ်ဝဲၢ် ကပာ်ကဖျးဒီးလီၤဒီပုၢ်ဝဲၢ်. လၢဘၣ်လၢန့ၣ် ကွၢ်ပၠးကွၢ် ဘၣ်ခါအိၣ်နဃုမး ဘၣ်ခါလီၤတံၢ်ကျါ မၤလၢတၢ်ခုၣ်ဒီး လၢတၢ်ခုၣ်အီၤ တၢ်ခိၣ်ဖျါတစ့ၢ် ဒီပုၢ်ဝဲၢ် ဖးန့ၣ် ဘၣ်ခါ ဒီပုၢ်ဒီဝဲၢ် လီၤတံၢ်ကျါ ဖျၢၣ်ဖျၢၣ်ဂီၤဒိၣ်မးအံၤ ဒီတဘၣ်ဘၣ် ဘၣ်ဘၣ်ခါလီၤကဲလံ နဃုမးနီၤ ဘၣ်လၢဘၣ်ခါ လီၤတံၢ်ကျါဒီပုၢ်ဝဲၢ် နညါအီၣ်ဘၣ်ဘၣ်ခါနီၤ ဒီပုၢ်ဝဲၢ် ဘၣ်ခါဝဲနီၤ ဝဲန့ၣ် ဘၣ်ခါဝဲကဒီနီၤ ကဒီမးပှၤဖီဒီး ယၤဒုး အဝံၣ်မး ယၤဒုးဆၢဒီးပှၤကဂၤဒီပုၢ်ဝဲၢ် နယလဲၤန့ၢ်အဝံၣ်တခီန့ၣ် ဘၣ်ယၤတၢ်ဖီၣ်န့ၣ် အဃုမးဖဲလဲၣ်ခီလဲၣ် ယလဲၤမၤဝဲနၤယၤဒုးန့ၣ် ဆၢတပှၢ်နီၤ ဆၢဖးန့ၣ် မ့ၢ်အါပလဲၤဝဲအီၤတၢ်ခီသဲတၢ်ခီန့ၣ် ဝဲဒၣ် ဆၢတပှၢ်နီၤ ယၤဒုးန့ၣ် ဆၢကိးလိယဘၣ်ဝဲဒၣ်ဆၢဒိလိလိဒီပုၢ်ဝဲၢ်နီၤ တဝီတဝီ ကွၢ်ဂ့ၤမး ကွၢ်ဂ့ၤ အတံၢ်ကျါ ပလဲၤထီၣ်ဒီးဟီဒီပုၢ်ဝဲၢ် ပမ့ၢ်ထံၣ် ကွံာ်မ့ၢ်အိၣ်ကွံာ်တကွံာ်န့ၣ် နကျါကဒီးဘၣ် ဘၣ် ဘၣ် ဘၣ်ကဒီးအိၣ်ဒီး သ့ၣ်ညါဘၣ်လၢခါန့ၣ် ဒီပုၢ်ဝဲၢ် ပကဖျးပယီၤဝဲဖဲတၢ်လိၣ်နီၤ တၢ်အိၣ်မ့ၢ်မ့ၢ်ယါယၤတဘၣ်ယဘၣ်နီၤ မ့ၢ် မ့ၢ်ထံၣ်တၢ်နီတမံၤလီၤ ထံၣ်တၢ်အံၤအိၣ်ဘၣ်ဃီ ဘၣ်ကဒီးဘ့ၣ် ထံပူၤ ထံပူၤ ဝါ ဘၣ်ခါဘၣ်လီၤလံ ဒီပုၢ်ဒီဝဲၢ် လီၤတံၢ်ကျါဝဲထံပူၤဒုးနီၤ မ့ၢ်ဒုး အဘၣ်တကိးလၢဘၣ်ခါဝ့ၢ်နီၤ န့ၣ်တဝ့ၢ်ဒၣ်ဟီကဘၣ် ကဒီးကဒီးဘၣ်ယဲၢ်ဒီပုၢ်ဝဲၢ် ကဒီးဘၣ်မုၢ် ဖးန့ၣ်မုၢ် ကဒီးနဘ့ၣ်သံဘၣ်ကျါထီၣ်လံနၤ ထီၣ်ကုဒီး ကဒီးဘၣ်ခါ ကဒီးဘၣ်ဘျုးဘ့ၣ်ညါ ကွၢ်လၢဘၣ်ခါကျါအံၤ ဒီပုၢ်ဝဲၢ် ဖျၢၣ်ဖျၢၣ်ဖးဒိၣ်န့ၣ် လီၤတံၢ်ကျါ တံၢ်ကျါဒီး တဝီတဝီဒီးဖးန့ၣ်နီၤ မ့ၢ် နသ့နီၤ ကမီနီၤ ဒ့ဖူ ဖျါက့ၤကဘၣ် ဒ်မ့ၢ်က့ၤ အက့ၤလီၤ မ့ၢ်ဟဲက့ၤလီၤ ဒဲးဘျ့ဖျၢၣ် ဘၣ်ခါဝ့ၢ်လံ ဒီပုၢ်ဝဲၢ်တနံၤညါဒ်နီၤ ကဘၣ်နီၤ ထံဆါ ဒ့ဖူဒီး မ့ၢ်ဖီဒ်န့ၣ် ဘျုးဘ့ၣ်န့ၣ်နၤ ဖဲညါခါဒ် တၢ်မ့ၢ်အိၣ်ဒၣ်ဝဲ ပကမၤအီၣ်လၢအဘၢၣ်နီၤ ပကလဲၤထီၣ်ပယီၤဝဲတကဲးလီၤနီၤ ဝံၤလီၤမး ပကလဲၤကဒီးလၢဝဲကျိဒီး ဘၣ်တကိးဒီး ကျိလိာ်သးလၢညါဒီးနီၤ ဒီပုၢ်ဝဲၢ် လီၤတံၢ်ကျါ လီၤတံၢ်ကျါ မ့ၢ်ဧါ အဒၣ်ကဖျါအီၣ်ဘၢၣ်ခါလီၤ ဒီပုၢ်ဝဲၢ် ယဲၢ်စု ယဲၢ်စု ဒီပုၢ်ဝဲၢ်ဧၢ ယဲၢ်စု ဒီပုၢ်ဝဲၢ်ဧၢ ယဲၢ်စု ဝါ ဒီပုၢ်ဝဲၢ် နကွၢ်နီၤ အံၤ မုၢ်ဂၤဧၢ ဖးန့ၣ် ဟဲက့ၤလီၤဖိ ဒီပုၢ်ဝဲၢ် တံၢ်ကျါ ဘၢၣ်ခါဒုး ဖျၢၣ်ဖျၢၣ်အံၤနီၤ ဒီပုၢ်ဝဲၢ် ကွၢ်ဂ့ၤမးအံၤ ဂီၤဖးဒိၣ်ကံ တၢ်တဖျၢၣ်ဒီးတကးဘၢၣ်ခါလီၤအံၤ ဒီးတကးနီၢ်ဃုမိၢ်နီၢ်ဃုပၢ် ဒီပုၢ်ဝဲၢ် ယမုၢ်ဂၤဒိၣ်ဃုဖၢဘၢၣ်ခါ ယမုၢ်ဂၤဒိၣ်ဃုဖၢ ဟ့ၣ်ဒုးန့ၢ်ယၤအိၣ်ဒံးဒၣ် နီၢ်ဃုပၢ်တဂၤ မုၢ်ဂၤဒီးဒိၣ်တၢ်စီၤစံဒံး အဒိၣ်တၢ်ဂ့ၤမး ယမုၢ်ဂၤန့ၣ် အဒိၣ်တၢ်ဂ့ၤမး တၢ်ကိးလီၤမံၤလၢဒိၣ်ဃုဖၢဒီးတၢ် ကိးပမုၢ်ဂၤမံၤတဘၣ်ဒီး ပမုၢ်ဂၤဟ့ၣ်တဲပှၤဒိၣ်ဃုဖၢလီၤ ပကိးဒိၣ်ဃုဖၢဒီး လီၤဒ်သိးဘၢၣ်ခါလီၤ အိၣ်ဒံး အိၣ်ဒံးဃုပၢ် အိၣ်ဒံး အိၣ်ဒံး ယမုၢ်ဂၤဧၢ sorry လီၤနီၤ တနံၤညါပအီၣ်ဘၣ်တကိးဘၢၣ်ခါအီၤ ဘၢၣ်ခါ ကွၢ်ဂ့ၤမး တၢ်တ ကွၢ်ဂ့ၤမး မ့ၢ်ဒီးဃုပၢ် ယထံၣ်ဟဲက့ၤကီးညါထံဒုး တ တကၠိ တကၠိလၢမုၢ်မုၢ်န့ၣ်ဒီး ဖးန့ၣ်နီၤ လီၤတံၢ်ကျါဃုပၢ်ဟဲထီၣ် ကွၢ်ကန့ၣ် က့ၤပၢအံၤမ့ၢ်တံၢ် မ့ၢ်ဒီး သးခုက့ၤမးအံၤ ယထံၣ်အီၤဝဲက့ၤကီးညါထံဒုးညါ ကြၢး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  သးခုက့ၤ ယဆိကမိၣ်ဒီးနီၢ်ခုမိၢ်ကဘၣ်ကၠဲးမး နီၢ်ခုမိၢ်နီၤ မ့ၢ် ကၠဲးလံ ကဲ ဒီပုၢ်ဝဲၢ် ပထံၣ်ဒီးတချၢးဒီးလံနီၤ ကွၢ်တအိၣ်ဘၣ် ကွၢ်ဘၣ်တကိးကွၢ်နီၤ, ပကဖျါလီၤနီၤ. မ့ၢ် ဖိကိးကနၣ်မုာ်မး, အီ ဒီးသ့ၣ်ပူနီၤ တၢ်နဝါလီၤဒုး အထံၣ်နၤဒုးအစံဝဲဒုး, လိၣ်ဘၣ် အကဲတၢ်ပျီဘျီလၢပူၤဘၣ်, အီ တတုၤလီၤဒီး, ဘၣ်ကွၢ်ဒီးဒုးလီၤ, တတုၤလီၤလံ, တၢ်အတုၤလီၤဘျီမး စံလၢအတသ့ၣ်ညါဘၣ်ဒီပုၢ်ဝဲၢ်, အကဲမုၢ်ကီး ယကွၢ်တၢ်ပျီဒ်အီၤ ယစဲးသးဒ်အီၤဒီပုၢ်ဝဲၢ်, ယဖျါဒ်အီၤအိၣ်ဒီးလၢဒီး တတုၤလီၤဒီး ဖျါန့ၣ်ဃုမ့ၢ်ဒီးလၢကျဲမုၢ်ညါ, ကွၢ်လၢလၢကျါ အဝဲအိၣ်လၢထံကျါဒီး ယဖျါတၢ်တုၤလီၤဘၣ် မုၢ်ကီးဘၣ်ခးအိၣ်, မ့ၢ်တန့ၢ်ဘၣ်သု, န့ၢ်ကဒီဖးဒိၣ်, ကဲဒံးနီၤ, ကဲဒံး ကဲဒံး, ဘၣ်ခးဒိၣ်လီၤတ့ကျါ ဒီပုၢ်ဝဲၢ်မုၢ်ကီး, နီၢ်ဒီးယဖျါတၢ်တုၤလီၤဘၣ် အဝဲစံနၤ, န့ၢ်နီၤတိၢ်ဒီး, န့ၢ်ဘၣ်ပှၤတဲဒီးနီၤ, န့ၢ်ကဒီဘ့ၣ်လီၤမနီၤ, န့ၢ်ဘၣ်ဆိနီၤ, ကဲကီးပဟဲက့ၤလီၤဘၣ်သ့ၣ်ထံမ့ၢ်စံအီၤန့ၣ် ပထံၣ်ဒံး, မ့ၢ် ကဲဒီပုၢ်ဝဲၢ်နီၤ ခါခါဒ်ပဟဲထီၣ်ဖဲ ထံသၢဘိတဘိ အခၢၣ်သးတဘိနီၤ, အခၢၣ်သးတဘိဒီး အကွၢ်ခံလံဘၣ်ဒီး ဒီပုၢ်ဝဲၢ်ခါခါဒ်ဖးဒ့ဟီၣ်ကဒီးလ့ၣ်တဘိနီၤ, ဖးဒ့လ့ၣ်တဘိဒီးလ့ၣ်တဘိနီၤ, လ့ၣ်တဘိဒီး ပကက့ၤလီၤလီၤနီၤ, ပကက့ၤလီၤလီၤဘျီဒီး ပကလဲၤထီၣ်ကုာ်ဒီးပုၢ်ဝဲၢ်ဒီးလၢပဟဲထီၣ်ကျဲလၢစုဆွဲတဖၣ်မး, ပမ့ၢ်က့ၤလီၤတဘၣ်လၢစုစ့မး, မ့ၢ်လၢဝဲဘိအဆံးကလဲၤ ပထီၣ်လီၤကထီၣ်ကုာ်ဒီးပုၢ်ဝဲၢ်လၢဝဲဘိဟီနီၤ, မ့ၢ်လၢထံလီၤဆူဘိ န့ၣ် လီၤသးလၢထံလီၤဆူဘိနီၤ ဒီပုၢ်ဝဲၢ်နီၤ, ထံလီၤဆူဆဲခိၣ်မး, မ့ၢ်လၢထံလီၤဆူဘိ ကပကလဲၤထီၣ်ဒ်လၢထံလီၤဆူဘိခိၣ်ဒီးမး, အကဲပမ့ၢ်ထီၣ်ကျဲထံလီၤဆူန့ၣ် ပထီၣ်တတဲာ်ဘၣ်ထီ, လီၤကဘၣ်လဲၤကျဲလၢတၢ်ကပၤ, ကဲပက့ၤတိၤလီၤသးလၢဝဲဘိဒီပုၢ်ဝဲၢ်နီၤ, ကဲဒီပုၢ်ဝဲၢ်နီၤ, ပဟဲကျဲမုၢ်ကီးလၢတၢ်ကပၤနီၤ, ပဟဲထီၣ်လၢထံလီၤဆူဘိခိၣ်နီၤ, ထံလီၤဆူခါဒ်ဖုဘၣ်ဒီပုၢ်ဝဲၢ်, ဒ်သိးမုၢ်ကီးကျါဒီး အဝဲထီၣ်ပယွဲၢ်ပယွဲၢ်ဒ် တၢ်လီၢ်ဝဲထီၣ်ပူၣ်ဒ်အမး, ထီၣ်ထူပူၣ်ဘၣ်, ထီၣ်ထူတ့, အန့ၣ်လီၤမးနီၤ, ထံလီၤဆူလၢထီၣ်ထူတ့ဒီပုၢ်ဝဲၢ်, ထံလီၤဆူလၢခီၣ်ထံးလၢပမ့ၢ်ဟဲထီၣ်န့ၣ် ပဝဲဒၣ်ဘၣ်န့ၣ်, ဟဲထီၣ်သ့ဘၣ်, တၢ်ပဟဲထီၣ်ဘၣ်မး ပမ့ၢ်ဟဲထီၣ်ဖဲဘျီဒီး ပစဲးကျဲအီၤနီတဘျီဘၣ်မး, ထီၣ်ကျဲဖဲနီတဘျီဘၣ်တၢ်ခံဘၣ်, ဒီးပဟဲကျဲအီၤမုၢ်ကီးလူၢ်မ့ၢ်ဟီ, ပှၤကွၢ်ဖဲအဘဲထံလီၤဆူဘိခိၣ်ကလဲၤလဲၤလီၤဒ် ဘၢအိၣ်ဘျဲၣ်ဘျဲၣ် ကဲဝဲတကးလံဒီး ဘၢဘျဲၣ်ဘျဲၣ်ဒီး ဖျးလီၤဖဲအယၤအိၣ်တသ့က့ၤက့ၤ, ဖျးဘၣ်ဒီး ဘၢဖျၢၣ်ဝဲတဲ ဖျးလီၤဝဲတၢ်လၢ ဟဲက့ၤထီၣ်က့ၤဘၣ်, ဘၣ်လံ ဘၣ်အိၣ်ခုမူလီၤတံၢ်ကျါဒီး, မ့ၢ်ဧါ, အိၣ် ဒီပုၢ်ဝဲၢ်, ဝါ, ပဒီသ့ၣ်ဘၣ်နီၤ, ပဒီသ့ၣ်ဘၣ်အံၤ, ထံလီၤဆူဖီခိၣ်နီၤ, မ့ၢ်, ကဒီဟဲထီၣ်သ့, ကဒီဝဲဘၣ်အိၣ်, ခါနၤဘၣ်ညါကဒီဟဲထီၣ်သ့, ထီၣ်ထီၣ်သ့ဘၣ်လၢ, လၢတၢ်ဆိကမိၣ်ပူၤဒီး, လၢတၢ်ဆိကမိၣ်ပူၤဒီး ကဒီဟဲထီၣ်သ့ဘၣ်မးဆိကမိၣ်, ထံလီၤဆူထီၣ်ထူတ့ၢ်ဒီးတၢ်လီၢ်, ထီၣ်ထူတ့ၢ်ဒီး တမ့ၢ်ကဒီတသွါဘၣ်, ဘၣ်ခါဒီးအိၣ် လၢဝဲ, အပြံဒံး, ကဒီဒုးအိၣ်ယဲသွါယဲဘၣ်, ကဲ ပလဲၤထီၣ်ဝဲဘၣ်တကိးဝဲနီတကုာ်ဖိ, နီၢ်ဃုမနီၤ, ထီၣ်ဝဲဘၣ်တကိးဝဲနီတကုာ်ဖိဒီးဝဲ, ဘၣ်ခိးဘၣ်ဘၣ်ပကန့ၣ် အါထီၣ်ဒံး, အဲၣ်ဒိးဟဲထီၣ်ဟးဂူာ်ဖဲ ဒီပုၢ်ဝဲၢ်လၢထံလီၤဆူဖီခိၣ်မး တၢ်ကျါမ့ၢ်ဒီးယုၢ်ဒီးဃဲဘၣ်, ဘၣ်ဘၣ်ဒီး, ကွၢ်ဝဲဒ်ဘၣ်ဒၣ်မ့ၢ်န့ၣ် ဝဲဖျါတထံၣ်လီၤ, ကွၢ်ဘၣ်ဝဲဒ်, တၢ်ကျါယုၢ်လီၤဟးအီၣ်တၢ်မး, မ့ၢ်ဟဲဒီးဂ့ၤဒီးပှဲၤခီဘၣ်ဟဲ, မ့ၢ်ဂီၤ, ဘၣ်ဟဲဒီးယုၢ်ယုၢ်ယုၢ်, ဒီပုၢ်ဝဲၢ်, ဘၣ်ခါနီၤ, ဘၣ်ခါ, အိၣ်ကဒီး, ဒီပုၢ်ဝဲၢ်နီၤ, ဘၣ်ခါအိၣ်ဘၣ်ခါသွါယဲဘၣ်, ပှၤဘၣ်ခါလဲၤလဲၤနီၤ, မ့ၢ်, ပကဲလဲၤထီၣ်ကွၢ်ဒီးလၢထးတကုာ်မး, မ့ၢ်ခံဘ့ၣ်လီၤဒီပုၢ်ဝဲၢ်, ဘၣ်ခါသွါအိၣ်လၢထံကျိလိၤလိၤဘိန့ၣ်နီၤ, လၢမုၢ်ကီၢ်ကျိန့ၣ် အန့ၣ်, ကဲဒီပုၢ်ဝဲၢ်နီၤ လၢတၢ်တကွံဒီးအဒိနီၤ, ကလါဘၣ်အဝဲဒၣ်, ဆိကမိၣ်ဒီးဘၣ်ခါဝဲ, မ့ၢ် ဖျးဂ့ၤဘၣ်, တဒၣ်ဖျးလံဒီပုၢ်ဝဲၢ်, တဒၣ်တဲဘၣ်ခါအိၣ်လီၤ ခံ, ခံဘၣ်လီၤ, လဲၤလီၤမး, အီမုၢ်ကီၢ်အိၣ် ဘၣ်ခါဝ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 ါ, ကွၢ်ဘၣ်ဒ်ဒီပုၢ်ဝဲၢ် မ့မ့ၢ်တၢ်လိၣ်မုၢ်ကီၢ်ထံၣ်ပူညါ မ့မ့ၢ်လဲၤလိၣ်တထံယီမး, ယကွၢ်တဖျါဘၣ်, ကဲဒီပုၢ်ဝဲၢ်လီၤတံၢ်ကျါလီၤအံၤ လီၤတံၢ်ကျါ လီၤတံၢ်ကျါ ခုမီဘၣ်ခါ, ဝါ, ခါန့ၣ် ခါန့ၣ်, လီၤတံၢ်ကျါဒီး ဒီပုၢ်ဒီဝဲၢ်ဧၢ နကွၢ်နီၤ, အံၤ, န့ၣ်လံ, ဖးန့ၣ် ဖးန့ၣ် ဒီပုၢ်ဒီဝဲၢ်, အံၤ ခုဘၣ် ထၢဖှိၣ်ဒံး ထၢဖှိၣ်ဒံး, ယဆိကမိၣ်ဒုးကန့ၢ်ဘျၢကၠိနီၤ, မ့ၢ်တၢ်ဝီအံၤဒုးကွၢ်ဂ့ၤ, ကွၢ်ဂ့ၤနီၢ်ကီၢ်ကၢ်လီၤ ခုဘၣ်ကးဘၣ်, ဒီပုၢ်ဒီဝဲၢ် နာ်က့ဖဲခီၣ်ထံးလၢတဝဲဘၣ်မး ယဝဲဆိလၢကွံာ်ပူၤလီၤမး, ပဟဲဘၣ်, ခီၣ်ထံးလၢမ့ၢ်ဝဲလီၤကွံာ်ပူၤလီၤ တံၤခိၣ်သိယဲလီၤ, ပဟဲတၢတၢဘီလီၤနီၤ, တၢတၢလီၤ, တၢတၢဘီလီၤ ဒီပုၢ်ဝဲၢ်, န့ၣ်လၢဘၣ်ခါနီၤ ဒီပုၢ်ဝဲၢ်ထံကျိန့ၣ်, ကဒီးအါဘၣ်ဘၣ်ဒီး, ကဒီးအါဘၣ်ဒီး ကဒီးထီၣ်တအါဘၣ်နီၤ, ခုဘၣ်ဧၢ ဒီပုၢ်ဒီဝဲၢ်ဧၢ နကွၢ်အံၤနီၤ, ဘၣ်ခါနီၤ, ဖးန့ၢ်နီၤ မိၢ်. အတံၢ်ကျး က့ၤစံၣ်လီၤကဒါက့ၤလီၢ်ခံ ဘၣ်တကိးလၢဘၣ်ခၣ်ဝံၤတနံၤညါဒီပုၢ်ဒီဝဲၢ်နီၤ. ဘၣ်ခၣ်တဖးန့ၢ် ဝံၢ်ဆၢဆၢဝဲ ဝံၢ်ဆၢဆၢ ဆၢလီၤတံၢ်ကျး ဝံၢ်သိဆၢဘဲလီၤဒီး. ဆၢနဃံ ဆၢနဃူ ဆၢနမူ ဒီပုၢ်ဒီဝဲၢ်. တၢ်တဘ့ၣ်အီၣ်ဘၣ်ယၤန့ၣ်တဲ ဆွဲၣ် သးပှၢ်ဒံး သးပှၢ်အံၤတန့ၢ်ဘၣ်. နဂီၢ်သးပှၢ်ဒံးန့ၣ် ယသးပှၢ်မ့ၢ်တဂ့ၤလၢၤဘၣ်. မ့ၢ်န့ၣ်နအီၣ်နဖိကဒါမိၢ်ဒီး နအံၣ်အီၣ်ထီၣ်ဃံန့ၢ်လီၤဘၣ်ဘၣ်လီၤ. အံၣ်အီၣ်ထီၣ်ဃံဝဲဒၣ် ပှၤဘၣ်ဃ့ၢ်န့ၢ်ပှၤန့ၣ် တဃ့ၢ်န့ၢ်ပှၤဘၣ်ဒီး ကိးမုၢ်ပှၢ်ပှၤအဲၣ်ဝဲလဲၣ်. ဒဲး ဒီပုၢ်ဝဲၢ်နီၤ တပူၤနီၤ တဝီနီၤ တဝီလီၤနီၤ ကွၢ်ဂ့ၤမး ကွၢ်ဂ့ၤ ပထီၣ်ဒီးလၢထးဒီးလီၤ. မ့ၢ် အံၤ တုၤဘၣ်ထဲးဆါဝဲယၤကဘၣ်. ကဲ ဒီပုၢ်ဒီဝဲၢ် ဘၣ်တကိးဒီးလၢထးနီၤ တနံၤညါဒုး မုာ်မး ဘၣ်ဘၢကိၣ်ဒီးကဘၣ်. ပှၤသးပှၢ်လၢညါဟးလၢပှၢ်ပူၤယဲ န့ၣ် ကဘၣ်ဖျးလီၤ တဂီၤတသွးကဘၣ်. ခုပၢ်ထံကျိကတၢၢ်ဒ်ဝဲလဲၣ်. ဘၣ်ခၣ်ဒုးအိၣ်နီၤ ဒီပုၢ်ဝဲၢ် ဘၣ်ခၣ်တသွးဘၣ်. ကဒီးဒုးအဂီၢ်ဒိၣ်ဝဲဖဲထံလီၤဆူခီၣ်ထံးကျါန့ၣ်နီၤ ခုဘၣ်နီၤ. ဖးန့ၢ်ဝဲန့ၣ် ဒီပုၢ်ဒီဝဲၢ်အံၤနီၤ ဟးလၢ ပှၢ်ပူၤယဲ ထိၣ်ဖိလံၣ်ဖိကိးကနၣ်မုာ်က့ၤမး. ဘၣ်ဘၣ်ခုဘၣ်. မ့ၢ် ထံကျိတဘိဒုး လ့တဘိဒုး ပှၤဟဲထီၣ်ကကျီ မ့မ့ၢ်ပလဲၤဟီၣ်ခၢၣ်သးဘိဒုး ပှၤလဲၤဒံး. မ့ၢ် တၢ်ဘိဒုး ပှၤဟဲထီၣ်မုာ်အဘၣ်ဘၣ်ဒီး အကဲတဘၣ်ကျဲဘၣ်ဘျီဒုး ကျဲကီ. မ့ၢ် ကွၢ်ဒီပုၢ်ဝဲၢ် တၢ်လီၢ်အီၣ်လီၤဖံဖိသၣ်လဲၣ်လဲၣ်. ကဖံဖိ ပှၤကမိၢ်ကျိဒုးနဲၣ်နီၤ. မ့ၢ်ဧါခုဘၣ်. ပဟဲမံ လၢတၢ်တံၤဒဲးဘျီ ပဟဲမံဆဲးအီၣ်တဝီယၤနီၤ. မ့ၢ်ဟါလီၤ မ့ၢ်ဟါလီၤ ပဟးလ့ခးအီၣ်ဒီးကဒီးဃဲဃဲဘၣ်ဒီး ယကနၣ်ကမုာ်နီၤ. မုာ်မုာ် မုာ်သ့ကျးလံ. မ့ၢ် ပမ့ၢ်ဟဲဆဲးဒီး ခီပကဟဲဆဲးပဝဲထံကျိတဘိဒီး လၢထံကျိန့ၣ်တဘိနီၤ. ဘၣ်မးဒံးမ့ၢ်အဃိ ဘၣ်ဟဲထီၣ်ဆဲးပဝဲတဘိမး မ့ၢ်လဲၤဘျီဒီး လဲၤခံဘျီဟဲဆဲးဒီးလၢခံတဘိဒီး. မ့ၢ် မ့ၢ် ခီပဝဲမး ကွံအိၣ်နၤ ဒီပုၢ်ဝဲၢ်ဘၣ်အိၣ်နီၤ တၢ်မ့ၢ်လၢဖျးတသ့ဘၣ်ဟဲအိၣ်ဒီး ဘၣ်ဖးန့ၣ် တၢ်တူၢ် ဖျးဒီးကဘၣ် ဝါလူတၢ်ဖီလာ် ဖျးဒီး ဖျးသ့လၢ အိၣ်ကကၢ်ဘျီ အမ့ၢ်က့ၤဖျးသ့က့ၤဘၣ် အအိၣ်တၢ်ကွၢ်ကၢ်နီၤ ပကၢ်က့ၤလီၤကွၢ်ကၢ် ဝဲတၢ်ကဆူးဘျီနဖျးအီၣ်န့ၢ်ဘၣ်. မ့ၢ်ဘၣ်ဖိဒုး အဖးဒိၣ်လၢဘၣ်ယၤ န့ၣ်လၢ ဆၣ်မူလိၣ်ကူကူဘ့ၣ်ဒီး ဝါ လီၤတံၢ်ကျး ကဒီးနီၤ ဒီပုၢ်ဝဲၢ် ကဒီးမ့ၢ်ကဘၣ် ဖးန့ၣ်နီၤဝဲ ကဒီးဂီၢ်ဖးဒိၣ်နီၤ ကဒီးဘ့ၣ်ဘီဂီၢ်ဝါဂီၢ်နီၤကဘၣ်နီၤ. ကဒီးသးပှၢ် ဘၣ်ခၣ်အိၣ်ယဲၢ်ဒီပုၢ်ဝဲၢ် ဘၣ်ခၣ်ဒ်ထံက့ၤစံၣ်လီၤလၢဖီလာ် နမ့ၢ်လၢယမၤတသ့ဘၣ် န့ၣ်ဘုဖျၢၣ်ယမုၢ် ဒီပုၢ်ဝဲၢ်သွါမး ဘၣ်ခၣ်ကျါ ဖးန့ၣ် န့ၣ်ခံဖျၢၣ်လီၤဘၣ်ဒီး ဘၣ်ခၣ် ဒီးကဒီးဖးဒိၣ်ဘ့ၣ် ထံဆးနီၤ အမ့ၢ်လၢဆးသ့အယၣ်ဒီပုၢ်ဝဲၢ် ဝါလၢနီၤဒီပုၢ်ဝဲၢ် လီၤဂ့ၤမး ယုၢ်ကျိဒီးခုဘၣ် ဒီပုၢ်ဝဲၢ် အီၣ်လီၤကဖံဖိသၣ် အီၣ်လီၤကဖံဖိချံနီၤ အကဲယုၢ်ခိၣ်မး ယုၢ်ခိၣ်နီၤ အံသဲဖးဒၣ်ယၤမး အံသဲဖးဝဲဒၣ်ယၤ မ့ၢ်ဆဲးအီၣ်ပယၤခုဘၣ်နီၤ ဘၣ်ဟဲဆဲးတခွဲး ဒီပုၢ်ဝဲၢ်နီၤ သ့ၣ်ကိးတကိးနီၤ ကွၢ်တကွၢ် အဝဲအီၣ်ဝဲတကွၢ်ဒၣ်န့ၣ် ကွၢ်ဝဲကသၢဖိဝဲဒၣ်ဒံး ကျးနီၤကမးနီၤ မ့ၢ် ကဲ ပလဲၤထီၣ်ဘၣ်ဒီးကတိၤဖိဒီးဒီပုၢ်ဝဲၢ် ပလဲၤထီၣ်ပၠးကွၢ် မ့ၢ် အဝဲကလီၤကလီၤ လၢလၢ မ့ၢ် မ့ၢ် ဖးဒိၣ်ကဘၣ် အိၣ်ဒီးဝၣ်ဘိ ကဒီးအိၣ် ပှၤဖျါဒၣ်တၢ်ယၤလီၤ တၢ်ယံၤဘၢဘၢဝဲညီဟး နသ့ၣ်အိၣ်ယဲနီၤ တဘိးဃီဒီး တၢ်ကဖျါဒီးလီၤ ဒီပုၢ်ဝဲၢ် လၢတၢ်နီၢ် လီၤတၢ်ဘၣ်ပခီမးကဘၣ်ဧၢ ဘၣ်ဒၣ်ဝဲ လၢတၢ်လုၢ်အီၣ်ပှၤဖိမုၣ်န့ၣ် ကဘၣ်မၤမုာ်နီၤလီၤ အဲၣ်ဒိးပှၤဖိမုၣ်ဘျီန့ၣ်ဒီပုၢ်ဝဲၢ် ဘၣ်ခၣ်ဘၣ် ယဘၣ်ခၣ်ဒ်ထံၣ် မ့ၢ်လၢဖျးန့ၣ်န့ၣ်ဘၣ်ယၤတဘၣ်ဘၣ်ဒီး ကၢထီၣ်ကွံာ် ဘၣ်မုာ် ဘၣ်ဘၣ် ဘၣ်ဖျၢၣ်ခံဖျၢၣ်ဒီပုၢ်ဝဲၢ် ဘၣ်ခၣ်နီၤ သွါနီၤ ဖျၢၣ်သွါဒီးတၢ်လၢ ဘၣ်တအါဘၣ် ကဲဒ်သိးဖျးတအါယၤဘၣ်မး ထုးထီၣ်ဝၣ်ဖံမးဖျးဘျီ ပှၤကးဝဲက့ၤနီၤ. သၢဖျၢၣ်ဒီပုၢ်ဝဲၢ်. ကဲ ပလဲၤထီၣ်ကွၢ်ကွၢ်တစဲးဖိလီၤ ပက့ၤလီၤလီၤနီၤ ဒီပုၢ်ဝဲၢ်နီၤ. မ့ၢ် လီၤပက့ၤတိၢ်လိာ်သးလၢဒဲဟီနီၤ. မ့ၢ် ပတ့အီၣ်ဘၣ်တကိး. မ့ၢ် ညါပက့ၤထဲအီၤဒီးပတ့ကဘၣ်ဒီး မ့ၢ် တ့ဖုအီၣ်ဒီးကဘၣ်ဝါယဲ ကဘၣ်ခါယဲ. မ့ၢ် ကွၢ်ပယီၤဝဲကဘၣ်ဝါလီၤမး အီၣ်တ့လၢအီၣ်မ့ၢ်တဲဝဲ ပကထဲအီၤလီၤကဘၣ်ခါလီၤနီၤ. မ့ၢ် ပလဲၤထီၣ်ကွၢ်ပယီၤတစဲးဖိနီၤ. မ့ၢ် ကဲ ဒီပုၢ်ဝဲၢ်နီၤ ပလဲၤလၢထံလီၤဆူဘီခိၣ် ပဟဲက့ၤကဒါလံနီၤ. မ့ၢ် အဝဲဒုး ပလဲၤလၢဘၣ်ဆၣ်ဒီးတၢ်ကဝဲၤလီၢ်တအိၣ်လၢၤဘၣ် ဒီပုၢ်ဝဲၢ်. မ့ၢ် ကဲ မ့ၢ်လၢပဟဲထီၣ်လၢထံလီၤဆူတဘိဒီး ဖီခိၣ်ဒုးဒီပုၢ်ဝဲၢ် သ့ၣ်ဒိၣ်ကျိၤဒိၣ်လီၤဝဲ နကွၢ်ဝဲလၢချၢဃံတပၤ သ့ၣ်ဖးဒိၣ်န့ၣ်လဲၣ်. သ့ၣ်လီၤသ့ၣ်မနုၤလဲၣ်ဃုဘၣ်. တၢ်တခိၣ်န့ၣ် တၢ်တခိၣ်န့ၣ်အကဲ အဝဲဒၣ် သ့ၣ်ဖိ သ့ၣ်ဖိဝၣ်ဖိနီၤ ဒီပုၢ်ဝဲၢ်. မ့မ့ၢ်တၢ်တခိၣ်အံၤဒီးအကဲဖှ့နီၤ. ဖှ့လဲၤလဲၤလီၤ တၢ်ဂီၤပူၤကျါ ဖှ့ဂီၢ်ဒိၣ်မးထူထူ. သ့ၣ်ဖိဝၣ်ဖိဒိၣ်မးထူထူဖးန့ၣ်ဒီပုၢ်ဝဲၢ်. ဂ့ၤလၢအိၣ်လၢပှၢ်ဒိၣ်ပူၤနီၤ ဃုဘၣ်နီၤ. န့ၣ်ထံၣ်ဘၣ်ဒံးနီၤ. အိၣ်ဘူးဒီးဟံၣ်ဒုး နီၢ်ခိမိၢ်ဒီးယၤတဟးဘၣ်လၢပှၢ်ဖးဒိၣ်ကကးကဘျီက့ဘၣ်. န့ၣ်ဒီး ဝဲကိးပှၢ်ဒိၣ်ပူၤဒီပုၢ်ဝဲၢ် သ့ၣ်ဒိၣ်ဝၣ်ဒိၣ်လဲၤလဲၤ ပလဲၤထီၣ်မုၢ်ကီၢ်ကျါန့ၣ် သ့ၣ်ကျိၤဝၣ်ကျိၤနီၤ ဃုမိၢ်နီၤ. မ့ၢ် အဒုး ပကက့ၤလီၤလီၤဒီပုၢ်ဝဲၢ်နီၤ. မ့ၢ် ပလဲၤထီၣ်ကဝဲလၢထံဖိကျိတဘိဒီး အက့ၤကဒီးဝဲက့ၤ. န့ၢ်အီၣ်ဘၣ်ခး န့ၢ်အီၣ်အဘၣ်ခး. ဘၣ်ခးဒီးကွၢ်ဂ့ၤက့ၤနီၤ. ကွၢ်ဂ့ၤမး ဒီပုၢ်ဝဲၢ် ဝဲဒီးတၢ်လၢဒီးကဲထံကျိသၢဘိန့ၣ် ပကဘၣ်က့ၤလီၤကဒါဖဲလီၤန့ၣ်မး. ကဲတၢ်ဘံစီလီၤနီၤ. တၢ်လၢ ထံကျိဝဲဘိထီၣ်လူၢ်န့ၣ်နီၤ ဝဲဘိထီၣ်လူၢ်န့ၣ် တၢ်ဘိထီၣ်လ့ၣ်တၢ်မး. မ့ၢ် တၢ်ကဲဒ်ပဟဲက့ၤလီၤကဒါလံနီၤ. သ့ၣ်ဒိၣ်ဝၣ်ဒိၣ်လဲၤလဲၤပထီၣ်လၢတဘိနီၤ ဃုမိၢ်နီၤ. ပထီၣ်လၢန့ၣ်တဘိဒီး ပထီၣ်ပီထံတိလီၤမး. စၢ်တရံးကျဲမး စၢ်တရံးကျဲဘၣ် လၢတဘိဒီး ပဟဲက့ၤလီၤကျဲလၢဝၣ်ကျါနီၤ ဒီပုၢ်ဝဲၢ် ဝၣ်ကျါ ဝၣ်ကျါ သ့ၣ်ဒိၣ်ဝၣ်ဒိၣ်ဂ့ၤမးနီၤ ဃုမိၢ်နီၤ. ကွၢ်ဂ့ၤမး ကွၢ်ဂ့ၤမး. မုၢ်ဃ့ဒီး ရၣ် လီၤတဲဒီးပခိၣ်သၣ်ဃံမး လီၤတဲဒီးမၤဘၣ်ဝဲလဲၣ်ရၣ်ဧၢ. တၢ်မုာ်ဒီး အတဆံးကီးဒီး လီၤတဲဒီးနၤတမုာ်ဒီး ပှၤယန့ၣ်တဂ့ၤဒီး တၢ်ယဲဟဲထီၣ်တၢ်ကပၤကျါဟံၣ်လိာ်သးညါ ဘၣ်ဒီးသ့ၣ်မုၣ်ကိးဘၣ်ဒီးဒ်ယါမ့ၢ်တဘၣ်နီၤ. ဟဲထီၣ်ဒီးဘၣ်ယၤအညီကဲးဒီး ဟဲထီၣ်ဒီးညီဒီးက့ၤလီၤကီးဒီး ညီ ထီၣ်တၢ်ကပၤကရၢဒီးကရၢဒီး နက့ၤလီၤတၢ်ကပၤဟီ နဘၣ်က့ၤလီၤကဆၢလီၤ. လၢနဃုမိၢ်ဟဲက့ၤဂုာ်ယၤကျဲမုၢ်ကီၢ်တီၤနမး လွံၢ်ခီခီန့ၣ်ဒီပုၢ်ဝဲၢ် တၢ်ကပၤဘံစရီန့ၣ် ပျဲဟဲက့ၤဂုာ်ယၤယၤ ယမၢက့ၤလီၤကျဲလၢထံတိာ်ပူၤတမၤဘၣ်မး တၢ်ကပၤ ပှၤတဂၤဘၣ်လၢ ဒီးအချ့ယဲၢ်မး ချ့ဒ်ချ့မး အမ့မ့ၢ်လီၤရံးဒ်တၢ်မၤဒိၣ်စမီလံ ဒ်နမ့ၢ်လီၤရံး ယကမၤစၢၤနၤမး တၢ်ကပၤန့ၣ် မၤစၢၤလီၤသးနၤရံးယၤရံးလဲၣ်န့ၣ်. ကဲဒီပုၢ်ဝဲၢ် ပက့ၤတိၢ်လိာ်သးလၢပမ့ၢ်က့ၤကျီတၢ်ဒိးတၢ်လၣ်မး ယၤဒုးအယၤပျိၢ်နီၤ. မ့ၢ် ကဲ ဒီပုၢ်ဝဲၢ်နီၤ ပကကျီဒီးယၤဒုးတဒုနီၤ မ့ၢ် ပကမၤလၢဘီဘီလီၤနီၤ. မ့ၢ် ယၤဒုးအိၣ်ထံတိာ်ပူၤလီၤနီၤ ဒီပုၢ်ဝဲၢ်. ယၤဒုးန့ၣ် ဝံဒိၣ်လၢတၢ်တီၤ မ့ၢ်ဘၣ် ယသ့ၣ်ညါလံဘျီညါ. ယဲ အမ့ၢ်လီၤကူၣ်လၢပှၤန့ၣ် ကျီဘၣ်ညီမး မၤလီၤကူၣ်အီၤ လၢပှၤန့ၣ်အိၣ်လၢသ့ၣ်ဃံ. ဖးဒိၣ်ဒုနီၤ ဒီပုၢ်ဝဲၢ် ယၤဒုး အဝံၣ်မးနီၤ ဃုမိၢ်နီၤ. ဝံၣ်မး ယၤတၢ်ပကိးယၤဒ်လဲၣ်ဒီး နီၢ်ခိမိၢ်နီၢ်ခိပၢ်ဒီးကိးမံၤတဘၣ်ဘၣ်. သ့ၣ်ညါလၢယၤလီၤမ့ၢ်ဧါ. မ့ၢ်သ့ၣ်ညါလၢယၤလဲၣ်. ကိးယၤမံၤတဘၣ်နီတမံၤဘၣ်. သ့ၣ်ညါလၢယၤန့ၣ်ကဲလံ ဃုဘၣ် အဝံၣ်လံ. မ့ၢ်သ့ၣ်ညါလၢယၤန့ၣ် အဝံၣ်လီၤနီၤ. မ့ၢ် မ့ၢ်တယၤဘၣ်ဒီးနၤလီၤနီၤ. မ့ၢ်မ့ၢ်နီၤ. မ့ၢ် ဃုဘၣ်ကျီယၤဒုးလံ ဒီပုၢ်ဝဲၢ်. ဝဲကၠီဧၢ ဟီဘၣ်တကိးလၢယၤဒုးနီၤ တၢ်လၢယၤဒုးန့ၣ် ဘၣ်တဲပအီၣ်ဒိၣ်တၢ်ဂ့ၤဒီး မ့ၢ်ဒီးအဝါန့ၣ်ဃုဘၣ်. အဝံၣ်နီၤ ဃုမိၢ်နီၤ. နီတဘျီဒီးအဝံၣ်ယဲ နီညါဝါဟီယဲ နညါလီၤဘီယဲမး. မ့ၢ်ဒီး နီၢ်ကီၢ်လီၤ အကဲဒ်သိးယၤဒုးန့ၣ် ဒီပုၢ်ဝဲၢ်နီၤ အနီၢ်ဒိၣ်တၢ်ဂ့ၤ ကဲမတၤဒုးကိးလၢကဲဒ်သိး အိၣ်တၢ်ခံဒၣ်နီၤ. မ့ၢ် နီၢ်ဒိၣ်တၢ်ဂ့ၤကလါ တၢ်န့ၣ်မး ထံၣ်ညါကပၢၤနီၤ. ညါကပၢၤလၢက ပှၤဝဲလၢယၤမး ယဟီယၤဒုးဒိၣ်တၢ်ဂ့ၤရးယၤဒီး မ့ၢ်ဒီး ဃုဘၣ် ဆိကမိၣ်ဒီး ဒီပုၢ်ဝဲၢ်ဒီး ကွၢ်က့ၤဂ့ၤနီၤ. မ့ၢ် ကွၢ်က့ၤဂ့ၤဘျီဒီး ကအီၣ်ပှၤစံးဝဲ မ့ၢ် ခိရံယါဒီးနီၤ. မ့ၢ်ဒီး ဃုဘၣ် မုၢ်ဂၤခိရံယါဒီးနီၤ. မ့ၢ် ခီညါ ပကအီၣ်ဘၣ်ကဒီးလၢကဒီးဒီး ခီညါ ပန့ၢ်ကဒီးဒီး အါမးမၤဟးကိးခီၣ်စံး မ့ၢ် ပလဲၤဆူတံၤကျၢၤခီန့ၣ် ပန့ၢ်တအါဘၣ်. မ့ၢ် ဒီပုၢ်ဝဲၢ် ယၤဒုး ပကအ့ၣ်လီၤဘီၣ်လီၤနီၤ. သၢဒုးနီၤ ဒီပုၢ်ဝဲၢ် သၢဒုး. မ့ၢ်ဘၣ်, မ့ၢ်နီၤ, လၢဘီဘီလီၤနီၤ, မ့ၢ်, ဝံၤဝံၤလီၤနီၤ, ယၤဒုး 3 က့, အဘၣ်တကိးနီၤ ဒီပုၢ်ဝဲၢ်, ဝံၤကတၢၢ်အံၤ ပကက့ၤလီၤအဲၣ်ဘီလၢဒဲတကဲးဒီး ပမ့ၢ်က့ၤဝံၤလၢကျဲအဘၣ်အၢဒံးမး, ဘၣ်အၢဘျီဒီးဘၣ်က့ၤဝံၤလီၤဘီ, ဘၣ်က့ၤလီၤဘီတကဲးဒီး, မ့ၢ်မးလၢဘီထံၣ်အီၤဃီဘျီဝဲ အဘ့ၣ်ကုဘၣ်အၢ, မ့ၢ်ဒီး, အဘ့ၣ်ကုဘၣ်အၢလီၤ နတဃၢၤကၠီဘၣ်, အဝဲဒီးနဘၣ်အဲၣ်ကွံာ်န့ၣ်, မ့ၢ်ဒီး, အဘီကလၢာ်လံဒီး, ဘၣ်က့ၤအဲၣ်လီၤဘီလၢဒဲး, ကမၤဆိကမိၣ်မီၢ်ယၤကမိၣ်, မ့ၢ်, မ့ၢ်, မီၢ်မီၢ်အံၤနီၤ ဒီပုၢ်ဝဲၢ်, OK ဒီပုၢ်ဝဲၢ်, ပတဲဘၣ်ပက့ၤလီၤတိၢ်လိာ်သးလၢဒဲးခဲကီ, ဘီကဘၢလၢကၢၢ် ပက့ၤတ့အီၣ်ဘၣ်တကိးတၢ်ဟီနီၤ, ကဲ ဒီပုၢ်ဝဲၢ်နီၤ ကကါဒ်ပဒဲးအီၣ်သွ့ဘိဝံၤလံနီၤ, သွ့ဘိဒ်မနုၤတပူၤညါနီၤ ဒီပုၢ်ဝဲၢ်နီၤ, အဝဲက့ၤလီၤဝံၤအီၣ်ဘၣ်တကိးလၢဒဲးနီၤ, ပကက့ၤလီၤတိၢ်လိာ်သးဖဲအီၤလၢတံၤဒဲးဂီၤထံးအီၤ, ယစံးဖှံအီၤဒီးကဘၣ်ဒိးလၢထံကျိနံၤမးတဲဒၣ်, လီၤပကက့ၤဒဲးအီၣ်ဘၣ်တကိးနီၤ က့ၤကွၢ်ကွၢ်တၢ်အိၣ်ဒီးဒိၣ်ယၢ်နီၤ သုမနီၤ, ကွၢ်ဘၣ်တၢ်ဒံးကဲဘၣ်, ကဲ ပက့ၤတိၢ်လိာ်သးလၢကျိးဟီနီၤ ဒီပုၢ်ဝဲၢ်နီၤ, ကညီလၢဟဲခးကဒီးဒ်အံၤဒီး, ထံကွၢ်ပျံၤ ခးကဒီးလၢထံကွၢ်နီၤ, ထံကွၢ်တဲလဲၣ် ပှၤမၤလၢခးညါ, ပှၤမၤန့ၣ်လၢကဒၢမုၢ်ဒဲးန့ၣ်, မ့ၢ်ညါတဲထံကွၢ်ပျံၤဒီး, ဒီးပှၤခးဝဲထံကွၢ်ပျံၤဒီး, မ့ၢ်သးခးကဒီးလၢထံကွၢ်ဒီး, ပက့ၤတိၢ်လိာ်သးလၢကျိးဒီပုၢ်ဝဲၢ်, လၢယတံၤ, ကဘၣ်ဒိးကျိး, မ့ၢ်, အသွဲၣ်ဖးအယါဒီး, မ့ၢ်, ကဲ ဒီပုၢ်ဝဲၢ်နီၤ အဝဲဒုးယတံၤ ဖံအီၤကဘၣ်ဒိးဖဲလဲၣ်ဒီပုၢ်ဝဲၢ်, အဝဲဒုး, ဖဲန့ၣ်နီၤ, သုမနီၤ, မ့ၢ်, ကဘၣ်ဒိး ကဘၣ်ဝါ, တၢ်လၢအဆၢနီၤ, ခါနီၢ်စဲးဘၣ်တၢ်တကျိ, တဲဒၣ်အလၢခါနီၢ်ဒုး, မ့ၢ်ဆၢလၢပဟဲဒီးကျဲဒ်ပထံၣ်လီၤ, တဒိၣ်ဒံးဘၣ်နီၤ သုမနီၤ, အီၣ်သ့ဒံးဘၣ်, လၢန့ၣ်အခါန့ၣ် ကဒၣ်လၢလၢ်ဒီး ကဘၣ်ဒိးဖဲညါ ယတံၤဖံဝဲဒ်ဒီပုၢ်ဝဲၢ် ကဘၣ်ဒိးလၢလဲၣ်နီၤ, ပတၢ်ဟဲလူဝဲထံမုၢ်ဂီၢ်, တၢ်ဟဲလူထံခါဒီးဖိဒိၣ်တလူစၢၤဘၣ်, မ့ၢ်တုၤလၢအီၣ်လီၤဖိဒိၣ်အီၣ်ထံအီၣ်ဃီလီၤ, ကဘၣ်ဒိးလၢလဲၣ်နီၤ ဒီပုၢ်ဝဲၢ်နီၤ, ဖဲန့ၣ်လီၤ, ကစံးဒီးတလၢမး, အိၣ်လၢၤဘၣ်ယၤ, အဒိးတထီၣ်ပှၤဒဲးအီၣ်တၢ်က့ၤ, မ့ၢ်, ပကဆဲးအီၣ်တံၤကဘၣ်ဒိးနီတစဲးဖိနီၤ, တဖျီမး, အတဲကဘၣ်ခါမးတၢ်လီၤ, ကဘၣ်ခါန့ၣ်တဲအီၣ်ဝံၤ, ဝံၤကဘၣ်အီၣ်, အိၣ်လၢတီလၢဒဲးယဲအီၣ်ဝံၤလံ, အါကဲဒုး, အဝဲ, အိၣ်တ့ၢ်ဘၣ်, မ့ၢ်တၢ်တ့ မၤတက့ၢ်ဒံးဘၣ်, ဒဲးဒၣ်ဒိၣ်ဒိၣ်န့ၣ် တၢ်တ့တဲဒၣ်, တၢ်တဲတၢ်တ့ဘၣ်မ့ၢ်တၢ်တ့က့ၤကွဲးမိၢ်သးအုး, ပဟဲဒီး ပဟဲဒီးလၢစကဲးဒီး မိၢ်သးအုးအိၣ်စကဲးတဘူၣ်လၢၤ, မိၢ်သးအုးဒ်န့ၣ် ဒီးစကဲးဒီးဒ်သ့ဝဲလဲၣ်, ဒီပုၢ်ဝဲၢ်နီၤ ကဘၣ်ဒိး ပကထဲးအီၣ်ပတ့တၢ်လီၤဒီး ပကထဲးအီၣ်လၢထူၣ်ဒိၣ်ထူၣ်ဒိၣ်လီၤ, ဒီပုၢ်ဝဲၢ်အဂ့ၤမးနီၤ, တံၤဖှံအီၣ်ဒၣ်တံၤနီၢ်မကွ့နီၤ, တံၤနီၢ်မကွ့န့ၣ် အဒိၣ်တၢ်ဃ့ဘျီသးဂ့ၤလီၤ, ဒီပုၢ်ဝဲၢ် ကဘၣ်ဒိးဂ့ၤမးနီၤ ဃုမိၢ်ဒီဒူၣ်နီၤ ကွၢ်တံၤဖှံအီၣ်ဒၣ်ဂ့ၤမး ဒီပုၢ်ဝဲၢ်လၢပာ်, ကထဲးအီၣ်ပတံၤနီၢ်မကွ့တၢ်ဟီ, ပတံၤနီၢ်မကွ့ဟဲတူၢ်ခါဒီးအဖိဒိၣ်တကျၢၤဘၣ်, အတံၤနီၢ်မကွ့လူၤအထံမုၢ်ဂီၤဒီးအဖိဒိၣ်တကျၢၤယဲဘၣ်, မ့ၢ်လၢအီၣ်ဒ်အဖိဒိၣ်ကျၢၤထံအီၤဃီလီၤ ဖိဒိၣ်ဝဲလီၤပာ်ဖျိတဂၤလဲၣ်, လီၤပာ်မးတကးတံၤမ့ၢ်ပာ်မးအိၣ်ဃဲလဲၣ်, တၢ်မၤဃဲဒီး ထိတံၤနၢၤဒံးဝဲလဲၣ်ကဘၣ်, အထိနၢၤဘၣ်တံၤနီၢ်မကွ့, အဂ့ၢ်ဆိမး, ဂ့ၢ်ဆိပျံၤတံၤဂၤန့ၣ်, အီၤလၢညါသးဒိၣ်ထီၣ်သီခါအီၣ်ကဆီလၢဘျုးဒုး, အီၣ်ကဆီဝဲလၢဒ်သိး တကိး 50 60 လၢာ်မး, ကန့ၣ်န့ၣ်မး, အီၣ်ဝဲဒၣ်လၢဘျုးဒုးလံမး, တၢ်ဒိးဂ့ၤမး, တၢ်ဒိးဂ့ၤမး ဒီပုၢ်ဝဲၢ်ကဘၣ်ဒိး, တံၤဖှံအီၣ်ကဘၣ်ဒိး, ဖှံအီၣ်ကဘၣ်ဒိး, ယတံၤတၢ်ဒီးယတံၤဘိလီၤန့ၢ်ဝဲထံန့ၣ်, မၤန့ၢ်ဒၣ်ဒီးထံကျိၤ, မၤန့ၢ်ဒီးဝၣ်, မၤန့ၢ်ဒီးဝၣ်နီၤ, ဒီပုၢ်ဝဲၢ် ကဒဲးအီၣ်ဆိတၢ်ဒိးဒ်ပက့ၤတိၤလီၤသးလၢဒဲးဟီနီၤ, ပက့ၤအီၣ်ဘၣ်တကိးလၢဒဲးနီၤ, ကဲ ဒီပုၢ်ဝဲၢ်နီၤ ခါခါဒ်ပဟဲက့ၤတုၤလၢဒဲးလံနီၤ, အဝဲဒ်ပလဲၤဝဲဒၣ်ဒီးလီၤခါတနံၤညါ ပတထံၣ်ကဒီဒိၣ်အါဘၣ်, ဘျီဟဲက့ၤမုၢ်ကီၢ်ဘျီတံၤတချုးက့ၤတဘၣ် တံၤအိၣ်ခိးန့ၢ်တၢ်မ့ၢ်စံးမး, တံၤတၢ်မ့ၢ်စံးထံလၢာ်ဘျီဒီး အဝဲတံၤတဲဝဲဒၣ်ဖါတံၢ်လၢဖဲဝဲဂၤ လဲၤဘျၢၣ်ဒၣ်န့ၢ် 2 ကံလိ 3 ကံလိညါ အကဲကဒီးလဲၤလဲၤလီၤနီၤ, အန့ၢ်ကဒီးလဲၤလဲၤမး, အဝဲလဲၤဘျၢၣ်ဒၣ်လၢမုၢ်နၤမး, အဟးဘျၢၣ်လၢသွဲလီၤ, တံၤဘျၢၣ်ဆါဝဲဒၣ်, အဝဲက့ၤဆါဝဲဒၣ်မး, တၢ်န့ၢ်အါမး, အဖိလၢပလဲၤဘျၢၣ်လၢမုၢ်ဆါခါဟီဒီးကဒီးတဒိၣ်အါဘၣ်, ဝဲကဲန့ၢ်ဒ်န့ၣ်တလၢဘၣ်မး, ပန့ၢ်ကဒီးနီၤ ဒီပုၢ်ဝဲၢ်တၢ်န့ၣ်ညါ, ကဒီးတဘၢခါအံၤ ဖးခါနၢၤနၢၤကဒီးနၢၤနၢၤ ဒီပုၢ်ဝဲၢ် ဖးန့ၢ်ယဲလီၤ ဒီပုၢ်ဝဲၢ်, ဖါတံၢ်လဲၤဘျၢၣ်လၢမုၢ်နၤနၤ သ့ၣ်ဖိဒိၣ်ဟဲဘျၢၣ်လၢမုၢ်ဆါဘၣ်ဒံးက့ၤ, မ့ၢ်ဒီး, နီၢ်ဃုမနီၤ, မ့မ့ၢ်ဟးဘျၢၣ်လီၤမုၢ်ဂၤမုၢ်နၤလၢဒဲးသးမုၢ်ဂၤတဲပှၤန့ၣ်န့ၣ်ဘၣ်, န့ၣ်နီၤ ယကနၣ်ကန့ၣ်, ကဲဒီပုၢ်ဝဲၢ်နီၤ ပကျီဒီးယၤဒုၣ်နီၤ, ယၤဒုၣ် ယၤဒုၣ်ဒီးပကဘၣ်အဲၣ်ဘီၣ်လီၤတကဲးဒံးမး, ပမၤဆိယကမး, မ့မ့ၢ်မၤဆိယကဘၣ် ပဟဲက့ၤကၠီလၢကျဲဘျီ ဝဲနုာ်အံၤကဘျီဒီး တ့ဃၢၤကၠီဘၣ်ယၤ, ဘျီပဟဲက့ၤထၢအီၤဒ်သဲးသၣ်, သဲးသၣ်လီၤတဲာ်, သဲးသၣ်, ဘျီဒုဒီးသွ့ဘိနီၤ, သွ့ဘိဒုဖဲဘၣ်လီၤ တနံၤညါ ပဟဲက့ၤဒီးသွ့ဘိတဝံၤဖိလီၤနီၤ, ဖီဒီးကဒီးနီၤ, ပမၤဒီးကဒီး ပကဖီဒီးကဒီးဒီး ပမုၢ်ဂၤဖီအုဘၣ်ဒံး, ပမုၢ်ဂၤဖီကွံာ်ကွံာ်ဖီအုဘၣ်ဝံၤလီၤဒီး ပဆိကမိၣ်ပအီၣ်ဝံၤယဲလီၤ, ယဘျီဒုပဟဲက့ၤဒဲးအီၤဒီးအဝဲဒၣ် တံၤကဘၣ်ဒီး တံၤကဘၣ်ဒီး, ဒဲးအီၤတၢ်ဖဲတချီဖိမး, ကဲ ဒီပုၢ်ဝဲၢ်နီၤ, ပတတဲအါဘၣ်နီၤ, ပကသ့ကဝါဆှံဆိဘၢခူဘၢခါကဒီးနီၤ, ဘျီပတဲအီၤဘၣ်တကိးဟီနီၤ, ကဲ ဒီပုၢ်ဝဲၢ်နီၤ ခါခါဒုးပသ့ဃၢကဒီးဒီးဘၢခါတဝံၤတဘၣ်နီၤ, အကဲပကဒိးထီၣ်ဆိပသွ့ဘိနီၤ, ခါခါယချီထီၣ်ပၢ်ထံချီလၢကိၢ်ကိၢ်မး ဒီပုၢ်ဝဲၢ်, ဆိကမိၣ်ယမၤလီၤသွ့ဘိ သွ့ဘိဘဲချ့ကဲးနီၤ ဃုမနီၤ, ဝဲဒုး ဖးန့ၢ်လီၤ ဒီပုၢ်ဝဲၢ်, နညါဒုး မၤအီၣ်သွ့ဘိတဝံၤဖိလဲၣ် ပကဖၢလီၤတကဒီးမးခဲကီး, နီၤဃုမနီၤ, ဝံၤနီၤ, ဝံၤဝံၤလီၤတံၤကျါ အီၣ်ဘၣ်တကိးဒီး ဒီပုၢ်ဝဲၢ်နီၤ, ကဒီးဒီးသွ့ဘိဒုးဝံၤလီၤ, ပကကးဘၢခိၣ်တစဲးနီၤ, ပကးဘၢခိၣ်တစဲးလီၤ ပကသ့ကဝါဆှံဆိပကဒီးဒီးပဘၢခါနီၤ ဒီပုၢ်ဝဲၢ်နီၤ, ဆိကမိၣ်သ့ကဝါဆှံဝံၤဒီး ပသွ့ဘိကမံကဲလီၤနီၤ, ဘျီပတဲဘၣ်တကိးဒီးခဲကီးနီၤ, ကဲ ဒီပုၢ်ဝဲၢ်နီၤ ခါခါဒုးပသွ့ဘိဘဲလံနီၤ, ပကကၠီလီၤလီၤနီၤ ဃုမနီၤ, ဘဲလံ ဒီပုၢ်ဝဲၢ်, ကၠီခူထံၣ်ဘၣ်ကၠီလီၤ ကၠီလီၤန့ၣ်လီၤနီၤ, ယဆိကမိၣ်ဒၣ်ဒုးတၢ်ထးဒီကျီဒီး, ကဲ ဒီပုၢ်ဝဲၢ် ပသွ့ဘိဘဲလံနီၤ, ဝဲဒုး သွ့ဘိဘဲလံ ဒီပုၢ်ဝဲၢ် လၢပ ကဝဲဒုး ကဒီး ကဒီး, ဒီပုၢ်ဝဲၢ် ပဒိးထီၣ်လီၤနီၤ, ဝဲထံၣ်တမံၤဖီထီၣ်တမံၤယဲလီၤနီၤ ဃုမနီၤ, သ့ဃၢၤကဒီးဝံၤလံ ဒီပုၢ်ဝဲၢ်, သ့ဃၢၤကဒီးဝံၤလံ ဒီပုၢ်ဝဲၢ်နီၤ, သ့ဃၢၤကဒီးဝံၤလံ, သ့ဃၢၤပဘၢခါဝံၤလံနီၤ, ကဒီးပဘၢခါနီၤ ဒီပုၢ်ဝဲၢ်, တံၤကျါယၤ ဃုမ, တံၤကျါနီၤ, ကဲ ပကဘိလီၤတသိနီၤ, ပကဝဲထီၣ်နီၤ, ဝံၤဝံၤလီၤဝဲ ဒီပုၢ်ဝဲၢ်, ဝဲသးအီၣ်လံ, နဃုမ, ဒီးဘိလီၤသိနၢမူလံဒီးဃုဘၣ်, နၢမူဝဲ ပတံၤမိၢ်ကတိၤလီၤဒီး ဒီပုၢ်ဝဲၢ် ကဒီးလီၤလံ, ကဒီးတဖးအါညါကဲ ဒီပုၢ်ဝဲၢ် တအါဒ်သိးလၢပဟဲဃုအီၣ်ဝဲခီၣ်ဘၣ်နီၤ, တၢ်တံၤ, ဖဲအံၤန့ၣ်လဲၤဃုအီၣ်ဝံၤလံဒီး မုၢ်ဟါန့ၣ် အဂီၢ်ဒိၣ်ထီၣ်န့ၣ်, အလဲၤဃုအီၣ်လၢမုၢ်နၤမး, ကဲ ပကမၤဒီးမိၢ်ဂံၢ်သၣ်ဖျၢၣ်ခံဖျၢၣ်နီၤ ဒီပုၢ်ဝဲၢ်နီၤ, မၤမိၢ်ဂံၢ်သၣ်ဖျၢၣ်ခံဖျၢၣ်ဒီး ဝံၤစဲးနီၤ ဃုမနီၤ, တၢ်သံဆၢဘိဖဲလဲၣ် အိၣ်လံဟီ, မိၢ်သၣ်ဒီးပသၢဂီၤပသၢဝါထံၣ်ဘီန့ၣ် နဃုဘၣ်နီၤ, သံဃီဃီလဲၣ်, ဆူလီၤလံ ဒီပုၢ်ဝဲၢ်, ကဘၣ်တကိးနီၤ ဒီပုၢ်ဝဲၢ် ဝဲဒၣ်တနံၤညါဒီး ဝံၤဝံၤဒီးလီၤ, ဆရဲဒ်ယါမံၤလီၤ ယၤဃုမ, ယါမံၤ ထီဘိလံ ဒီပုၢ်ဝဲၢ်, ကမၤလီၤဃုတသွ့ဘိလီၤ ဒီပုၢ်ဝဲၢ်နီၤ, ထီဘိလံ, မ့ၢ်, မၤလီၤဃုလဲၣ်ဃုဘၣ်, မိၢ်သၣ်ဘျဲၣ်ဒိၣ်ဒိၣ်ဆံးဆံးကဲလံ ပကဆူလီၤဒီးပသၢဝါလီၤ ဒီပုၢ်ဝဲၢ်, မ့ၢ်, မ့မ့ၢ်လၢဘၢခါဒီးပကဝံၤ, မိၢ်ဂံၢ်သိယဲလီၤ, နီၢ်ကမီနီၤ, ကမၤဒီးမိၢ်ဂံၢ်သံသိမီၤ ဒဲးအီၤဒီးပတံၤမိၢ်ဂံၢ်သံသိဒီပုၢ်ဝဲၢ်နီၤ, ဒဲးအီၤဖဲဒီးတံၤကဘၣ်ဒီး, တံၤကဘၣ်ဒီးဒီးတံၤကဝံၤ အီၣ်ဒီးယၤပျိနီၢ်ကမီနီၤ, ဝံၤဝံၤလီၤယၤဖဲ, ပသၢဝါဖျီလဲၣ်လဲၣ်ဃုဘၣ်, ဝဲ, ပသၢဝါဖျီထီၣ်ပှၢ်တၢၢ်ဒီးဃုမီ, ဒီးမ့ၢ်ဒီးအဖျီလွံၢ်သိယဲၢ်, ဒိးန့ၢ်နၤမ့ၢ်ထံဒံး, အဘၣ်သ့ဃၢၤန့ၣ်က့ၤလီၤဘၣ်ဒီး, သ့ဃၢၤဘျီသွဲၣ်လီၤကန့ၣ်တကဲယၤ, ကဲ, နီၢ်, ဘၣ်ဒံးကါနုၤ, ကဲ ဒီပုၢ်ဝဲၢ် ပဖၢလီၤမိၢ်ဂံၢ်သၣ်, ပဖၢလီၤမိၢ်ဂံၢ်သၣ်ဖျၢၣ်ခံဖျၢၣ်, ပကဒီးခံအူလီၤနီၢ်ဃုမီနီၤ, ဒီပုၢ်ဝဲၢ်နီၤ အံၤဝဲဒၣ်ဝံၤဝံၤလီၤ, အီၣ်ဘၣ်တကိးနီၤ ဒီပုၢ်ဝဲၢ်နီၤ, ကဲ ပကသၢလီၤပသၢသၣ်ဟီ ဒီပုၢ်ဝဲၢ်နီၤ ပကမၤလီၤဒီးပသၢသၣ်ယၤန့ၣ်နီၤ ပဆူဒုးအဘျဲၣ်တိၢ်ခံတိၢ်, နီၢ်ဃုမီနီၤ, အဝံၤနီၢ်ဃုမီနီၤ, ကဲ ပကမၤလီၤဒီးပသၢဂီၤနီၤ ဒီပုၢ်ဝဲၢ်နီၤ, အီၣ်ဘၣ်တကိးဝဲဒၣ်ဝံၤဝံၤလီၤ ဒီပုၢ်ဝဲၢ်, နမူနစီ, ဝံၤဝံၤဆၢဆၢ, နနံၤညါနီၢ်ဃုမီနီၤ, လီၤအီၣ်လီၤအီၣ်ဒီပုၢ်ဝဲၢ်ကွၢ်လံ, ပှၤဖးန့ၢ်နၤဝဲ, ပကဲဒီးပမုၢ်ဂၤကွဲးနီၤ ပမုၢ်ဂၤဖိကွံာ်ကွံာ်ကွဲး မၤတကယီမးမးလီၤ ယဟးဒီးမုၢ်ဂၤန့ၣ်, မုၢ်ဂၤဝဲက့ၤလၢအမဲရကၤလံအဝဲ, ဒိၣ်တၢ်ဂ့ၤဟီလံ အအီၣ်ကယီဆူ ကဲ မ့ၢ်ဝဲ, ပကဆူလီၤဒီးသွ့ဘိလီၤနီၤ ကဘိဝဲထံကဲးနီၤ, ကဲ ဒီပုၢ်ဝဲၢ်နီၤ ကါဒုးပမၤလီၤသွ့ဘိဘျဲၣ်လံနီၤ ဝဲဒုး, သွ့ဘိဒုးပူၤညါယဲလီၤ ဒီပုၢ်ဝဲၢ် ပကဖၢလီၤဃုလီၤနီၤ ဃုမီနီၤ, ဘျဲၣ်လံ, ကဒီးဒုးဘၣ်ဂီၢ်ယဲလီၤ, နီၤ ဃုမီနီၤ, ဝဲပဒီပုၢ်ဝဲၢ်ကွၢ်လံ, ဝံၤဝံၤနီၤ ဃုမီ, ပကဆီထီၣ်ဒၣ်လ့ၣ်တဖျၢၣ်နီၤ, ပကဆီလီၤဆိနီၤ ဒီပုၢ်ဝဲၢ်နီၤ ပကဆီထီၣ်ဒၣ်လ့ၣ်တဖျၢၣ်နီၤ, အဝဲခိၣ်လဲကဲးနၤ, ခွံခွါတၢ်အါယၤကဲး, ဖၢလီၤဃုလီၤနီၤ, ဖးန့ၢ် ဒီပုၢ်ဝဲၢ် ဝံၣ်တပှၢ်ဝဲ, ဝံၣ်ဝံၣ်ဆၢဆၢနီၤ ဃုမီနီၤ, ဖိလၢဖျၢၣ်ဘဲးလၢာ်လံ, ဖျါဝဲစ့လီၤဒီးဝဲဖျၢၣ်မး, ဝဲဖျၢၣ်ဘဲးလဲၤန့ၣ်နီၤ, ဟဲကၠီအဘဲးစးထီၣ်ဒီး ဟဲကၠီထံဆၣ်ဘဲးပျံၤဘၣ်, ပှံၤထီၣ်ယဲ, မိၢ်ပှံၤထီၣ်လိာ်သးယဲနီၤ, ကဒီးနီၤ, ဖဲဒီးအံသၣ်တဖီဆၢလီၤနီၤ, ညါဒ်ဒီပုၢ်ဝဲၢ်, အံသၣ်မ့ၢ်တခါအံၤမး, အံသၣ်ဖီဆၢတကဲး, ယမုၢ်ဂၤဧၢ အဘၣ်တကိးကဒီးနီၤ, အဘၣ်တကိးကဒီးဒီး ဃီ ယမုၢ်ဂၤဝံၤဝံၤလီၤ, ဝံၤဖးန့ၣ်လီၤ, နီၤဃုမးနီၤ, ဘိးလီၤအါထီၣ်သိစဲးနီၤ, မုၢ်ဟဲဒီးလၢတၢ်ကပီၤလီၤ, မုၢ်ဟဲလၢဖုဒါကဆူး, မုၢ်ဟဲဖုဒါကဆူးဘိးအါထီၣ်သိစဲးနီၤ, ဘၣ်နီၤ, ဘၣ်န့ၣ်, မံလဲၣ်, မံလဲၣ်, ဖဲလဲၣ်, အီၣ်ပျးမးနီၤ, အမံညီကဒီး, မံတမံၤ, ပှၤ ဒီပုၢ်ဝဲၢ်, ဖးန့ၣ်, ပကကၠီလီၤလီၤနီၤ ဃုမးနီၤ, လီၤတံၢ်ဒီပုၢ်ဝဲၢ် လီၤတံၢ်ကျးဝဲဝံၤဝံၤ, ဆၢကတီၢ်ခဲအံၤ ပကဒိးပကဘၣ်ဒိးနီၤ, ကဲ ပကဒိးထီၣ်ပကဘၣ်ဒိးဃီဒီပုၢ်ဝဲၢ်နီၤ, ဒိးကဘၣ်ဒိးလၢပကဝ့ၤဒီးပဘၣ်ခး, ဝ့ၤလီၤအီလီၤဖဲန့ၣ်, မ့ၢ် ကဘၣ်ဒိးနၢၤနၢၤလီၤဝဲ, ဘၣ်ခး, ကဘၣ်ဒိးနၢၤနၢၤ, တံၤဖှံအီၣ်ကဘၣ်ခးလၢထံကျိ န့ၣ်, ဘၣ်ခးလၢထံကျိန့ၣ်နၢၤနၢၤ, ဖှံအီၣ်က့ၤအဖိဒိၣ်မး, ကဲ ဒီပုၢ်ဝဲၢ် ပတတဲဘၣ် ပကဆူလီၤမိၢ်ဂ့ၤသၣ်ဟီ, မိၢ်ဂ့ၤသၣ်ဒုးနၢၤနၢၤလီၤဖဲညါဒုး, ကစၢ်ဘၣ်ဝဲဒုး ဝံၤဝံၤလီၤယၤဃုမး, ဝံၤဝံၤ, လီၤတံၢ်ကျး, မၤပျီလၢၤဘၣ်နီၤဖဲညါ, ကဲကဆူဘျဲးဆိကမိၣ်ဂ့ၤသၣ်ဒ်နီၤ ဒီပုၢ်ဝဲၢ်နီၤ, ဘၣ်ဆူဘၣ်တကၠိဝဲဘၣ်ဒီး, ကဘၣ်ဒိးမံဆိကမိၣ်န့ၣ်နီၤ, ဃုမးနီၤ, ဘျီပဝ့ၤအီၤ ပဘၣ်ခးဝ့ၤဘျီပအီၣ်ဘၣ်တကိးလီၤ ဒီပုၢ်ဝဲၢ်, တၢ်ဒိးတၢ်လၣ်ဒ်ဒီဒူၣ်ဧါ ကဘၣ်ဒိးက့ၤဘျီဒီး ယၤဒုးက့ၤ, ဘျီတ့ဒဲခီၣ်ထံးအီၤဒီး ကန့ၢ်လၢဘီလၢဒူၣ်, ဖဲညါ, တၢ်ဒိးဟီလံ, ခီၣ်တကၠိဖိဒီပုၢ်ဝဲၢ်နီၤ, ကဲ ဒီပုၢ်ဝဲၢ်နီၤ ခါခါဒ်ပကဘၣ်ဒိးဘဲလံနီၤ, တၢ်အီၣ်ဒီး ပကဒီးဒီးသွဲဘိဒီးမံလံ, အကဲပကဘၣ်ဒိးဒီးဘဲလံ, အိၣ်တၢ်ကဘၣ်ဝံၤဟီဘၣ်ခးလီၤနီၤ ဃုမးနီၤ, ကဘၣ်ဒိးလီၤဒီး ပကထုးထီၣ်ကၢ်လီၤမး, အဒိးလီၤနီၤ, မ့မ့ၢ်လၢထံလီၤဒီး ပကဖၢလီၤဒီးရိၣ်ဒံခဲကိးတစဲး, ဘျီဒီးပကမၤအီၣ်ဃိအီၣ်မးနီၤ ဃုမးနီၤ, ကဲ ဒီပုၢ်ဝဲၢ်, ပကဒိးထီၣ်, အိၣ်တၢ်ကဘၣ်ခးဘျီ ပကတ့မုၢ်ဂ့ၤတိၢ်လီၤမး, ပကမၤတထံဒီးနိကဲလီၤနီၤ, ဘၣ်ခးဝံၤမုၢ်ဂ့ၤတိၢ်နီၤ ဒီပုၢ်ဝဲၢ်, ဝံၤမုၢ်ဂ့ၤတိၢ်တၢ်န့ၣ်ညါ, ဝံၤဝံၤလီၤယၤဃုမး, ဝံၤဝံၤလီၤတံၢ်ကျး, ဝံၤဖးန့ၣ်နီၤ, OK နီၤ, မၤသိဖဲဘၣ်လီၤနီၤ, ကဲ ပသးသၣ် ပသးသၣ်ဝါဒီး ယဆူလီၤတနီၤလံမး ဒီပုၢ်ဝဲၢ်, ယဆူလီၤဃုလၢမုၢ်ဂ့ၤသၣ်ကျးတနီၤလံဘျီ ယကဆူဘျဲး, ဘၣ်တီၢ်လၢပဆူ ဝဲလၢပမုၢ်ဂ့ၤသၣ်အံၤ ဒီပုၢ်ဝဲၢ်, ဘျဲးကမူၣ်ခူၣ်တနံၤညါ, ဝံၤဝံၤနီၤ ဃုမးနီၤ, မ့မ့ၢ်နီၤ ဃုမးဒိးဖိဖျၢၣ်ဒီးကပီၤ, တဂ့ၤဒ်သိးအဝဲဖျၢၣ်ဘၣ်နီၤ, အဝဲဖျၢၣ်တၢ်အံၣ်လၢ, အဟဲကၠီဝဲဒၣ်ဒီးအအံၣ်ပျီမး, တမ့ၢ်ဟဲကၠီဝဲဒၣ်ပျံၤဆၣ်လီၤဘၣ်, ယတနီၣ်ကွၢ်ယဲ နီၢ်ဃုမးတနီၣ်ဘၣ်ယဲ နီၢ်ဃုမးနီၤ, ကဲပဖိဘဲးတတူၢ်ဘၣ်မး, တူၢ်အါဘၣ်နီၤ, ဆိဆိဘဲးလၢ, နာ်က့ဒ်တနံၤညါဒီး ပလဲၤထီၣ်ဃုတၢ်မုာ်မးနီၢ်ဃုမးနီၤ, န့ၢ်အီၣ်တအါဘၢဘၢန့ၢ်ဘၣ်နာ်က့နီၤ, မုာ်ကတၢၢ်, ဆိကမိၣ်ပဒီပုၢ်ဝဲၢ်လၢတပှၤမုာ်နီၤ, ပမုာ်အဖါတံၢ်ပဒီပုၢ်ဒီဝဲၢ်နီၤ, မုာ်မးနီၤ, မုာ်မး ပထီၣ်လၢထံကျိဖးဒ့လၢဖဲထံလီၤဆူ လိၣ်ဝဲဘိန့ၣ် အကဲကဒီးတိၢ်အါလဲၣ်နီၤ, အိၣ်အါဘၣ် အိၣ်လၢဘၣ်ခး, အိၣ်ဘၣ်ခးလီၤ, တၢ်ဝဲဘိထံကျိဝဲဘိန့ၣ် ကဒီးအါဘၣ်ဒီးဝဲ, ယတံၤတဲဝဲလၢပလဲၤထီၣ်တဘိန့ၣ်, ဖဲပလဲၤထီၣ်တၢ်ခၢၣ်သးတဘိန့ၣ်မး, တၢ်ခၢၣ်သးတဘိန့ၣ် မ့ၢ်ထီၣ်ဒံးလိၣ်ဘၣ်လိၣ်ဘၣ်န့ၣ် ဖဲအဖးဒ့ထီၣ်ခံဘိန့ၣ် အမဲာ်ညါန့ၣ် မ့ၢ်ထီၣ်လၢစုဆွဲတဖၣ်န့ၣ် အိၣ်ဒီးဒ့ၣ် ဒ့ၣ်ဖုခီၣ်, အိၣ်ဒီးဒ့ၣ်ဘီဖုခီၣ်မး, ဒ့ၣ်ဘီဖုခီၣ်, ဒီးဒ့ၣ်ဘီဖုခီၣ် ဒ့ၣ်ဖုခီၣ်ကျါန့ၣ် ဒ်သိးဝဲ ဒ့ၣ်ဘီလၢပဟံၣ်ကျါမး, အအိၣ်ယမး ယတံၤတဲဒၣ်မ့ၢ်တမ့ၢ်ပကျဲယဘၣ် ပတံၤတဲဘျီပနာ်အီၤလီၤဝဲဒၣ်, တၢ်ဘၣ်ဒိတၢ်ဂ့ၤမ့ၢ်မ့ၢ်တဲဒၣ်ဘၣ်နာ်အီၤလီၤ, မ့ၢ်ဒီး ဒိတၢ်ဂ့ၤတကိးကိး ဒိတၢ်ဂ့ၤဒီးဖိဒိၣ်ဘျီတၢ် ပြိဂ့ၤဒ်သိးသိး, မ့ၢ်ဒ်, နီၢ်ဃုမးဒီး, မ့ၢ်, ကဲ ဒီပုၢ်ဝဲၢ်နီၤ ခါဒ်ပပသးသၣ်နၢမူဟီလံနီၤ, ပကဖၢလီၤမိၢ်ဂ့ၤသၣ်လီၤ နီၢ်ဃုမးနီၤ, မိၢ်ဂ့ၤသၣ်လီၤ, ပုၢ်ဝဲၢ်မိၢ်ဂ့ၤသၣ်ဒ်နၢနၢနီၤ, တနံၤညါဒီး မိၢ်ဂ့ၤယုၢ်အံၤယဲဒီး နကွၢ်ဂ့ၤ ဒီပုၢ်ဝဲၢ်ဧၢ, နီၢ်ဃုမးနီၤ, အဝဲတကိးလၢဘၢခါဝ့ၤ ဒီပုၢ်ဝဲၢ်, နၢမူဟီလံ ဒီပုၢ်ဝဲၢ်, နၢမူနၢဆၢန့ၣ် ဝံၣ်ဖးန့ၣ်နီၢ်ဃုမးနီၤ, နမူတၢ်ဒုးဒီပုၢ်ဝဲၢ် OK နီၤ ဃုမနီၤ, ဟဲလီၤရိဒံကဲးနီၤ, လီၤအံသးတဖိဆၢဘၣ်နီၤ, လီၤအီၣ်လံဒီး ဒီပုၢ်ဝဲၢ်, လီၤအီၣ်လီၤအီဒီပုၢ်ဝဲၢ်, ပနဲၣ်မုာ်သံသိးလီၤအီၣ်လံ, နီၢ်ဃုဘၣ်နီၤ, ဘၣ်ခါန့ၣ်မ့ၢ်အိၣ်ဖဲန့ၣ်ဒီး ကဲ ဒီပုၢ်ဝဲၢ် ပကဘိထံလီၤနီၤ, ဖၢလီၤဘၣ်ခါလီၤနီၤ ဃုမနီၤ, မ့ၢ် မၤတၢ်သ့ယဲဘၣ် ဒီပုၢ်ဝဲၢ် မၤသ့ဒၣ်တၢ်ကဲလီၤနီၤ ဃုမနီၤ, ဝံၤလဲၣ် ဘၣ်ခါဒုးနၢၤနၢၤနီၤ, မ့ၢ် ဆိကမိၣ်အံၤဒီပုၢ်ဝဲၢ်အီၣ်တပှၤဝံၣ်ဝံၣ်လဲၣ်, ဝံၣ်ဝံၣ်, ညါဒုး လီၤတ့ကျးလီၤ ဘၣ်ခါဝံၤ, မ့ၢ်မံဘျီဒုး ကအီၣ်ဘၣ်တကိးလီၤ ဒီပုၢ်ဝဲၢ်, မ့ၢ်ဒီပုၢ်ဝဲၢ်, မ့ၢ် ခိးတၢ်တၢ်ဖိနီၤ, ပကဒီး, ဒီးဝံၣ်ဝံၣ်, ဒီးသွံၣ်ဘိ, ဒီးသွံၣ်ဘိ, ဒီးတၢ်ဒိးချီထံအီၣ်ဘၣ်တကိး, ယၤဒုးလီၤလီၤခဲကိးနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒီး ပဘၣ်ခါဒီးမံဟီလံနီၤ, ဝဲဒီးဝံၣ်ဝံၣ်လီၤနီၤ, ဘၣ်ခါဝံၤ, ဘၣ်ခါဝံၤ နအီၣ်ဃိအီၣ်န့ၣ်ကဒီး ကဘၣ်ထံဘၣ်ဘၣ်ဒုး, အပှၤကမၤလီၤဒီး တၢ်ဖီၣ်ဆဲးကဲး, မၤလီၤဖီၣ်ဆဲးကဲး မိၢ်ကသးဟဲကလၢာ်, ဖးန့ၣ်လီၤဝဲ ဒီပုၢ်ဝဲၢ်, မၤလီၤအံသးကဲးပံနီၤ ကဲစ့ဘီမိၢ်ကတိၤကဲလီၤမး, အီၣ်ဃိအီၣ်န့ၣ် စ့ဘီန့ၣ်, အကဲ မိၢ်ကတိၤလၢဟ့ကလံၤ, အဝံၣ်အဝံၣ်အီၤ ကမိၢ်နမ့ၢ်အီၣ်ပယီၤဘၣ်ခဲကီး, ပတမၤလၢတကးဒါဘၣ် မ့ၢ်ပမၤတကးဒါဒီး ဘၣ်ခါတအါဒီး, မ့ၢ်မၤကဒါမၤညါဘၣ်ဂၤအီၣ်လၢနီၤ, အပှၤ, ဒီပုၢ်ဝဲၢ် ပကကၠီလီၤလီၤ ပျဲညါမံလၢာ်လံနီၤ, ဒီပုၢ်ဝဲၢ် ပတၢ်အီၣ်အိၣ်ဝဲဒၣ်အံၤ, ဘၣ်ခါ, ဘၣ်ခါတိၢ် ဘၣ်ခါဝံၤ, ကဒီဖီ, ကဒီ, ကဒီဒီးသွံၣ်ဘိ, ဘၣ်ဒီးတၢ်ဒိးချီနီၤ, ဒီးကွံဒုၣ်ကဲန့ၣ်လီၤ, ယၤဒုၣ်, တအီၣ်ဘၣ်တကိး ပကဘျၢခီဒီးဘျီအီၣ်ဘၣ်တကိးနီၤ, ကဲ ဒီပုၢ်ဝဲၢ်နီၤ ခါဒီးပတ့အီၣ်တ့အီဝံၤလံနီၤ တနံၤညါဒီး ဃုအီၣ်ဃုအီမုာ်မးနီၤ ခိၣ်မုၣ်နီၤ, ဒီပုၢ်ဝဲၢ်နီၤ အဝဲတၢ်အီၣ်တၢ်အီ, အကဲယၤဒုၣ်နီၤ ဒီပုၢ်ဝဲၢ် ယၤဒုၣ်နီၤ တၢ်လၢဒီး, ယၤဒုၣ်တကျိး, ဝဲလၢအကဲဘၣ်ခါနီၤ, ဘၣ်ခါဒီးမိၢ်ဂံၢ်သၣ်နီၤ ကဲမိၢ်ဂံၢ်တိၢ်ယဲ ကဲတၢ်အီၣ်ဃိက့ၤန့ၢ်ကိးမံၤလီၤနီၤ, လၢတခါဒီးအကဲကဒီဒီးသွံၣ်ဘိနီၤ, ဖးန့ၣ်လီၤ ဒီပုၢ်ဝဲၢ်တနံၤညါ, လၢ, ကဘၣ်ဒီး, ကဘၣ်ထံးလီၤတခါန့ၣ် ကဲ ဒီပုၢ်ဝဲၢ် ပတတဲဘၣ် ပအီၣ်ဘၣ်တကိး, ပဆိကမိၣ်တကဝံၤလီၤယၤ ခိၣ်မုၣ်, ကဲ ဒီပုၢ်ဝဲၢ်, အီၣ်ဘၣ်တကိးနီၤ, ယၤဒုၣ်န့ၣ် အီၣ်ဒိၣ်တၢ်ဂ့ၤထီၣ်မး ဒီပုၢ်ဝဲၢ်, ဘၣ်ခါဝံၤဒီးဝံၣ်ဝံၣ်လီၤ ဒီပုၢ်ဝဲၢ်, ဘၣ်ခါဝံၤနီၤ ဘၣ်ခါဝံၤမိၢ်ဂ့ၤတိၢ်နီၤ ညါအါစဲးမးတနံၤညါ, အါဒီး, ညါအါစဲးလီၤ, မ့ၢ်ဖးန့ၣ်, ကဘၣ်ဒီးထံလၢနခုမမၤလီၤကျဲတၢ်, အိၣ်က့ၤဖဲဘၣ်, မခါခံတုၤဝဲ, ကဘၣ်လိာ်ခါဘၣ်အံၤတုၤဘၣ်လိာ်ဆၢလီၤ, အတဲဘၣ်ခါဘၣ်ခါမ့ၢ်ဘၣ်သ့ၣ်ညါလံ, နခံကဟဲအီၣ်တၢ်ဒံး အစုဆၢမးနီၤ, တခါ, အီၣ်ဘၣ်တကိးဒီပုၢ်ဝဲၢ်ဝံၣ်မး, မ့မ့ၢ်တံၤကဘၣ်ဒီးတမၤ, ပှ့ၤတမၤဝဲဘၣ် တမၤကသ့ၣ်တဖၣ်နီတမံၤဘၣ်, ဝံၣ်မး, ဝံၣ်ကိးမး, ဖှံလီၤကန့ၣ်အိၣ်ကန့ၣ်နီၤ, ဘၣ်ခါဝံၤဝံၣ်သိးမး, ဘၣ်တကိးဒီပုၢ်ဝဲၢ် ဝံၣ်မး, ဝံၣ်ကိးမး, ကဘၣ်ဒီးချီသ့ဝံၣ်မးဒီပုၢ်ဝဲၢ်, အီၣ်တကိး, ဝံၣ်မး, ထံကျါလီၤ, ဝံၣ်လဲၤလဲၤနီၤ ခိၣ်မးနီၤ, ဝံၣ်ဖးန့ၣ်ဒီပုၢ်ဝဲၢ် မ့ၢ်ခဲကီးစဲးဒုးကီးဘၣ်ကဘၣ်ခါဝဲအါစဲးနီၤ ကဘၣ် ဝံၣ်မးဒီပုၢ်ဝဲၢ်, အီၣ်ဘၣ်တကိးဝံၣ်ကိးမး, ခိၣ်မးနီၤ, ဝံၣ်ကိးမး, ဝံၣ်လီၤထံကျါ ဝံၣ်မး မ့ၢ်လၢစ့ခဲကီတစဲးဒုးနီၤ ကမနီၤ, ဘၢခါဒံးအါနီၤ, မ့ၢ် ခဲကီတစဲးဒုး ဘၢခါအသၣ်သွါထီၣ်မး, အဘၢခါဝံၤဝံၣ်သိ channel မူဒီးဝဲ ဝံၣ်မး အီၣ်ဘၣ်တကိးနီၤ ဒီပုၢ်ဝဲၢ် ယအိၣ်ဘူး ယမုၢ်ဂၤဖါတံၢ်, ဝံၣ်ဝံၣ်လီၤဝဲ ဝံၣ်မး ဒီပုၢ်ဝဲၢ် ယအိၣ်ဘူးအီၣ်ဘၣ်တကိး, ဝဲကၠီ, ဝံၣ်မးအံၤ, ဘၢခါဝံၤဒုး ဖးန့ၣ်လီၤ, ယါမံၤလီၤ, ယါမံၤ, နီၤ ကမနီၤ, မ့ၢ် ကဒီးဒီပုၢ်ဝဲၢ်, ဆလဲဒီးယါမံၤလီၤ, ထ့ဖိဒီးယါမံၤလီၤ, အဝဲ banana tree ဒီးယါမံၤလီၤ, ဝံၣ်မး, ဝံၣ်မး အမံၤလၢထံခံ, အဘၣ်တကိးမံၤလၢထံခံဝံၣ်မးဒီပုၢ်ဝဲၢ်, ဝံၣ်မး, ဘၢခါဝံၣ်ပှၢ်ဒီပုၢ်ဝဲၢ်, ဝံၣ်မး, ဝံၣ်မးဆၢမးဒီပုၢ်ဝဲၢ်, မ့ၢ်, ဝံၣ်မးဆၢမး ဘၣ်ထံဆၢမးနီၤ, ဆၢမး, ဘၣ်တကိးဘၢခါဝံၤနီၤ ဒီပုၢ်ဝဲၢ်, ဘၢခါဝံၤမုၢ်ဂ့ၤတိနီၤ, ဝံၣ်ကိးမီဒီပုၢ်ဝဲၢ်, ဝံၣ်ကိးမီဝံၣ်လီၤတံၢ်ကျး မုၢ်ဘၣ် ဒီပုၢ်ဝဲၢ်, အမ့ၢ်တသံဒဲးပူၤတၢ်ဖျါတဂ့ၤလၢၤဘၣ်, ဖျါကဒုနီၤ, မ့ၢ် ဝံၣ်ဖဲန့ၣ်ဒီပုၢ်ဝဲၢ်, သွဲဘိဝ့ၤဒီးဝံၣ်သိတပှၢ်, သွဲဘိဝ့ၤတခီညါဒီးပမၤလၢ တၢ်ဆံၣ်နီၢ်ကဲဘၣ်ဝံၣ်မး, ဝံၣ်မး ဝံၣ်မးနီၤ, ဝံၣ်တပှၢ်ဒီပုၢ်ဝဲၢ်, ဆၢတပှၢ်ဝံၣ်တပှၢ်. ဝံၣ်ကိးမီဒီပုၢ်ဝဲၢ်, ကိးမီ အီၣ်ဘၣ်တကိးဒီပုၢ်ဝဲၢ်, ကဘိလဲဂၤဒံးအီၣ်ဘၣ်မ့ၢ်အါလီၤ. နခုမ နခုအတၢ်တယၤဆူၣ်တံၤကျိၤကျဲဘၣ် မုၢ်ကတံၤဟဲ တံၤလၢ ဝဲခဲကျိၤမး တဲဘၣ်ဆူၣ်တံၤကျိၤန့ၣ် လဲၤဒိၣ်အါ အိၣ်လၢဟုဖးဒိၣ်နီၤ ပကျဲဘၣ် ပတကျဲပျံၤတၢ်နီၤ. အမ့ၢ်ဒၣ်, အမ့ၢ်ဒၣ်, အကဲတံၤတဲဒၣ် ဆူၣ်တံၤကျိၤန့ၣ် ဟုဖးဒိၣ်အါမး, တကျၢၤနီၤ, ကျဲပျံၤဟဲလိာ်နီၤ, ဟုဖးဒိၣ်ဒီးလၢဖုၣ်ကျါန့ၣ် ဖုၣ်ကျါန့ၣ်ပျံၤဒီး မ့မ့ၢ်နီၤထီၣ်ကျဲပျံၤဘၣ်. တၢ်မ့ၢ်အိၣ်လၢကစၢ်ကျီယံၤလၢကဘၣ်, မ့ၢ်မၤစိးဘၣ်န့ၣ်, အိၣ်လၢတဘၣ်လၢကစၢ်ကျီ ဖုမ့ၢ်ပၢ်တိၢ်အီၤမ့ၢ်, မ့ၢ်, နဘၣ်နီၤ, ပလဲၤအိၣ်နံၣ်န့ၣ် တိၢ်ဘိ နဖးထီကလးနီၤ, ဖုဘၣ်နီၤ, နမိၢ်ဘီ, မိၢ်ဘီယၤ, မိၢ်ဘီမ့ၢ်တၢ်အုး, လၢဖးစးလဲၣ်ဒံး. မိၢ်တၢ်က့ၤ မိၢ်တၢ်အုးလီၤဘၣ်ကဲက့ၤ စးလဲၤမုၢ်နီၤ. ဝံၣ်မး, ဒီပုၢ်ဝဲၢ်, ဝံၣ်ကီးမီၤ, ဝံၣ်အထံကျါ, လဲၤလံတကျိး. ဖီမံၤလၢဖှဲးနီၤ, ကရဲ, ဘၣ်ခါဝံၤဒုး, ထံကျါဒီပုၢ်ဝဲၢ်, ဝံၣ်မးဒီပုၢ်ဝဲၢ်, ဝံၣ်ဒံ, နဝ့ၢ်မိၢ်တၢ်ကသ့ၣ်ဝံၣ်မး နဝ့ၢ်အီၣ်ဃူအီၣ်သ့ၣ်ဝံၣ်မးဘၣ်ကျါ, ဝံၣ်သိဆၢနမူ, နီၢ်ခုမီၤနီၤ. မုၢ်ဘၣ်ဒီးလံဒီပုၢ်ဝဲၢ်, မုၢ်ဘၣ်ဖးဒိၣ်ဒဲး, ယဲနၤဘျဲ, နကဟဲဒိးလၢမီၢ်တပူၤဒီးက့ၤချ့ကဲး. ဟဲဒီးမီၢ်တဘိးဒဲး ပန့ၢ်ခံခူထံၣ်ဒီးဘၣ်နကဘၣ်နၤ, မ့ၢ်ဟဲလၢခီဒီး ဟဲဒဲးအီၤလၢကျဲမး. ဟဲဒဲးအီၤလၢကျဲကနၣ်, အါမးနီၤ. ဘၣ်တကိးဒီပုၢ်ဝဲၢ် ဝံၣ်မး, ဒီးကဒီသ့ၣ်ဝံၣ်သိးမး, ဝံၣ်မး, ဝံၣ်ဝံၣ်ဟဲဟဲ. ဝံၣ်ဒိၣ်ဒိၣ်ဟဲဒိၣ်ဒိၣ်နီၤ. အဘၢဘၢနီၤ လီၤမဲာ်သးဘၣ်နီၤ ခုမီၤ, ဃုအီၣ်မုၢ်မးဝံၣ်မး. ဟဲဒီးက့ၤဒီးပှဲၤယုၢ်ခွါနီၤ, ယုၢ်လီၤက့ၤနီၤ, တဘၣ်လၢဟီတဘိဘၣ်နီၤ, တခါန့ၣ်ဒုးနီၤ, မ့မ့ၢ်ဝံၤပူၤမ့ၢ်အိၣ်, ဒီးဘၣ်ယဲၢ်က့ၤဘၣ်. တၢ်တဟါညါ, ယကက့ၤကၠီတံၢ်တၢ်ဆဲးဝံၤ, ဆိကမိၣ်ယကက့ၤဒိးလိာ်မး, ဖဲယဟဲဒဲးအီၤဒီးက့ၤဒီးပှဲၤတန့ၢ်ဘၣ်န့ၣ်, ကးကျဲဃၢၤလီၤန့ၣ်, အဆီထီၣ်ဒီးဒဲး, ယကက့ၤဒိးဒ်ဖဲကွၢ်ဘၣ်တကိးလၢမုၢ်ဝါခါန့ၣ်နီၤ. အစးဘၣ် အစးလံ, ကျၢၤတၢ်လံ, ကျၢၤတၢ်ယၤ တံၢ်မၤန့ၢ်ဝဲကွဲးန့ၣ်ဒ်ခွါကလိနၤ, က့ၤကၠီတံၢ်တၢ်ဒ်, တံၢ်ဘံန့ၢ်ဝဲကနၣ်လီၤဝဲန့ၣ်. ဝံၣ်သိးက့ၤမးဒီးဝဲ, ဝံၣ်သိးမး, ဝဲတကိး, တထံကျါလီၤ. ဝံၣ်မး, ဝံၣ်ပှၤ, လီၤဝဲ, အဘၣ်ကိးလၢဘူး, ထဲအတၢ်တံၢ်ကဘၣ်ဒီးစးကဲးနီၤ, စးကဲးတနၤ ဒ်အမ့ၢ်အကဲး, နသ့ၣ်ညါလၢခးဘၣ်ထဲအမ့ၢ်အါ, တခးဒီးနီၤ, တနၤတၢ်လၢမ့ၢ်န့ၣ် ကီၤလၤဝါသိးလဲၤတၢ်ဘၣ်. ခါအီၣ်ဝံၤ, ဝါ, လိာ်ကဲကဘ့ၣ်နၤဒီပုၢ်ဝဲၢ်, တၢ်ခါပျံၤလၢအံၤလဲၤလိာ်နၤ, နီၢ်ခုမိၢ်ဝဲ, တၢ်တအံၣ်အီၤဒီး, အံၣ်ယၤခုမိၢ်, အဝံၣ်ဝါကျၢၤဘၣ်, တၢ်န့ၣ်ဟီ, ကွၢ်ယဝါချ့နၤယဲ, အံၤတုၤဘၣ်ယဲလဲၣ် အံၤခါကနီၤလီၤယဲဘၣ်. ကွၢ်, ဒီပုၢ်ဝဲၢ်, သ့ၣ်ဘိမၤတကဒီဝံၣ်မး, နခိၣ်မးနီၤ. ဝံၣ်က့ၤဟဲက့ၤ, ဒီပုၢ်ဝဲၢ်, အဘၣ်တကိးဝံၣ်မး ဝံၣ်ကိးမး, ဘၣ်ခါထံဒုး ဝံၣ်ဝံၣ်ဟဲဟဲလီၤနီၤ, လီၤတ့ကျးလၢ မ့ၢ်ယံၤ လီၤတ့ကျးလီၤ, ဖးန့ၣ် ယၤဖိလၢအဆၢဒိၣ်ဒိၣ်ဒဲးသိးပလဲၤဟံးလၢကၠီဒဲးနီၤ, ကၠီဒဲးလီၤန့ၣ် ယၤမတၤလဲၣ်သ့ၣ်ညါဘၣ်ဆၢကွံ ဝံၣ်မး, လဲၤမၤလၢကၠီဆိဒဲးလီၤန့ၣ်, ယၤဘျီလီၤန့ၣ်, အဆၢ, အထူဒ်သိးသိးဒီးကွၢ်, အမ့ၢ်ဒူၣ်ဃီဘၣ်. လီၤခါခါလီၤဘၣ်ဒီးနီၤကဘၣ်. ယနၢ်ဟူမး ပှၤကိးဒၣ် ယၤမဲာ် ယၤပျၢ် ယၤဃံ ယၤဖိဃဲ, နနၢ်ဟူဘၣ်မံၤမး တၢ်မံၤသ့ၣ်ညါဘၣ် ဖဲလဲၣ်လိၣ်ကဲဖဲလဲၣ်လိၣ်, ယၤန့ၣ်မး. တဲန့ၣ်နီၤ, ယၤဒီး ယၤဖိဃဲအိၣ်ကဲလဲၣ်ကဘၣ်. အိၣ်ဝဲ, ကိးတဘၣ် ဖဲလဲၣ်လိၣ် ဖဲလဲၣ်လိၣ်. မ့ၢ်ဒၣ်ယၤကစီၤပၤယဲ. န့ၣ်ယလဲၤ နကျ့ဖိကျိၤထံလီၤန့ၣ် ထူၣ်ဘၣ်ထီတံၢ်, ထူၣ်ဘၣ်ထီတံၢ်, လဲၤလဲၤအိၣ်ဘၣ်, အထူၣ်ဘၣ်ထီတၢ်လီၤဃာ်တကွံာ်ထူသး, အသးသူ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 , လၢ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 ဃာ်, တဲဘၣ်တဘၣ်ယဲ, ဆိကမိၣ်လၢတကွံာ်ထူသးတမ့ၢ်ဘၣ် ပှၤတဲယၤကဲယၤ, ကဲယၤလီၤ. မ့ၢ်တအဲၣ်ဒိးနၤဘၣ် တလဲၤဘၣ်ကျ့ဖိကျိၤနီတဘျီ, အဲၣ်ဒိးနၤမးလဲၤဘၣ်ကျ့ဖိကျိၤဒီး, ဖဲလဲၣ်ဘျီထံနံၣ်န့ၣ်နီၤ, လဲၤဘၣ်ကတၢၢ်တနံၣ်န့ၣ်လီၤမး, တလဲၤနီတနံၣ်လီၤမး, လဲၤဘၣ်ဘျီလီၤယဲ. နတုၤဒီး လဲၤအိးထီၣ်ပှၤကပၢၤခိၣ်ဒီး ထံၣ်လၢကဆ့ခိၣ်သးဃံဘျီ ဆိကမိၣ်ကအီလၢပှၤတဲ, ပှၤ, ဆိကမိၣ်တၢ်ဖိညီဒုးဘၣ်ပိာ်န့ၣ် တပျံၤဂီၤ, ကဆ့တသ့ၣ်ညါ, ကဆ့န့ၣ်, ကဲသိးပထါတကဲအီၣ်ဆ့ဝါဒံးဘၣ်ညါ, ပကွၢ်ကဆ့, အဘူးကဲထီၣ်လံက့မး. ကဆ့ဝဲတကျၢၤယဲ, ကဲထဲခူခါန့ၣ်, ညီဘၣ်မုာ်ဂၤမ့ၢ်ယတဲ ညီဘၣ်မုာ်ဂၤဒိၣ်ဝဲမ့ၢ်ဧါ. အဘၣ်တကိးမုာ်ဂၤဧၢ, ဝံၣ်မးအံၤ, လၢပှၢ်ပူၤ. မ့ၢ်ဘၣ်ခါဝံၤဒီး အီၣ်တဘျဲဘၣ်. ယမုာ်ဂၤဘီၣ်ဧၢ, အဘၣ်တကိး, ဘၣ်ခါ, နီၢ်ခုမီၤ. ဝဲဒၣ်ဖီမ့ၤခံပူၤဘျဲၣ်, မ့ၤဖှဲးနီၤ, မ့ၤဖှဲး. ခုမီၤ အိၣ်ဒံးနီၤ ဘုးအီၣ်က့ၤခဲကီး, ကဘုးအီၣ်က့ၤနီၤ, ပာ်တီန့ၢ်နီၤ လၢပာ်လီၤန့ၢ်နီၤ, အိၣ်ကိးဒီးထီနါပူၤ, အဘၣ်တကိးဒီးဝဲဝံၣ်မး ဝံၣ်ကိးမီၤနီၤ, တနံၤညါဖးန့ၣ်လီၤ, ဝံၣ်ဝံၣ်ဝဲတဲတနံၤညါ, ဝါဒ့ဒုးယါမံၤလီၤမ့ၢ်ဧါ, ယါမံၤလီၤ, တဝါဒ့တဝါဒ့ဒုးယါမံၤလီၤမ့ၢ်ဧါ, တနံၤတနံၤဝံၣ်ကိးမုၢ်နံၤလီၤနီၤ. ကိးမုၢ်နံၤ, ဃုအီၣ်လၢမုၢ်ကိးမုၢ်နံၤလီၤ ဒီပုၢ်ဝဲၢ်, မုၢ်ကိးမုၢ်နံၤ ဒီပုၢ်ဝဲၢ်, အိၣ်ဒီးန့ၢ်န့ၢ်န့ၢ်ဘၣ်န့ၢ်န့ၢ်နီၤ ဃုမးနီၤ, မဟါန့ၣ်ဒ်ပျၢ်ဟံးလဲၣ်လိာ်တဒဲဒီး ဒီပုၢ်ဝဲၢ်ဃုအပူၤတဘၣ်ဒီး, ဟးထံနၢ်ထံခံမုၢ်မး, မုၢ်မး ထံခံ, တၢ်ချံဒီးနံၤ ဒီပုၢ်ဝဲၢ်, နီၢ်ထံခံတၢ်ခီညါ တလီၤဘၣ်နီတကစနိလီၤ, မ့ၢ်န့ၣ်, က့ၤလၢကျဲတၢ်ချံလီၤလဲၣ်, တၢ်ချံလီၤတံ, ကဲဒီးမၤပူၤဒီးတၢ်ချံတံ, လၢကျဲဒီး ယၤဘဲလီၤပှ့ၤ, အံၤတန့ၢ်ဘၣ်, သးပှၢ်ဟါလံနီၤ, တၢ်ကျးခီၣ်ထံးကဒီးကပၢၤနီၤ, သးဒ်ဒီပုၢ်ဝဲၢ်, အိၣ်ဒီးယုၢ် အိၣ်ဒီးယဲၢ် ယၤပျီမ့ၢ်, မ့ၢ်, ဝံၣ်မး, ဝံၣ်ကိးမး, ဝံၣ်လီၤတံၢ်ကျး ဖီမ့ၢ်ခံပူဘျဲၣ်န့ၣ် ဟဲကၠီန့ၣ်, အဝဲဘၣ်ဒီးဒၣ်ပှဲၤကဒီးဒီပုၢ်ဝဲၢ်, နကဲတနံၤညါဖးန့ၣ်, အဘၣ်ဒီးကဒီးဘၣ်အသီအါထီၣ်ဘျီအီၣ်ဝံၣ်မးနၤခုမးနီၤ. ဝံၣ်ဒီးယဲၢ် ခုမး, ယဲဒုးကးလံ, ဒီပုၢ်ဝဲၢ်, ကးနၤ, ယဲကးလံကစၢ်ဘုးအီၣ်ကမ့ၢ်န့ၣ်, ခီဘုးလီၤန့ၣ်အမုၢ်လၢဝဲလဲၣ်, ဘုးအီၣ်နီၤ, အိၣ်ချၢဃံန့ၣ် ယဲလဲၤလဲၤယၤဒုးလိ အဘၣ်ခါထံတဘျဲဘၣ်, အဝံၣ်နီၤ, အဝံၣ်သိ, ဝံၣ်သိဘၣ်ယၤမး, အဘၣ်တကိး ဒီပုၢ်ဝဲၢ် ဝံၣ်ကိးမးလီၤ, ဟဲတပှၢ်ဝံၣ်ဒီးပှၢ်ဘၣ်ခါဒီး, အဝံၣ်လၢဟဲလီၤနီၤ, ဖးန့ၢ်နီၤ ခုမးနီၤ. ဖးန့ၢ် ဖးန့ၢ် ဝံၣ်မး, ဒီပုၢ်ဝဲၢ် ဝံၣ်ကိးမီလီၤအံၤ, ဟဲဟဲယဲလီၤပှၤ အီၣ်ယၤဖျိနီၣ်ဘၣ်လၢယၤဖျိလဲၣ်သဝီဒီး, လဲၤသဝီဝံၣ်မး, ပှၤလဲၤသဝီဝံၣ်မး, လဲၤဃုအီၣ်ခံက့ၤဘျီန့ၢ်ဘၣ်ဘျီလဲၤသဝီဂ့ၤ ဒီပုၢ်ဝဲၢ်လဲၤယၤဖျိနီၤ, အဝံၣ်မးမးနီၤ, ဝံၣ်မး. ဃုခံက့ၤကွၢ်ခံက့ၤဒီးတဲဒၣ်နီၤ, ဟးကျီပသံးဝါထံတၢ်ကျီလဲၤလိာ်, ကျီမးကျီ ကျီမးကျီ, န့ၢ်ဘၣ်, လၢလဲၤဒီးဖါတံၢ်လံၤန့ၣ် ကစၢ်ထံလီၤနီၤ, သးခုဘၣ်ညါထံဒံး ဘၣ်ယၤဖဲပလဲၤန့ၣ် ပန့ၢ်တခိၣ်န့ၣ် ပကျီခံက့ၤန့ၢ်ဒံးဘၣ်, န့ၢ်ဒံးဘၣ်ဟါ, န့ၢ်န့ၣ်, န့ၢ်ဒံးနီၤ, အီၣ်န့ၢ်ဝဲနီၤ, အသု, နီၢ်ခုဖုဒီး တံၢ်လံၤလဲၤထီၣ်ကျီက့ၤလၢ ပလီၢ်ခံနီၤ ပက့ၤလီၤဆိနီၤ, ပလဲၤထီၣ်စံၣ်ပီခံလၢၤဘၣ်, လဲၤထီၣ်လၢတၢ်လူၢ်ဖးဒိၣ်န့ၣ်ဒီး, တၢ်လူၢ်ပှၢ်မညီဂ့ၢ်ဘၣ်အါတၢ်ဒုး, ပှၤသးပှၢ်မညီဂ့ၢ်ဘၣ်အါဒီး ယၤတဘၣ် ဖါတံၢ်လံၤနၤ အဃဲၤပဲာ်တၢ်ဂ့ၢ်အိၣ်ဒံးယၤတဘၣ်နီၤ, တံၢ်နၤဃဲၤလၢတၢ်အိၣ်ဆူၣ်ချ့ဂ့ၤ, အိၣ်ဆူၣ်ချ့ဂ့ၤဒီး, ပှၤတဂၤန့ၣ်, အဝဲလဲၤတုၤလၢကျိာ်ပူၤ, အဝဲက့ၤတုၤလၢဟံၣ်ဘျီ ဘျံးဝ့ ထၢဘျံးဝ့မီဝံၤဟီဒၣ်လၢပဲၤဖျိကွဲးဟီဒၣ်ဆွံဒံ, ဟဲက့ၤလၢမုၢ်နၤကးကၠိ, လိၣ်မုၢ်ဝါထီၣ်ဂီၤဂီၤဟဲလီၤတုၤဒီးလၢက့ဒီးဒံး, တၢ်အိၣ်ဆူၣ်ချ့ဂ့ၤနီၤ, အသးဖှံမးနီၤ, ကဲပှၤကညီလၢဒ်သိး အိၣ်ဃိအိၣ်ဃဲတမုာ်ဘၣ်. ပှၤလၢခံ ကိာ်ပူၤလဲကၢ် ဘၣ်အီၣ်တၢ်ဘှဲဘှဲလီၤနၤ ဒီပုၢ်ဝဲၢ်, အီၣ်တၢ်ချ့ချ့ဒုးတၢ် ဘၣ်ကွၢ်မုၢ်အါက့ၤတၢ်တကဲလံလဲၣ်, မဲာ်လီၤမုၢ်လဲၣ်ဒီးလံ. ဘၣ်ခါထံဘျဲးလီၤ. လၢခါထံဘျဲးဘၣ်နီၤ, လၢခါထံ sorry နီၤ, လၢခံတဘျီဒီးမး, ဘျီဒီးကဃုအါထီၣ်, ဘၣ်သ့ၣ်သ့ၣ်ခဲကိးကးအါထီၣ်မး, နာ်က့ပလဲၤဟီလၢ အိၣ်န့ၣ် ဆူကသံကျိန့ၣ် ဘၣ်ခါလဲၤလဲၤယဲလီၤ, တၢ်မ့ၢ်ဘၣ်ခါပြံ, ဘၣ်ခါပြံကဒ်နီၤ, လၢဖးဒိၣ်ဝဲလဲၤလဲၤန့ၣ် ထံကျိတဘိန့ၣ် ပၢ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  ထီလၢထးစဲးလၢဖးဒိၣ်လီၤစၢ်မး. မ့ၢ် နီၢ်ခုမိၢ်နီၢ်ခုပၢ်ဒီး အတၢ်အီၣ်ဒီး လၢဘၣ်လၢစၢ်လီၤနီၢ်ခုပၢ်နီၤ, လၢဘၣ်ဒုးအိၣ်ပဘျီပဘျီ, တၢ်ဝံၣ်မးဒီပုၢ်ဝဲၢ်, တၢ်အီၣ်ဝံၣ် ဝံၣ်တပှၢ်ဒီပုၢ်ဝဲၢ်, ဝံၣ်နီၢ်ကီၢ်ကၢ်လီၤ ဝံၣ်လီၤတ့ကျးဝဲ, ယဲၢ်ခုမိၢ်မ့ၢ်အံၤ ယဲၢ် အိၣ်ဒံး, နကျၢၤယဲၢ်ဒၣ်, တၢ်လၢဒီး တၢ်ဝဲလၢဘၣ်ဒံးအီဒံး, ယလီၤဘဲဒိၣ်ဒီး အီၣ်ကရီဟါယၤယဲၢ်, ပှၤအိၣ်လၢနၤ 20 လါ 100 ညါတကျၢၤနၤဘၣ်သ့ဧါ, နအိၣ်ဒီးယၤဒၣ် 20 အိၣ်ဝဲလၢလါ 100 အိၣ်က့ၤ တနံၣ် 12 လါ နံၣ် 10 100 လဲၣ်, လါ 100 တကးလဲၣ်ဒီး လါ 100 အိၣ်ဝဲယၤနီၤ, ပတဲမုၢ်နၤ, နံၣ် 10 လါ 100, အိၣ်ဒီးယၤ 12 နံၣ်, 13 နံၣ်, ဘၣ်လၢ 100 ဘျဲၣ်လံမတၤ ဟံၣ်ဖးအံၤန့ၣ်က့ၤလီၤလံဟံၣ်လံ, မ့ၢ်မး, ဒီပုၢ်ဝဲၢ်, မ့ၢ်ကီးမး, အဃိလၢဝံဒိၣ်မးန့ၣ်အခံဒံး, က့ၤလီၤန့ၣ် အိၣ်ဒီးအပျိၤ, အိၣ်ဒီးအယီၤ, အဆၢဒိၣ်လၢကဒီး, အဝဲအဒိၣ်ခိၣ်သၣ်ထီၣ်, တၢ်မ့ၢ်အဒိၣ်ခိၣ်သၣ်တဖျိးအီၤလၢတၢ်ချၢတဖၣ်န့ၣ်, တၢ်မ့ၢ်ကဲနီၢ်ပိာ်မုၣ်အီၣ်ဘၣ်ကဲ, ကဒီဖးဒိၣ်, ကဲဒီးဘၣ်ကဒီဖးဒိၣ်ခိၣ်သၣ် ဝံသိဖဲညါ, ယၤဖျိန့ၣ်အီၣ်ဝံၤ, အမ့ၢ်တၢ်ကယဲၢ်အိၣ်အါမး, ဖျါတစ့ယဲၢ်ဘၣ်, အဖျါစ့လီၤ ဖးဒိၣ်တၢ်မ့ၢ်စ့န့ၣ်, လီၤလၢဒိၣ်တၢ်စ့ဘၣ်, နဒိၣ်ပိာ်မုၣ်လၢအလီၤလီၤရဲၣ်န့ၣ်ကစၢ်, နနီၢ်ကီၢ်ဟဲ, နဟီမိၢ်တဲနၤန့ၣ် တဲလိာ်ကွဲနီၤ, မ့ၢ်ဖီန့ၢ်ဆူယၤဘၣ် မ့ၢ်အဲၣ်နၤဘၣ်, နတဲဒုးကလဲၣ်, ထံၣ်ဘျီကလဲၣ်နတဲ, ဒုးမံသုဒုးမံကလဲၣ်နတဲ, တဲလၢတဂ့ၤ, မဲာ်သးလၢနၤတမး, အလၢမဲာ်သးဘၣ်, မဲာ်သးတဂ့ၤ, အိၣ် 20 လါ 100 လံဒီး ဒိးဘၣ်သူၣ်ဒိးဘၣ်သးဝဲန့ၣ် တနီၣ်ဘၣ်လဲၣ်နတဲ, ထုးဘၣ်ထုးန့ၢ်သးမး, ထုးန့ၢ်သူၣ်ထုးန့ၢ်သး, မ့ၢ်ဝဲက့, လၢညါယၤဒီး ယဒိတၢ်ပိာ်ခွါဒံးဒီပုၢ်ဝဲၢ်, ဂ့ၤတံၢ်, ဂ့ၤတပှၢ်တၢၢ်လီၤ, ပီၢ်ကျဲတဘိန့ၣ်, တကွၢ်ထံကတၢၢ်ကျး, မ့ၢ်ဒီး နီၢ်ခုမိၢ်ထီၣ်ကၠိခါန့ၣ်တဲနၤ, ကွၢ်ဆွဲခံဒီးတကိးမုၣ်န့ၣ် ပှၤတဲတကိးမုၣ် မၤစိတဂ့ၤနီၤ မၤစိတဂ့ၤနီၤ, မ့ၢ်တဲန့ၢ်အီၤဒုးဘၣ်ဒီးပ့ၢ်ဘၣ်, ဝဲတဲကမီမီန့ၣ်န့ၣ် ဝဲဖီၣ်န့ၢ်ဆူၣ်ဒံး, ဖီၣ်န့ၢ်ဆူၣ်အဒ်န့ၣ်ဘၣ်နီၢ်ခုမိၢ်, ဖီၣ်န့ၢ်ဆူၣ်ဘၣ်လီၤ ကစဲးခံမး, စဲးခံ စဲးခံဘၣ်တဲခုမိၢ်, တၢ်ပဒိၣ်သီခါဘၣ်ကွၢ်ဘၣ်က့ၤအါ တၢ်မ့ၢ်တုၤလၢအဲၣ်တဂၤဘျီအဲၣ်တဂၤယဲၢ်လီၤမးဝဲဒၣ်, ကလုၢ်တီတီသးတီတီတနၤ ကလုၢ်ဒီးသးဖျၢၣ်ဃီလီၤ, တုၤလၢဖီၣ်န့ၢ်ဆူၣ်လီၤဒီး ပအဲၣ်နၤဘျီပအဲၣ်လီၤမး, ဝံၣ်မးဒီပုၢ်ဝဲၢ်, လၢပှၢ်ပူၤဝံၣ်မး, ဝံၣ်ကီးမီၢ် ပှၤသွဲဘိန့ၣ် ပှၤယီၤကဝံၣ်တပှၢ်ဒီးဝဲ, ဝံၣ်ဖးန့ၢ်နီၤ ကမီနီၤ, သွဲဘိဝံၣ်သိးကဒီးဝံၣ်သိး, တၢ်ဆံးလိာ်နီၤ, မ့မ့ၢ်လၢခိၣ်လၢဒီး နထုးမ့ၢ်ဘျဲၣ်ဘၣ်ဒီး တၢ်ဆံးတပၣ်ဘၣ်ဒီး ကဲထီၣ်ကဲလီၤ, လီၤတံၢ်ကျးနီၤ ကမီနီၤ, ဒီးထံၣ်လၢပှၤဖီဒၣ်ခိၣ်လၢဒီဖျၢၣ်ဒီဖျၢၣ်ကျါန့ၣ် ပှၤဖီဒၣ်ဒီးဆီညၣ်မတၤန့ၣ် အတၢ်ဝံၣ်အါန့ၣ်, အမၤဝဲဒီးတၢ်ဆံးက့ၤ, အဖီဝဲဒၣ်န့ၣ် ယတကွၢ်ထံဘၣ်ယဲၢ်ဘၣ်, ပျံၤတီၢ်, ဆိကမိၣ်ဒီးပျံၤဖးတီၢ်, နယၤမးယအီၣ်ဃၢမ့ၤဘျီဒီး နီၢ်ခုမိၢ်လၢညါအီၣ်တဘျီမး, ယပျံၤလီၤကဲ လၢအီၣ်ဃဲမ့ၢ်တ့န့ၣ်နီၤ ခုမိၢ်ဘျီန့ၣ် မ့ၢ်ပှၤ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  အီၣ်ဒ်အီၣ်ဝံၣ်မးနီၤ အီၣ်ဒီးဒ်အီၣ်တရူးလီၤ ကမူလၢကီၢ်ပူၤပြူမး တဘၣ်အံၣ်ဃ့ဘၣ်ဒီး ပဝဲဝံသံ တၢ်မ့ၢ်နီၤ ခုမိၢ်မၤပှၤခံတပဲာ်ဧါ ယဟးလူၤအီၣ်ထဲတၢ်ဆံၣ်သ့လဲၣ် မ့ၢ်ချၢမ့ၢ်ဒၣ်ပကတိၢ်တဘျီမး တိၢ်တဘျီ အိၣ်ဒီးဒူၣ်ဒီးဝဲ တဲပျးဘၣ်ပှၤမး ဘၣ်တိၢ်ကလဲၣ်ကလဲၣ် ဘၣ်တိၢ်မ့ၢ်ဘျဲၣ် ဒီပုၢ်ဒီဝဲၢ်ပမုၢ်ဂၤ မ့ၢ်ဘ့ၣ်တထံန့ၣ် မ့ၢ်ဘ့ၣ်ကလဲၣ် လိလီၤထံပှဲၤပှဲၤဘျီလိလီၤဃဲမ့ၢ်တ့ဟါ အဘိထံစဲး ဃဲမ့ၢ်တ့စဲးသ့ၣ်ညါဘၣ်မး ဝံၣ်မးဒီးဝဲ ဝံၣ်ကးကးလီၤတ့ကျးလီၤ လီၤတ့ကျးမ့ၢ် တၢ်အီၣ်လၢာ်ကမံၤဒဲးလီၤ ဝံၣ်ဖးန့ၣ် လၢဘၣ်ကဘၣ်ဒီးထံတစဲး ကဘၣ်ဒီးထံဒုးအိၣ်ဒံးနီၤ အအိၣ်မ့ၢ်ဘူးဒံးယၤဒ်လၢလါထးလဲၣ် အထံဘျါတပၢလီၤတၢ်နီတမံၤဘၣ် ဝံၣ်မးဒီး ကဲ ဒီပုၢ်ဝဲၢ်တနံၤညါဒီး ဃုအီၣ်ဃုအီမုာ်မးနီၤ တ့အီၣ်တ့အီဝံၤလံနီၤ ပကမၤကတၢၢ်ကနီၤ ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲး လၢဟဲကွၢ်ပတၢ်ဂီၤမူ ဟ့ၣ်ဂံၢ်ဟ့ၣ်ဘါပှၤနီၤ တၢ်ဘျုးဖးဒိၣ်ကိးဂၤဒဲး မ့ၢ်သ့ဘၣ်ဆီန့ၢ်ဒီးပှၤ စုမုၢ်ခိၣ်နီတစဲးဒီးဝဲနီၤ ကိး like ကိး share တမူတကိးကွၢ်လၢ subscribe န့ၢ်ဝဲနီတစဲး ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ် ဆူၣ်ချ့ကိးဂၤဒဲး สวัสดีครับ